persistent. Hola, hola, hello, hello. ဂီၤနံၤဟါလၢအဂ့ၤ, ဂီၤနံၤဟါလၢအဂ့ၤကိးဂၤဒဲး. ဖုဖုကဲ, နကလဲၤလၢဟံၣ်ဝါယံၤမ့ၢ်ဧါ. I see you there နီၤ. Hey, how is the baby sister? Lucy, Lucy. The baby doing okay? ယတဲကလီၤဝါ နဖိမ့ၢ်နၢ်ဟူနဖိနီၢ်သးလံဧါသု. ဟါလၢအဂ့ၤ ကၠီအိၣ်ဆူၣ်အိၣ်ချ့. အိၣ်ဆူၣ်အိၣ်ချ့ဧါ. အိ မ့ၢ်မ့ၢ်မ့ၢ်. Thank you ဘၣ်. တၢ်ဘျုး တၢ်ဘျုး. Where do you live? လိၣ်ဖဲလဲၣ်. Just try it for your people. ဂုာ်ကျဲးစၢးဟဲဒိးကီၢ်အမဲရကၤဒီး Okay, so you need your passport, okay? So embarrassing. They are doing fine. That's good. New journey, sister, new journey. 2 hour drive. What are you complaining, man? Huh? 2 hour drive. I have to drive about like ပမ့ၢ်တဲကလီၤဘၣ်တဲကလီၤဘၣ်ဆဲးသး. I have to drive about 7, 8 hours. လၢပလဲၤ DC လၢညါခါတဘျီဖဲလၢ 20 စးလဲၣ်, 2010, 20 စးလဲၣ် ပလဲၤခံဘျီ ပလဲၤဖဲလၢ 2017 ဘၣ်ဒီးနီၤ ပလဲၤခံဘျီတဘျီန့ၣ်, အဝဲဒၣ် ယလဲၤဘၣ် DC သၢဘျီလံမ့ၢ်ဧါ. ယလဲၤ DC လၢညါခါ, ပလဲၤ DC လၢညါခါတဘျီ ပဟးက့ၤဖဲ, ပဟးက့ၤလၢကျဲမး ဖဲ Philadelphia, ကလံၤမုၢ်လီၤ မူခိၣ်စူၤ tornado လီၤတထံၣ်န့ၣ်မး ဝံၤ ကၠံ အိၣ်ကါပူၤတဘူၣ်ဘၣ်ထံၣ်လီၤ ဖးန့ၣ်. Thank you. လီၤနံၤတံၢ်ဒီး လဲၤခံ ဖဲပှၤလဲၤခံဘျီတဘျီန့ၣ်မး. Just say 6 hour drive for your speed, good. ယၤန့ၣ် ယတ drive long distance န့ၣ် ဟါလၢဂ့ၤ ကၠီသိတဲ အိၣ်ဆူၣ်အိၣ်ချ့ဧါ. ယထံၣ်န့ၢ်ကွၢ်ယမးလီၤ ယထံၣ်န့ၢ်ကွၢ်ယ phone နီတဘျီလၢၤဘၣ်. အဝဲဒၣ် just, oh no, my driving န့ၣ်, my driving န့ၣ် အဝဲဒၣ် not six, ယမ့ၢ် drive ဒုး 6 hour တအိၣ်ဘၣ် တၢ်မ့ၢ်သးယလဲၤတတုၤဘၣ်မးဝဲန့ၣ်. ယၤန့ၣ်ဘၣ်ဃးလၢ long distance န့ၣ် ယတ drive ဘၣ်. ယဘၣ်အိၣ်ဒီးယ special driver မး. Hello, hello. အဝဲအံၤန့ၣ် ကဲဒၣ်တၢ်ဘိးဘၣ်သ့ၣ်ညါနီၤ, ယကဲဘိးဘၣ်သ့ၣ်ညါတၢ်ဂ့ၢ်လၢအရ့ဒိၣ်တစဲးဖိ. နီၣ်ဂံၢ်တၢတၢန့ၣ် ယကအဲၣ်ဒိးတဲလၢပှၤကညီလၢကလဲၤ DC, ပှၤကညီလၢတလဲၤ DC ဘၣ်မ့ၢ်ဂ့ၤ, အလဲၤ DC မ့ၢ်ဂ့ၤ, ဒီးပှၤကညီလၢအိၣ်လၢထံဂၤကီၢ်ဂၤလၢအမ့ၢ်ဝဲဒၣ်ယိၤကီၢ်မ့ၢ်ဂ့ၤ, Australia မ့ၢ်ဂ့ၤ, Europe မ့ၢ်ဂ့ၤနီၤ, ဝံသးစူၤ လၢ Canada မ့ၢ်ဂ့ၤ, ထံကီၢ်ကိးဘ့ၣ်ဒဲးလၢ Singapore မ့ၢ်ဂ့ၤ, Malaysia မ့ၢ်ဂ့ၤ, ကယဲၢ်မ့ၢ်ထံကီၢ်လၢဟီၣ်ခိၣ်ဒီတဖျၢၣ်န့ၣ်နီၤ, သုမ့ၢ်တလဲၤဘၣ်နာ်က့န့ၣ်နီၤ, thank you ဘၣ် sister. သုမ့ၢ်တလဲၤဘၣ်, သုမ့ၢ်တလဲၤ, you already got the passport, you can. ယကလဲၤဖဲ Omaha နာ်က့ ယဘၣ်ကၠီယ passport မးယၤန့ၣ်, ပှၤက deport ယၤအဃိန့ၣ်, အဝဲဒၣ် နီၤ အဝဲအဃိသတးန့ၣ် ဘၣ်ဃးဒီးတၢ်ဂ့ၢ်ဝဲန့ၣ်န့ၣ်, ဘၣ်ဃးဒီးတၢ်ဝဲန့ၣ်န့ၣ် ယအဲၣ်ဒိးဒိးသ့ၣ်ညါသုတခါလၢ သုက support ဝဲနီၤ, နသုက support ဝဲဒၣ်ပှၤလၢ တၢ်စံးတၢ်ကတိၤမ့ၢ်ဂ့ၤ, သုက support ဝဲဒၣ်ပှၤလၢအဝဲဒၣ်နီၣ်ဂံၢ်မ့ၢ်ဂ့ၤ, ပှၤကညီတနီၤနီၤအိၣ်လၢထံဂၤကီၢ်ဂၤဟဲတသ့ဘၣ်ဒ်န့ၣ်, support ပှၤလၢပှၤကညီနီၣ်ဂံၢ်, သုကဘၣ်လဲၤ support ပှၤလၢပှၤကညီနီၣ်ဂံၢ်ဒ်လဲၣ်န့ၣ် သုကဘၣ်လဲၤဖဲအံၤနီၤ, link တခါအံၤန့ၣ် ယ share ဝဲစ့ၢ်ကီးလီၤနီၤ, သုလဲၤကွၢ်လၢဒ့မုၣ်ခဲန့စံးအိၣ်နာ်က့ ယ share စ့ၢ်ကီးလီၤ. အဃိသတးန့ၣ် သုဘၣ် have you seen this petition yet ခါန့ၣ်နီၤ, တၢ်တခါအံၤနီၤ, link တခါအံၤ, နလဲၤဃီၤဖဲန့ၣ် နဆီၣ်လီၤန့ၢ်လီၤ လၢယ Facebook ပူၤနာ်က့ သုဆီၣ်လီၤန့ၢ်, လၢအဝဲဒၣ်နာ်က့ သုဆီၣ်လီၤန့ၢ်နီၤ, change.org နီၤ, သုလဲၤဖဲအံၤန့ၣ် ဖဲအံၤန့ၣ် ပှၤကညီ signature verify ဝဲဒၣ်န့ၣ် 195 ဂၤလံ. ပှၤကညီလၢတဘၣ်ဟဲတတုၤဘၣ် ဘၣ်သးဟဲလဲလိာ် ဘၣ်သး support ဝဲဒၣ်အပှၤကလုာ်သ့ၣ်တဖၣ်န့ၣ်, သုအိၣ်လၢယိၤကီၢ်မ့ၢ်ဂ့ၤ, သုအိၣ်လၢအဝဲဒၣ် သုမ့ၢ်လိၣ်ဘၣ် link လၢသုဃုမ့ၢ်တဘၣ်န့ၣ် ဟဲသံကွၢ်ယၤ ကဆှၢန့ၢ်သုလၢ Messenger ပူၤနီၤ. လၢ Canada မ့ၢ်ဂ့ၤ ထံကီၢ်ဟီၣ်ခိၣ်ဒီတဖျၢၣ်လၢသုဟဲတတုၤဘၣ် သုဘၣ်သး support ကၠိဝဲဒၣ်သုပှၤကလုာ်သ့ၣ်တဖၣ်န့ၣ်, လဲၤလၢ to the US government, urgent action to support freedom for Karen people နီၤ. လၢအအိၣ်ဖဲန့ၣ်န့ၣ် သုကလဲၤ sign ဝဲဒၣ်နီၤ, သုကလဲၤ sign ဝဲဒၣ် ဒ်သိးဒီးလၢ သုကလဲၤ take it သုကလဲၤ sign ဝဲဒၣ် ဒ်သိးဒီးပကသ့ၣ်ညါဝဲဒၣ်ပှၤနီၣ်ဂံၢ် ဒ်သိးဒီးပဒိၣ်သ့ၣ်တဖၣ်ကထံၣ်ဝဲဒၣ်ပှၤနီၣ်ဂံၢ်နီၣ်ဒွးလၢ တၢ်ဂ့ၢ် တၢ်ဖံးတၢ်မၤဝဲအံၤန့ၣ် ပှၤ support ဝဲဒၣ်နီၣ်ဂံၢ်ထဲလဲၣ်, ဒီးအဝဲဒၣ်ပှၤကညီအနီၣ်ဂံၢ်အိၣ်ထဲလဲၣ်မး. အဃိန့ၣ် သုလဲၤလၢ အဝဲဒၣ် link လၢယ post လီၤတခါအံၤ ဒီးသုလဲၤဃုကွၢ်စ့ၢ်ကီးလၢဒ့မုၣ်ခဲန့စံးအတၢ်အိၣ်စ့ၢ်ကီးလီၤ. အဃိန့ၣ် ဝံသးစူၤ သုဟဲမ့ၢ်တသ့ဘၣ်, သုဟဲတတုၤဘၣ်, သု support ကၠိလၢ အဝဲဒၣ်သ့စ့ၢ်ကီးလီၤနီၤ, သ့စ့ၢ်ကီးလီၤ. အဃိန့ၣ်ဒီး ပှၤကညီလၢဟဲတုၤသ့ၣ်တဖၣ်န့ၣ် ဆၢမုၢ်လၢ်လၢသုကဟဲ ဘၣ်လဲၣ်န့ၣ် တၢ်ခွဲးတၢ်ယာ်ဝဲအံၤန့ၣ် တမ့ၢ်တၢ်ခွဲးတၢ်ယာ် ကလီကလးလၢပကဒိးန့ၢ်ဘၣ်ဘၣ်. တမ့ၢ်တၢ်ဂ့ၢ်တခါလၢပလီၢ်ကီခဲခဲအံၤ ပန့ၢ်ခဲခဲအံၤ ပလီၢ်ကီထံၣ်ဝဲဒၣ် president ခဲခဲအံၤ vice president မ့ၢ်ဂ့ၤ Congress မ့ၢ်ဂ့ၤ ခဲခဲအံၤ ပကထံၣ်ဘၣ်တမ့ၢ်ဘၣ်. အဝဲကဲဒၣ်တၢ် process တခါလၢ very long process. It's not everybody get it နီၤ. အဃိသတးန့ၣ် မၤချုးမၤဒါသုသး, ဒီးဂီၤလၢအဂ့ၤဒ့ဖိ, အဝဲဒၣ်မၤချုးမၤဒါသုသး, ဒီးအဝဲဒၣ်လဲၤသကိး ပကပာ်ဖျါသကိး, ဒီးတကးဒံးဘၣ်ပှၤကညီလၢမ့ၢ်ဘၣ်သးထံၣ်ဘၣ်သး ဆွေမျိုး နီၤ လီၤဆီဒၣ်တၢ်ဘၣ်သးထံၣ်ယၤ, မ့ၢ်စှၤညါန့ၣ် မ့ၢ်တဲလိာ်သးန့ၣ်, ပှၤကညီလီၤ, တဲနံၤဒီးလီၤနီၤ, ပှၤကညီလၢမ့ၢ်ဘၣ်သးထံၣ်သး ဆွေမျိုး အသမုၣ်သကိး လၢအိၣ်လၢ state အဂၤမ့ၢ်ဂ့ၤ, အိၣ်လၢထံဂၤကီၢ်ဂၤမ့ၢ်ဂ့ၤ, Canada နာ်က့ဝဲခဲဒီဒူၣ်လီၤ. ဒီး Australia ဒၣ်လဲာ်န့ၣ် အဝဲကဟဲစ့ၢ်ကီးတနီၤ, ဘၣ်ဆၣ်သနာ်က့န့ၣ် လၢ Australia နာ်က့ဖဲလၢမ့ၢ် 7 သီန့ၣ် အဝဲသ့ၣ်စ့ၢ်ကီး ကမၤဝဲဒၣ် အဝဲဒၣ်ဟကညီ day စ့ၢ်ကီးလီၤနီၤ. ယကဟဲ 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 ယကဟးစးထံစးကီၢ်လီၤ တချုးယသံဘၣ်န့ၣ် တဘျီညါအံၤ, အဃိသတးန့ၣ် အဝဲဒၣ် Norway နာ်က့ကဟဲအိၣ်နီၤ, အဝဲဒၣ်လၢ Finland နာ်က့ ယနၢ်ဟူကဟဲအိၣ်, ဘၣ်န့ၣ်လၢ Europe တကပၤမ့ၢ်နီၤ ပှၤကဟဲအိၣ်စ့ၢ်ကီးလီၤ. အဃိသတးန့ၣ် ပဝဲဒၣ်ပှၤကညီဖိလၢထံကီၢ်အါဘ့ၣ်ပကပၤ ပကထံၣ်ဘၣ်လိာ်သးဖဲလၢ DC ဒီး Canada နာ်စ့ၢ်ကီးအကဟဲစ့ၢ်ကီးလီၤ. အဃိသတးန့ၣ်ဒီး ပကထံၣ်ဘၣ်လိာ်သး ဒီးပှၤကညီလၢအိၣ်လၢ state တဘ့ၣ်ဘၣ်တဘ့ၣ် ဒ်သိး California နာ်က့ အယံၤလၢပှၤရၤမး လၢ New York သ့ၣ်န့ၣ်, အဃိသတးန့ၣ် ပကထံၣ်ဘၣ်လီၤပဒီ အဝဲဒၣ်ပသမုၣ်သကိးသ့ၣ်တဖၣ်အါမးလီၤ, ပ family သ့ၣ်တဖၣ်အါမးလီၤ. ဒီး အဝဲဒၣ် တကးဒံးဘၣ်န့ၣ် ပကအိၣ်စ့ၢ်ကီးဒီးအဝဲဒၣ် ပှၤကညီလၢအမၤတၢ် social media တနီၤလၢအမံၤဟူသၣ်ဖျါသ့ၣ်တဖၣ်န့ၣ် အဝဲကဟဲဝဲဒၣ်စ့ၢ်ကီးလီၤနီၤ. အဃိသတးန့ၣ် ပအဲၣ်ဒိးလၢသုကိးဂၤဒဲး မ့ၢ်ချုးမ့ၢ်ဒၣ်န့ၣ် ပာ်ဖှိၣ်ထီၣ်ပသး ပကလဲၤသကိးနီၤ. အဝံၤလီၤဒ်န့ၣ် သုလဲၤမ့ၢ်တတုၤဘၣ် သုမ့ၢ်တချုးဘၣ်ဖုးဘၣ်, သုမ့ၢ်တချုးဘၣ်ဖုးဘၣ်သၢပျၢၤန့ၣ် အဲၣ်ဒိးလၢသုက sign ဝဲဒၣ် တၢ်တခါအံၤနီၤ change.org နီၤ to the US government နီၤ urgent action to support freedom for Karen people နီၤ. ဝံသးစူၤ လဲၤ sign လဲၤ support ဘၣ်ပှၤ ပှၤနီၣ်ဂံၢ်ဖဲန့ၣ်, ခဲကဲန့ၣ် ပအိးထီၣ်ဟီဒ်န့ၣ် ပှၤတသီကညီတနီၤတသ့ၣ်ညါဘၣ်, ပှၤသူၣ်က့သးပှၢ်နီၤတသ့ၣ်ညါဘၣ်. အဃိသတးန့ၣ် ခဲကဲန့ၣ် ဖဲလၢယ sign ခါန့ၣ် ပှၤကညီအိၣ်ထဲ 60 လီၤ. ခဲကဲအံၤန့ၣ် ပှၤကညီအိၣ်ဝဲဒၣ် 195 ဂၤလံ. အဃိသတးန့ၣ်ဒီး ဝံသးစူၤဒီပုၢ်ဝဲၢ်သ့ၣ်နီၤ The Kanyaw People of ကီၢ်သူလ့ၤနီၤ. အဃိသတးန့ၣ် ဖဲလၢတၢ်ဖီလာ်န့ၣ် အဝဲကအိၣ်ဝဲဒၣ်စ့ၢ်ကီးဒီးလၢ အဝဲဒၣ် explanation ဘၣ်ဃးဒီးလၢပကလဲၤလၢန့ၣ် လၢတၢ်ဂ့ၢ်မနုၤလဲၣ်. အဃိသတးန့ၣ် သုကလဲၤဖးဘၣ်ဖဲန့ၣ်, ဒီးဘၣ်သ့ၣ်သ့ၣ်န့ၣ် အဝဲကအိၣ်လၢ အဝဲဒၣ် very long မ့ၢ်နီၤ. ဘၣ်တၢ် explanation သ့ၣ်တဖၣ်န့ၣ် ဘၣ်သ့ၣ်န့ၣ် အဝဲကထီတစဲးဖိ, အဝဲဒ့ဖိလါၡိ ဝံသးစူၤနီၤ နီၢ်တဲ လၢနီၢ်အဝဲဒၣ်အ Facebook အခံန့ၣ် အဝဲဒၣ်ဟဲ support ဝဲဒၣ် ပဝဲဒၣ်ဟ ပကလဲၤလၢ DC မ့ၢ်နီၤ. သုဟဲမ့ၢ်တတုၤဘၣ်နာ်က့န့ၣ် သု support ကၠိပှၤလၢ အဝဲဒၣ်ဟ နီၣ်ဂံၢ်မ့ၢ်နီၤ. အဃိသတးန့ၣ် အိၣ်လၢယ share လၢယ Facebook အပူၤယဲ ဒ့မုၣ်ခဲန့ၣ်စံးနာ်က့ share ယဲ ဒီးယဆိကမိၣ်လၢကၠီ Shiny စ့ၢ်ကီး က share ဝဲဒၣ်စ့ၢ်ကီးလီၤနီၤ. လၢသုမ့ၢ်ဃုမ့ၢ်တဘၣ်ဘၣ်လၢယ Facebook အခံန့ၣ် သုဟဲသံကွၢ်ယၤ ကဆၢ direct န့ၢ်သုလၢ အဝဲဒၣ် Facebook အဝဲအပူၤနီၤ. ဝံၤလီၤဒုန့ၣ် အဝဲဒၣ်ပအဲၣ်ဒိးလၢပှၤကညီလၢက support ပှၤသ့ၣ်တဖၣ်န့ၣ် ကဖျါအါ, ဒီးပှၤကညီလၢကလဲၤသ့ၣ်တဖၣ်န့ၣ် ကဖျါအါ, ဝဲန့ၣ်တတၢတပတီၢ်လၢဘၣ်ဃးဒီးဝဲဒၣ် link တခါအံၤနီၤ, link တခါအံၤ ဝဲန့ၣ်န့ၣ် သုကလဲၤထံၣ်ဒၣ်ဖဲလၢ ဒ့မုၣ်ခဲန့ၣ်စံး ပာ်လီၤဝဲဒၣ်က့ၤ အ link တခါအံၤနီၤ. အဝဲဒၣ်ယၤနာ်က့ ယကလဲၤ share ကဒါအတၢ်က့ၤ အဃိသတးန့ၣ် ဝံသးစူၤ ပကမၤချုးမၤဒါပသး, ပတမ့ၢ် scammer ဘၣ်, မတဂၤမးတလဲၤဖီၣ်ပှၤ, မတဂၤမးတလဲၤမၤသံပှၤလၢ White House ဘၣ်. အိၣ်ဒီးတၢ်သိၣ်တၢ်သီ တၢ်ဂ့ၢ်ဝဲအံၤန့ၣ် ပမၤလၢ appointment လၢ Congress မိၢ်မိၢ်နီၢ်နီၢ်, ပတဲသကိးဒၣ်မိၢ်မိၢ်နီၢ်နီၢ်မး, အဝဲဒၣ်ပှၤဟ့ၣ်ပှၤတၢ်ခွဲးတၢ်ယာ်လီၤမ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ် သုတဘၣ်လိၣ်ပျံၤတၢ်ဖုးတၢ်လၢပှၤကတဲသုတၢ်နီတမံၤမံၤဘၣ်. တၢ်လၢပကဲထီၣ်ပှၤ, တၢ်လၢပကဲထီၣ်ပှၤကညီန့ၣ် အဝဲဒၣ် ပမၤတၢ် ပထံကီၢ်တဘ့ၣ်တဘ့ၣ်လၢအိၣ်ဒီးဝဲဒၣ်တၢ်သိၣ်တၢ်သီန့ၣ် ပမ့ၢ်တမၤတၢ်ကမၣ်ဘၣ်န့ၣ် မတဂၤမး ဖီၣ်ပှၤ deport ပှၤတန့ၢ်ဘၣ်. I live in Canada, I can't go to US, send me the link. အီ မ့ၢ် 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 အဃိသတးန့ၣ် support ကၠိပှၤလၢအယံၤနီၤ. ပှၤကညီလၢအိၣ်လၢထံဂၤကီၢ်ဂၤသ့ၣ်တဖၣ်မ့ၢ်နီၤ, ဝံသးစူၤ support ကၠိပှၤလၢအယံၤ. ဘျီဒုန့ၣ် ဝဲဒၣ်ပှၤဒုန့ၣ် ပကလဲၤဟ့ၣ်လီၤပသးနီၤ. ဝဲန့ၣ် do I have to vote or do anything with the link? No, sister, you just have to press. You just have to press and then it's gonna take you to the place. Take you to the place. အဝဲက take နၤ to the place လီၤမ့ၢ်နီၤ. အဝဲ very easy လီၤ. အဝဲနဘၣ်ကွဲးလီၤနမံၤ, နဘၣ်ကွဲးလီၤနမံၤလၢန address လီၤ. အဘျီန့ၣ် ခံခါတခါအီၤဒ်န့ၣ် ပှၤကညီန့ၣ် လၢအဝဲအိၣ်လၢ Syracuse, အအိၣ်လၢ Utica, လၢအဝဲတနီၤနီၤဟီဒ်န့ၣ် ဃုကါတဘၣ်ဘၣ်. သုအိၣ်လၢ Utica သုဃုကါတဘၣ်ဘၣ်, ဒီးကါတခိၣ်လၢအကလဲၤန့ၣ် အမ့ၢ်ပှဲၤလံ သုတၢ်ကီတၢ်ခဲအိၣ်လၢသုဃုကါဟီဒ်န့ၣ် ဟဲဟ့ၣ်ထီၣ်သုမံၤလၢယအိၣ်အံၤနီၤ. ဟဲဟ့ၣ်သုမံၤလၢယအိၣ် ယကကွဲးနီၣ်ဃာ်. ပှၤငါန့ၢ်သုကါန့ၣ် အိၣ်ပာ် special လံ, ပလိၣ်ဘၣ်က့ၤ သုနီၣ်ဂံၢ်လၢသုကလဲၤပှဲၤဂၤပှဲၤဂၤ, ပလိၣ်ဘၣ်က့ၤ နသုအဝဲဒၣ် ပကတဲလဲၣ်, နသုနီၣ်ဂံၢ်နီၣ်ဒွးလၢ ပလိၣ်ဘၣ်ကါပှဲၤခိၣ်လဲၣ် ယဲန့ၣ်မ့ၢ်နီၤ. အဃိသတးန့ၣ် ပှၤကညီအိၣ်လၢ Utica ဟဲဟ့ၣ်ထီၣ်မံၤလၢယအိၣ်သ့, လဲၤဟ့ၣ်လၢအဝဲဒၣ်စီၤဖိနာ်က့သ့စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် ဘၣ်သ့ၣ်နသုဆဲးကျိးတန့ၢ်ဘၣ် နသုဟဲဆဲးကျိးယၤ, နအိၣ် Utica နဘၣ်သးလဲၤဟ့ၣ်ယၤနမံၤနသး, ဝံၤန့ၣ် ပမ့ၢ်ကွၢ်ညါပှၤကညီကအိၣ်စါလဲၣ်ခီဒ်န့ၣ် ပကငါန့ၢ်ကါဝဲဒၣ်လၢ ကါလၢ van န့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် ပှၤကညီဒုလၢ Utica ဒုကအိၣ်လၢအဂၤ 30 40 တကးလၢၤဘၣ်. ကါဒုအပှဲၤလၢာ်လံ ဘၣ်ဆၣ်သနာ်က့ လၢမ့ၢ်ဘၣ်သးလဲၤအိၣ်ဒံးဃုကါတဘၣ်ဘၣ်တဒူၣ်န့ၣ် ဟဲဟ့ၣ်ထီၣ်အမံၤ, ပကဂုာ်ကျဲးစၢး ဆဲးကျိးန့ၢ်သုလၢပှၤကညီလၢ မၤ အဝဲဒၣ်လဲၤငါကါဘၣ်လဲၤနီၣ်န့ၢ်သုကါ, ဘၣ်ဒီးနသုအီၤဒုဒီး အဝဲဒၣ်ပတဲဒိကါန့ၣ် မ့မ့ၢ်ခံသီ, မ့မ့ၢ်ခံသီန့ၣ် ပမ့ၢ်ဘၣ်ငါကါန့ၣ် ကလၢၤဖဲသၢပီၢ် ပှၤကညီဒီး 15 ဂၤ, တ 15 ဂၤန့ၣ် တဂၤတပီၢ်မးတအိၣ်ဘၣ်. လၢကါသိ, ကါသိမတၤဒုမတၤဒု, thank you sister နီၤ, thank you. အဝဲဒၣ်တဂၤတပီၢ်မးတအိၣ်ဘၣ် အဃိသတးန့ၣ်ဒီး ဟဲဟ့ၣ်ထီၣ်သုမံၤ, ပှၤကညီတနီၤန့ၣ် တဲမ့ၢ်ဘၣ်ဟ့ၣ်တမၢနာ်က့ဟ့ၣ်ကဲ လၢဘၣ်လဲၤယဲလဲၣ်, ဟဲ, သုအိၣ် state ဖဲလဲၣ်, သုအိၣ် state ဖဲလဲၣ်, သုအိၣ်ဝ့ၢ်ဖဲလဲၣ်, ဟဲတဲကျၢၤယၤ, ပှၤကညီလၢအဝဲအိၣ်ဖဲန့ၣ် တီခိၣ်ရိၣ်မဲဖဲန့ၣ်န့ၣ် ယကစဲးသွဲးန့ၢ်နသု, ဒီးသုကလဲၤထီၣ်ဟ့ၣ်ဝဲဒၣ်သုမံၤ ဒ်သိးဒီးသုကဟဲဘၣ်နီၤ. ပဟဲအိၣ်တၢ်အံၤ တမ့ၢ်လၢအဝဲဒၣ်ယိၤကီၢ်ပူၤ, တမ့ၢ်လၢကီၢ်သူလ့ၤနးသံအပူၤဘၣ်, ပအိၣ်လၢထံချၢကီၢ်ချၢ, ပလဲၤတၢ်ပက့ၤတၢ်, ဟဲ, တၢ်ခဲလၢာ်လိၣ်စ့လီၤ. နစ့မ့ၢ်အိၣ်န့ၣ် မၤတၢ်သ့ခဲလၢာ်ခဲဆ့လီၤ. အဃိန့ၣ် ပှၤကညီလၢအိၣ်လၢ Rochester မ့ၢ်ဂ့ၤ, ပှၤကညီလၢအိၣ်လၢ Rochester တသ့ၣ်ညါ ပှၤကညီလၢကဘၣ်ဆဲးကျိးဘၣ်, ဘၣ်သးဟဲက့ၤ ဟဲတဂၤတသ့ဘၣ်, ဟဲတဲကျၢၤယၤ, ယကဃု ယကဆဲးကျိးန့ၢ်သုလၢပှၤကညီလၢတီခိၣ်ရိၣ်မဲ, ပှၤ Buffalo, ယဆၢမုၢ်လၢ်လၢ Buffalo, ပှၤကညီလၢ New York Buffalo မ့ၢ်ဂ့ၤ, ပှၤကညီလၢ New York Rochester, Ithaca, Utica, အဝဲဒၣ် ပှၤကညီလၢအိၣ်လၢ ဘူးလၢ DC သ့ၣ်တခိၣ်တခွါအံၤလၢဘၣ်လဲၤနီၣ်ကါ စးနမးနၣ်ရံၣ် 10 သ့ၣ်တဖၣ်န့ၣ် ယအဲၣ်ဒိးလၢ သုမၤချုးမၤဒးသုသးဒီးသုဟ့ၣ်လီၤသုသးမ့ၢ်နီၤ. ဘၣ်လဲၣ်န့ၣ် ပှၤကညီလၢ California, ပှၤကညီလၢအဝဲဒၣ် Arizona, ပှၤကညီလၢ Texas သ့ၣ်တဖၣ်န့ၣ်မးန့ၣ် အတူၢ်ဆါသးဟဲဒံးဒီး Utica မှာ သွားမယ့်လူ ရှိတယ် ရှိတယ်နော် ရှိတယ်။ Utica မှာ သွားတဲ့လူ ရှိတယ်။ ကျမ ဟိုမှာတော့ ကားလူတွေ ပြည့်ပြီ၊ ပြည့်ပြီဆိုရင် လိုက်ချင်တယ်၊ လိုက်ချင်တယ်ဆိုရင် နာမည်ကို ကျမကို Messenger ထဲမှာ message ပို့လာပေးလိုက်နော်။ ပို့လာပေးပြီးတော့ ကျမ လူကို ကျမ ရည်မယ်။ ကျမ ရည်မယ်၊ 15 ယောက် ပြည့်ပြီဆိုရင် ကားတစ်စီး ကျမတို့ သူများ ဟိုမှာ ကား သွားငှားမှာပေါ့၊ ဒီလိုမျိုးနော်။ အဃိန့ၣ် သုတဘၣ်လိၣ်ကိၢ်ဘၣ်လိၣ်ဂီၤဘၣ်. စတ့းကိးဘ့ၣ်ဒဲး လၢအဝဲဒၣ်ဟဲနီၣ်ကါသ့ၣ်တဖၣ်န့ၣ်နီၤ တနီၤန့ၣ်ခဲလၢ van ကဲသိးဒီးလၢ Utica ဒု အဝဲဒၣ်ခဲကဲအံၤဒု ခဲကဲအံၤဒု Utica ဒု ပှၤကညီဒုကအိၣ်လၢအဂၤ 100 ကဘိးထီၣ်လၢန့ၣ်လံ. တၢ်ဖဲခဲကဲအံၤမးန့ၣ် ပှၤကညီဟဲစဲးသွဲးယၤဒီယုၢ်လီၤ. ဘၣ်ဒီးပှၤကညီလၢကလဲၤပာ်လၢကါအခိၣ်ခွံဂၤမ့ၢ်ဂ့ၤ နွံဂၤမ့ၢ်ဂ့ၤ ကါလၢကီၢ်တြီၢ် 12 ဂၤတဒူၣ်န့ၣ် လွံၢ်ခိၣ်ယဲၢ်ခိၣ်လံဒီး အဝဲပှဲၤလၢာ်လံဒီး အဃိသတးန့ၣ် ပှၤကညီလၢအဝဲအိၣ်ဘူးဖဲန့ၣ်မ့ၢ်နီၤ သုဃုကါမ့ၢ်တဘၣ်ဘၣ် ပှၤသးပှၢ်တနီၤနီၤန့ၣ် ဝံသးစူၤ လဲၤ ပလဲၤ လဲၤသကိးစၢၤ ဒီးပကဃုသကိးစၢၤန့ၢ်လိာ်သးကါနီၤ. အဝဲန့ၣ်န့ၣ် အဝဲဒၣ်တၢ်ဘိးဘၣ်သ့ၣ်ညါခံခါတခါလၢသုကြၢးသ့ၣ်ညါ လၢတၢ်လဲၤလၢ DC သ့ၣ်တဖၣ်အဂီၢ် သၢထံၣ်တထံၣ် ကနၣ်မ့ၢ်ထံ သၢထံၣ်တထံၣ်န့ၣ် ပှၤကညီတနီၤနီၤန့ၣ် ကဲသိးဒီးလၢကၠီအိၣ်တဂၤ ကၠီအိၣ်တဂၤ အဝဲအ YouTube channel န့ၣ် တဲလီၤဝဲဒၣ်ဒ်လဲၣ်န့ၣ် တဲလီၤဝဲဒၣ်လၢ ပှၤကညီလၢကလဲၤလၢ DC သ့ၣ်တဖၣ်အံၤန့ၣ် နီၢ်နီၢ်န့ၣ် ဒဲကဝီၤခိၣ်သ့ၣ်တဖၣ်န့ၣ် ကဘၣ်ဆှၢထီၣ်န့ၢ်အဝဲသ့ၣ်လံာ်ဝဲသ့ၣ်လဲၢ်လၢ ကလဲၤကၠီၤလၢ DC ဒ်သိးဒီးကလဲၤပာ်ဖျါထီၣ်ဒဲကဝီၤ တၢ်လိၣ်ဘၣ် ဒီးလိၣ်ဘၣ်ဒၣ်လံာ်လၢကီၢ်သူလ့ၤပူၤ ဒ်သိးဒီးလၢကလဲၤပာ်ဖျါထီၣ်ကီၢ်သူလ့ၤဖိတၢ်လိၣ်ဘၣ် ပတလိၣ်ဘၣ်လၢပှၤကညီတဂၤမးတကွဲးဖျါထီၣ်န့ၢ်ပှၤဘၣ်. တၢ်ဂ့ၢ်ဝဲအံၤန့ၣ် ပမၤတၢ်အံၤန့ၣ် ပမၤလၢပပှၤကလုာ်အဂီၢ်လီၤ. ဒီးတကးဒံးဘၣ်န့ၣ် ဒ်သိးဒီးပပှၤကလုာ်ဘၣ်ကီဘၣ်ခဲတကကွဲၢ်ဘျဲၣ်လၢထံလီၢ်ကီၢ်ပူၤန့ၣ် ပှၤမၤစၢၤန့ၢ်ထဲလၢသၢကလီၢ်ဘျဲၣ်လီၤ. အဝဲနွံကလီၢ်ဘျဲၣ်န့ၣ် အဝဲဒၣ်ဃ့ၢ်မှံဟးဖျိးတကးဒံးဘၣ်ဒီး လီၤဒိလီၤဝံၤသံမးအိၣ်စ့ၢ်ကီးလီၤ. ဒီးယကဒိကနၣ်သု ပှၤကညီလၢအတဲလီၤ အဝဲတဲလီၤဝဲဒၣ်တၢ်ကစီၣ်ဘၣ်ဃးဒီးလၢ ပကလဲၤလၢ Washington DC တၢ်ဂ့ၢ်တခါအံၤန့ၣ် ပလိၣ်ဘၣ်လံာ်လိၣ်ဘၣ်လဲၢ်လၢဒဲကဝီၤခိၣ်နၢ်အိၣ် ပလိၣ်ဘၣ်လံာ်လိၣ်ဘၣ်လဲၢ်လၢ ပတလိၣ်ဘၣ်တၢ်နီတမံၤမံၤဘၣ်. ပဝဲဒၣ်သရၣ်လၢ CRDKP အဝဲဒၣ် ဃ့ထီၣ်ဝဲဒၣ်လၢ ပဝဲဒၣ်ပအိၣ်လၢထံဂၤကီၢ်ဂၤသ့ၣ်တဖၣ်န့ၣ် ဒ်သိးဒီးပကဃ့ထီၣ်တၢ်သူၣ်ကညီၤသးကညီၤလၢပပှၤကလုာ်အဂီၢ် လၢထံလီၢ်ကီၢ်ပူၤအဂီၢ်န့ၣ် အဃ့ကညးပှၤ အဃ့ထီၣ်ဝဲဒၣ်တၢ်ပတၢ်ဟ့ၣ်ကူၣ်ဟ့ၣ်ဖး အဃ့ဝဲဒၣ်ပတၢ်မၤစၢၤအဃိန့ၣ်မးပလဲၤလီၤ. တမ့ၢ်လၢ အဝဲသ့ၣ်ပမၤလၢပကစၢ်တၢ်ဘၣ်သးပဟးမၤအိၣ်ပမံၤပမဲာ်သၣ်တမ့ၢ်ဘၣ်. ဘၣ်ဃးဒီးတၢ်ဂ့ၢ်တခါအံၤန့ၣ် ကဒိကနၣ်သု, သုမ့ၢ်တနာ်အီၤလၢ အဝဲဒၣ်ဘၣ်န့ၣ်နီၤ. သုနၢ်ဟူဘၣ်ခဲအံၤန့ၣ်မ့ၢ်ဝဲကညီကွဲၤလ့လိၤလီၤ Radio Karen. ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်, အခဲအံၤတၢ်အံၤလၢပကဒုးသ့ၣ်ညါသုန့ၣ်မ့ၢ်ဝဲဒၣ် ဘၣ်မၤတၢ်ဆဲးကျိးအါထီၣ်ဒီးထံဂုၤကီၢ်ဂၤကညီဖိလၢ ဘၣ်မၤတၢ်ဆဲးကျိးအါထီၣ်ဒီးထံဂုၤကီၢ်ဂၤကညီဖိလၢ ကနၣ်မ့ၢ်ထံနီၤန့ၣ် ပှၤလီၢ်ကမှံတၢ်မၤစၢၤအဂီၢ်အဂ့ၢ် CRDKP စံးဝဲဒၣ်န့ၣ်လီၤ. USA ကီၢ်အမဲရကၤထံဂုၤကီၢ်ဂၤတၢ်မၤဂ့ၤထီၣ်ပသီထီၣ် အလီၤဆီဒၣ်တၢ် USA ကီၢ်အမဲရကၤ တၢ်ကျဲ ပတုာ်ကွံာ်သးအဃိ CRDKP တၢ်မၤရဲၣ်ကျဲၤလၢ ကီၢ်ပူၤပှၤလီၢ်ကမှံဖိအဂီၢ်တနီၤ ဘၣ်ပတုာ်ကွံာ်သးအဂ့ၢ် သ့ၣ်ညါဘၣ်လၢကီၢ်ပူၤကညီပှၤလီၢ်ကမှံဖိကမံးတံာ် CRDKP အပှၤဘၣ်မူဘၣ်ဒါအိၣ်န့ၣ်လီၤ. လၢတၢ်န့ၣ်အဃိ ဒ်သိးတၢ်ဆီၣ်ထွဲမၤစၢၤလၢအလီၤဖျဲၣ်လီၤဃိသ့ၣ်တဖၣ်အံၤ က့ၤကျၢၢ်ဘၢက့ၤဝဲကန့ၢ်အဂီၢ် ဒ်သိးဒီးတၢ်ဆီၣ်ထွဲမၤစၢၤလၢလီၤဖျဲၣ်လီၤဃိသ့ၣ်တဖၣ်အံၤ ကက့ၤကျၢၢ်ဘၢက့ၤဝဲဒၣ်အဂီၢ်န့ၣ် ပဝဲဒၣ်န့ၣ် ပပှၤကလုာ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်ပတၢ်မၤစၢၤလၢပကဒိးသန့ၤသးလၢ ပထံကီၢ်လၢပအိၣ်လၢအပူၤသ့ၣ်တဖၣ် ခိၣ်နၢ်ပဒိၣ်ပပှၢ်လၢပအိၣ်လၢအပူၤသ့ၣ်တဖၣ် ဒ်သိးဒီး ကအိၣ်ဒီးအတၢ်သူၣ်ကညီၤသးကညီၤပပှၤကလုာ်လၢထံၣ်မှံဟးဖျိးသ့ၣ်တဖၣ်န့ၣ် မၤတၢ်ဆဲးကျိးအါထီၣ်ဒီး ထံဂုၤကီၢ်ဂၤကညီဖိလၢ ကတဲန့ၢ်ခဲဒၣ်လၢတကီၢ်ကါခဲအံၤ ကီၢ်သူလ့ၤ ကတဲန့ၢ်ခဲဒၣ်လၢတကီၢ်ကါခဲအံၤဒီး ကတဲန့ၢ်ခဲဒၣ်လၢပှၤကီၢ်သူလ့ၤဖိလၢထံၣ်မှံဟးဖျိးသ့ၣ်တဖၣ်အဂီၢ်န့ၣ် တၢ်ဝဲန့ၣ်န့ၣ် မုၢ်မဆါတနံၤညါတၢ်လၢပကလဲၤလၢ ဟံၣ်ဝါန့ၣ် တၢ်ဂ့ၢ်တၢ်ကျိၤ တၢ်ဂ့ၢ်မိၢ်ပှၢ်လီၤ. ပရည်ရွယ်ချက်လၢဃၣ်ဃၢၤတအိၣ်နီတမံၤမံၤဘၣ်. တၢ်လၢပမၤမုၢ်မဆါတနံၤညါလၢပကလဲၤလၢဟံၣ်ဝါန့ၣ် ပကလဲၤပာ်ဖျါထီၣ်ပသး, ပကမၤစၢၤပပှၤကလုာ်, ဖဲလၢအသ့တမံၤန့ၣ် ပကမၤအဃိသတးန့ၣ် ပတၢ်မုၢ်လၢ်ကွၢ်စိအိၣ်ပှဲၤန့ၣ်လီၤ. တမ့ၢ်တၢ်ဂ့ၢ်တၢ်ကျိၤလၢအဂၤလၢအကတိၤကတ့ၤတအိၣ်နီတခါခါဘၣ်. ပှၤလီၢ်ကမှံဖိ တၢ်အိၣ်သးလၢအဝဲသ့ၣ်ဒၣ်ဝဲ အထံကီၢ်ပဒိၣ်ပပှၢ်အိၣ်အဂ့ၢ် CRDKP အပှၤနဲၣ်တၢ်ခံဂၤတဂၤ သရၣ်ခဲလ့းစံးဘၣ်ဝဲဒၣ် KIC ကညီတၢ်ကစီၣ်ဒ်အံၤန့ၣ်လီၤ. ပသ့ၣ်ညါဝဲလၢတၢ်လၢ Donald Trump န့ၣ် အဝဲအကဲဒၣ်ပှၤခရံာ်ဖိတဂၤ အံၤန့ၣ် ပှၤကိးထီၣ်ဝဲဒၣ်အမဲရကၤကီၢ်ခိၣ်လဲၣ်, United States of America ကီၢ်ခိၣ်, ဒီးတၢ်လၢပဝဲဒၣ်ပမၤခဲခဲန့ၣ် ပကလဲၤထံၣ်လိာ်သးလၢမတၤတဂၤလဲၣ်, ပကလဲၤထံၣ်လိာ်သးလၢ United States of America အဝဲဒၣ် Congress Vice President ဒီးမ့မ့ၢ်လၢအဝဲပှၤခရံာ်ဖိကရူၢ်ကရၢသ့ၣ်တဖၣ်မ့ၢ်တဲတၢ်ဒီးအဝဲ အဝဲကနၣ်ဝဲဒၣ်က့ၤ, ဒီးပသ့ၣ်ညါလၢပဝဲပပှၤကညီသ့ၣ်တဖၣ်န့ၣ် လၢလဲၤတုၤလၢကီၢ်ဘ့ၣ်သၢဘ့ၣ်သၢဘ့ၣ်တဘ့ၣ်န့ၣ် အဝဲပှၤခရံာ်ဖိအိၣ်စ့ၢ်ကီးဒ်န့ၣ်မ့ၢ်နီၤ. အဃိန့ၣ် ခရံာ်ဖိကဒမ့ၢ်ဘၣ်ကတဲကဒဲကဒဲကတဲလိာ်သး, ဒီးမ့ၢ်လဲၤတုၤထီၣ်လၢတၢ်လၢအဖီခိၣ်ဒီး ကကဲဝဲကျိၤကျဲတခါလၢ အဝဲပတဲလၢပနၢ်ပၢၢ်ကသ့ဧါ, အဝဲန့ၣ်ကဲဒၣ် အဝဲပတၢ်ဆိကမိၣ်တခါမ့ၢ်နီၤ. ဖဲပမုၢ်ကီၢ်န့ၣ် ယတဲအဝဲ focus လၢ US မ့ၢ်နီၤ. အနီၢ်ကီၢ်န့ၣ်န့ၣ် ဒ်သိးလၢ အဝဲ အဃိသတးန့ၣ် ပပှၤကလုာ်လိၣ်ဘၣ်ပတၢ်ဆီၣ်ထွဲမၤစၢၤလၢထံလီၢ်ကီၢ်ပူၤ, ပပှၤကလုာ်လိၣ်ဘၣ်ဝဲဒၣ်ပှၤလၢပကဘၣ်ကတိၤခဲးန့ၢ်တၢ်လၢအဂီၢ်အဃိန့ၣ် ပမၤလံခဲခဲအံၤ, ပမၤလံ. ပှၤကညီလၢတဘၣ်သးမၤဘၣ်န့ၣ် အိၣ်လၢတၢ်ဃၢၤ တလိၣ်ဟဲပာ်လီၤသုခီၣ်လၢဝဲဒၣ်ကျဲပူၤဘၣ်. တၢ်မၤလၢပမၤခဲခဲန့ၣ် ပတမၤလၢပကစၢ်အဂီၢ်ဘၣ်, ပမၤလၢပပှၤကလုာ်လၢအလိၣ်ဘၣ်ပှၤ, လၢအ voice တအိၣ်ဘၣ်သ့ၣ်တဖၣ်န့ၣ် ပကဲန့ၢ်အဝဲသ့ၣ် voice သ့ၣ်တဖၣ်အိၣ်လၢထံကီၢ်ဃၣ်ဃၢၤ အဒိမဟါဂီၤန့ၣ် အဝဲပှၤ Korea သ့ၣ်တဖၣ်ဟဲဟးအိၣ်သကိးပှၤ ဒီးအထံၣ်ဝဲတၢ်အံၤကီ ဒီးတဲဒၣ်အၢ တၢ်ဒ်အံၤ အဝဲသ့ၣ်တသ့ၣ်ညါပူၤ တနၢ်ဟူပူၤနီတဘျီဒီး အဃိန့ၣ် လၢပဝဲဒၣ်တကပၤစ့ၢ်ကီး ကဲဒၣ် တၢ်ဟ့ၣ်နီၤခီလီၤ တၢ်ဂ့ၢ်တၢ်ကျိၤလၢ ပဒိၣ်ပှၤပှ့ၤသ့ၣ်တဖၣ်န့ၣ် ယကွၢ်န့ၣ် အဝဲမၤသးကစၢ်ဒံး ယတဲတဘၣ်ဘၣ်မ့ၢ်နီၤ. အဃိန့ၣ် ပကဘၣ်က့ၤကွၢ်ထံကသမံသမိးကဒါအံၤ မ့ၢ်စ့ၢ်ဒီးပကမၤအါထီၣ် ဒီးပကဒိးသ့ၣ်ညါဝဲဒၣ် အဝဲပဒိၣ်သ့ၣ်တဖၣ် လၢအဝဲအဲၣ်ဒိးမၤစၢၤဆီၣ်ထွဲသ့ၣ်တဖၣ် မ့တမ့ၢ်အဝဲတၢ်ကရၢကရိသ့ၣ်တဖၣ် အဲၣ်ဒိးမၤသကိးတၢ်တဖၣ် ကသ့ဝဲကျဲတဘိဘိမ့ၢ်နီၤ. အဝဲန့ၣ် လၢန့ၣ်အမဲာ်ညါ အန့ၣ်န့ၣ် ပှၤကညီလၢအတဲလၢ ဒဲကဝီၤခိၣ်နၢ်ကဘၣ်ကွဲးထီၣ်လံာ်လၢလၢအံၤ ပဘၣ်လဲၤကၠီၤလဲၣ်န့ၣ် ဝံၤလီၤဒ်န့ၣ် ပှၤကညီလၢထံလီၢ်ကီၢ်ပူၤဘၣ်ကွဲးထီၣ်လံာ်မး, အဂ့ၢ်အကျိၤမတၤဒုအိၣ်လီၤ, အခီပညီမတၤဒုအိၣ်လီၤ. ခဲကနံၣ်န့ၣ် social media အခံ မတဂၤမးတဘၣ်ကွဲးထီၣ်လံာ်ဘၣ်, မတဂၤမးတဘၣ်ဃ့ခွဲးဘၣ်. တၢ်မၤလၢပမၤခဲခဲအံၤန့ၣ် ပပှၤကလုာ်လၢထံလီၢ်ကီၢ်ပူၤ ဆီၣ်ထွဲပှၤ 100% ပှဲၤပှဲၤလီၤ. ပတလိၣ်ဘၣ်ကွဲးထူဝ့ဆီၣ်ထွဲပှၤဘၣ်. ပတလိၣ်ဘၣ်တီနံဆီၣ်ထွဲပှၤဘၣ်. ပတလိၣ်ဘၣ်ပှၤကညီလၢကလဲၤမၤန့ၢ်ပယီၤသုးမီၤစိရိၤသ့ၣ်တဖၣ်အတၢ်ဖံးတၢ်မၤအတၢ်ဆီၣ်ထွဲပှၤဘၣ်. ပလိၣ်ဘၣ်ပပှၤကညီဖိလၢလိၣ်ဘၣ်ဝဲဒၣ်ပတၢ်ဆီၣ်ထွဲမၤစၢၤ, ပလိၣ်ဘၣ်ဒၣ်ပှၤကညီဖိလၢစံၣ်မှံဟးဖျိးသ့ၣ်တဖၣ်န့ၣ် ဆီၣ်ထွဲပှၤလီၤ. ပတလိၣ်ဘၣ်ပှၤနါစိၤတဒူၣ်န့ၣ် တဆီၣ်ထွဲပှၤဘၣ်. အဃိသတးန့ၣ် ပတလိၣ်ဘၣ်လံာ်လၢအဝဲသ့ၣ်အိၣ်ဘၣ်. အဝဲသ့ၣ်ကိးလီၤသးလၢကရၢမိၢ်ပှၢ်, အဝဲသ့ၣ်မၤမတၤဒုလၢလၢ အပှၤကညီဖိအဂီၢ်လဲၣ်. ပှၤကညီလၢအမၤတၢ်လၢလၢပပှၤကညီဖိအဂီၢ် မုၢ်မဆါတနံၤညါအံၤန့ၣ်, ပှၤကညီလၢတၢ်ကရၢကရိဖိဆံး ပံနကူာ်ပံနကဲလၢဆၢထၢၣ်တန့ၢ်ဘၣ်တဒူၣ်န့ၣ်လီၤ. ပှၤကညီလၢဖးဒိၣ်ဖးချုးလၢဆၢထၢၣ်န့ၢ်တဒူၣ်န့ၣ် အမၤတၢ်နီတမံၤမံၤဘၣ်. အဃိန့ၣ် ဝဲဒၣ်ပတၢ်ခွဲးတၢ်ယာ်အိၣ်လၢလၢ ပကမၤတၢ်လၢပပှၤကလုာ်အဂီၢ်န့ၣ် ပကဘၣ်ဆၢထၢၣ်မၤလီၤ. ကလၤဝါသၣ်ဖျၢၣ်အိၣ်ဝဲဒၣ်တဖျၢၣ် persistent, တၢ်လၢ persistent န့ၣ် နမၤတၢ်တမံၤဂ့ၤတမံၤဂ့ၤန့ၣ် နကဘၣ် continue လီၤ, နကဘၣ်ဂုာ်ကျဲးစၢးမၤလီၤ. နကဘၣ်ဂုာ်ကျဲးစၢးမၤလီၤ. တကၢၢ်သိးဒီးပှၤကညီတနီၤတဲ သုလဲၤနာ်က့ အဘျုးအဖှိၣ်တအိၣ်ဘၣ်, အဘျုးအဖှိၣ်တအိၣ်ဘၣ်, အအိၣ်, အဘၣ်လဲၤတအိၣ်. ဒီးပှၤကညီတနီၤတဲဒၣ်, သုလဲၤမုာ်လၢညါခါခံဘျီမုာ်, တထံၣ်မုာ်တၢ်ကဲထီၣ်နီတမံၤမုာ်. တၢ်လၢတၢ်ဖံးတၢ်မၤလၢနမၤ, နမ့ၢ်လိၣ်ဘၣ်တၢ်မၤစၢၤ, နမ့ၢ်လိၣ်ဘၣ်တၢ်တမံၤတမံၤလၢပှၤအိၣ်န့ၣ်, နကဘၣ်ပာ်ဖျါထီၣ်နတၢ်သူၣ်ဆူၣ်သးဂဲၤ, နတၢ်သူၣ်ဆူၣ်သးဂဲၤမ့ၢ်တဖျါထီၣ်ဘၣ်န့ၣ် မတၤဂၤမးတမၤစၢၤနၤဘၣ်. ပလဲၤတၢတဘျီတကဲထီၣ်ဘၣ်, okay. ပလဲၤခံဘျီတဘျီတကဲထီၣ်ဘၣ်, fine. ပလဲၤသၢဘျီတဘျီတကဲထီၣ်ဘၣ်နာ်က့န့ၣ် ပတပတုာ်ဘၣ်. ပတပတုာ်ဘၣ်. ပတၢ်ခွဲးတၢ်ယာ်မ့ၢ်အိၣ်န့ၣ်န့ၣ် ပကစလဲၤန့ၣ် တုၤလၢပပှၤကလုာ်ဒိးန့ၢ်ဘၣ်တၢ်မၤစၢၤတစုလီၤ. တုၤလၢပပှၤကလုာ်န့ၣ် သုတၢ်ဆီၣ်တံၢ်မၤနၢၤအီၤန့ၢ်လၢၤတဂ့ၤန့ၣ် ပကမၤတုၤလၢလၢ အဝဲဒၣ် ပကဒိးန့ၢ်ဘၣ်တၢ်ခွဲးတၢ်ယာ်ပှဲၤဘျီလဲၣ်, ပကဂုာ်ကျဲးစၢးဃ့တပှၢ်တၢၢ်တုၤလၢပန့ၢ်ဘၣ်အဘျီလၢအကထိဘၣ်လဲၣ်. ခဲခဲအံၤန့ၣ် ဝဲကဲဒၣ်တၢ်ဒိးစဲးတခါလၢပဝဲဒၣ်ပှၤကညီဖိအဂီၢ်လီၤ. ပလဲၤလၢပှၤအိၣ် ပလဲၤဃ့တၢ်မၤစၢၤပှၤတဟ့ၣ်ပှၤဘၣ်တဘျီ, ခံဘျီတဘျီဟ့ၣ်ပှၤ, သၢဘျီတဘျီဟ့ၣ်ပှၤဘၣ်. ပကဟ့ၣ်အရှုံးလၢ်. ပမ့ၢ်ဟ့ၣ်အရှုံးဃီဒ်န့ၣ် ပကဖျါဒ်လဲၣ်. ပကဖျါလၢအီၣ်ပှၤတဒူၣ်အံၤတမ့ၢ်လၢလၢ အလီၢ်ကီဝဲထဲန့ၣ်ထၢဘၣ်. အလီၢ်ကီလၢပဟ့ၣ်ရှုံးကွံာ်, အလီၢ်ကီလၢပတခဲဒၣ်ဘၣ်. No. အအံၤသၢဘျီတဘျီလံ. အအံၤပကလဲၤလါမ့ၤ 7 သီ, သၢဘျီပှဲၤထီၣ်လံ. ပတန့ၢ်ဘၣ်. တၢ်တဆီတလဲသးနီတမံၤမံၤဘၣ်. ပတဘၣ်ဟ့ၣ်အရှုံးဒံးဘၣ်. တၢ်လၢပလိၣ်ဘၣ်န့ၣ်, တၢ်လၢပလိၣ်ဘၣ်န့ၣ် ပကဘၣ်ဃ့. တၢ်လၢပလိၣ်ဘၣ်န့ၣ် ပကဘၣ်ပာ်ဖျါလၢပလိၣ်ဘၣ်နီၢ်ကီၢ်. တဘၣ်မ့ၢ်လၢတဘျီဒီးဟ့ၣ်အရှုံးဘၣ်. ပှၤတၢ်အိၣ်မူအပူၤန့ၣ် ကိးမံၤဒဲးလီၤ. နကဲခိၣ်နၢ်နာ်က့န့ၣ် နတၢ်မုၢ်လၢ်ကွၢ်စိကဘၣ်အိၣ်. နကဲပှၤကညီတဂၤလၢဒူလၢၢ်ခိၣ်န့ၣ် နကဘၣ်အိၣ်ဒီးနတၢ်မုၢ်လၢ်. ပှၤကညီတဂၤလၢအတၢ်မုၢ်လၢ်တအိၣ်ဘၣ်န့ၣ် အိၣ်မူလၢဟီၣ်ခိၣ်ချၢနာ်က့န့ၣ် အိၣ်တ့ၢ်အကစၢ်လီၤ. အဒုးကလးန့ၣ်သံလံ. အဃိန့ၣ် ပှၤကညီလၢအမ့ၢ်တဲသုလၢသုလဲၤနာ်က့တကဲထီၣ်တၢ်နီတမံၤဘၣ်. ပှၤတဒူၣ်န့ၣ်ကဲဒၣ်ပှၤလၢ ပှၤကညီလၢလၢ အဟ့ၣ်ရှုံးတၢ်တခါဘၣ်တခါ ညီညီဖိ. ဝဲဒၣ်ပတဟ့ၣ်ရှုံးတၢ်ညီညီဖိဘၣ်. လဲၤသၢဘျီတန့ၢ်ဘၣ်. စကဲမူကဒိးန့ၢ်ဘၣ်တၢ်ခွဲးတၢ်ယာ်ဒံးဧါ, ကလဲၤအဘျီလၢအကထိဝဲ. ကဲန့ၣ်မး ထံဒိၣ်ကီၢ်ဒိၣ် ထံဂၤကီၢ်ဂၤကသ့ၣ်ညါဘၣ်လၢ အိ ပှၤတဒူၣ်အံၤဟဲအိၣ်လၢထံချၢကီၢ်ချၢနာ်က့, ပှၤတဒူၣ်အံၤဟဲအိၣ်လၢနာ်က့န့ၣ် အတဟ့ၣ်ရှုံးတၢ်လၢအဘၣ်သးဝဲဒၣ်ဘၣ်, အတဟ့ၣ်ရှုံးတၢ်လၢအလီၢ်ကီတၢ်လၢအပှၤကလုာ်အဂီၢ်ဘၣ်မၢန့ၣ်, ပကလဲၤပာ်ဖျါ, ပကလဲၤပျးပသး, တမ့ၢ်ပကစၢ်အဂီၢ်ဘၣ်နီၤ, ပပှၤကလုာ်အဂီၢ်. ပတအဲၣ်ဒိးထံၣ်လၢထံဂၤကီၢ်ဂၤခိၣ်နၢ်ထံၣ်ဘၣ်ပှၤ, ပလဲၤတဘျီ ပကဟ့ၣ်အရှုံး, ပလဲၤခံဘျီတန့ၢ်ဘၣ် ပကဟ့ၣ်အရှုံး. အခီပညီန့ၣ် ပှၤကတဲလၢ ပှၤတဒူၣ်အံၤန့ၣ် တမ့ၢ်လၢအလီၢ်ကီတၢ်ဘၣ်, ပှၤဒူၣ်အံၤန့ၣ် တမ့ၢ်လၢ အဝဲဒၣ်ကၢ်သိးဒီးဟဲဃ့ထီၣ်န့ၣ် တမ့ၢ်လၢ အဝဲဒၣ် အသ့ၣ်ညါဝဲဒၣ်တၢ်နီတမံၤမံၤဘၣ်. ပှၤဒူၣ်ဟ့ၣ်ရှုံးတၢ်ညီညီဖိလီၤ, တမ့ၢ်လၢအဘၣ်သးဝဲဒၣ်ဘၣ်. အဃိသတးန့ၣ် တၢ်လၢပဘၣ်သးန့ၣ် ပကပျးလီၤ. ဘၣ်လဲၤဝီတဆံနာ်က့ ကလဲၤလီၤ. မ့ၢ်န့ၢ်တၢ်ခွဲးတၢ်ယာ်န့ၣ်ဘၣ်လီၤ. လၢဘၣ်သးကိၢ်လၢပတန့ၢ်တၢ်ခွဲးတၢ်ယာ် လၢအသီတဘျီဘၣ်အသီတဘျီဘၣ်ဘၣ်ဟီ. အဃိန့ၣ် ဒီပုၢ်ဝဲၢ်သ့ၣ်, သုတၢ်အိၣ်မူန့ၣ် သုမ့ၢ်လီၤဃံၤဝံၤန့ၣ် သုကလီၤဃံၤဖဲန့ၣ်လၢ်. သုတဝံဆၢထၢၣ်သုသးလၢၤယၤ. မ့ၢ်အီၤလဲၣ် လၢလၢကဒိးန့ၢ်ဘၣ်တၢ်ဆီၣ်ထွဲမၤစၢၤလၢတရိန့ၣ် မ့ၢ်အီၤလဲၣ်ဘၣ်ယဲနံလီၤသးပှဲၤဘျီလဲၣ်. ဟါ, ခဲခဲမ့ၢ်အီၤလဲၣ်အီၤမ့ၢ်လံ. အဘၣ်လဲၣ်, ကဲသိးအဝဲလံၣ်ဝဲဒၣ်န့ၣ် ပတရိန့ၢ်အီၤနၤအီၤလံဒံးဧါ. န့ၣ်အလံၣ်ဒၣ်လီၤ. ဝဲဒၣ်ပထဲလံၣ်အနီတမံၤမံၤဘၣ်. ဟီၣ်ခိၣ်ဒီဖျၢၣ်သ့ၣ်ညါမ့ၢ်အီၤလဲၣ်တၢ်မၤအၢမၤသီ အအံၤဘၣ်မနုၤအဃိသးလၢပှၤကညီလၢအဆၢထၢၣ်လၢ KNU သ့ၣ်တဖၣ်န့ၣ်, တၢ်သ့ၣ်တဖၣ်အံၤန့ၣ်, အမၤဝဲဒၣ်သ့တမၤဝဲဒၣ်ဘၣ်လဲၣ်. KNU ခိၣ်နၢ်တတူၢ်လိာ်ဝဲသ့ၣ်လၢကမၤဝဲဒၣ်ဒ်အံၤဘၣ်. တဘၣ်သးဒိးသန့ၤသးလၢထံဂၤကီၢ်ဂၤဘၣ်. မ့ၢ်ကဒိးသန့ၤထီၣ်သးလၢထံဂၤကီၢ်ဂၤန့ၣ်, တၢ်လၢအဝဲသ့ၣ်တဲပျးဝဲဒၣ်န့ၣ်, အကဘၣ်မၤဝဲတဲာ်တဲာ်ဖျုဖျု အအံၤခဲခဲအဝဲသ့ၣ်နာ်က့န့ၣ် တရှင်းတလင်းလၢပယီၤဘၣ်. အဃိသတးန့ၣ် ဟဲဒိးသန့ၤသးလၢထံဂၤကီၢ်ဂၤ လၢကဟဲဆီၣ်သနံးထံဂၤကီၢ်ဂၤ လၢကဆီၣ်သနံးန့ၢ်အီၤမ့ၢ်အီၤလဲၣ်, တဲဝဲဘူးဧါ, မၤဝဲဘူးဧါ. တၢ်တမံၤလၢပတရှင်းတလင်းဘၣ်န့ၣ် ပမၤတၢ်တပျၢ်သးသးတဘူၣ်နီတမံၤမံၤဘၣ်. အဝဲန့ၣ်န့ၣ် နကဘၣ်သ့ၣ်ညါ ဆၢကတီၢ်ခံခါခဲအံၤန့ၣ် ကမျၢၢ်န့ၣ် ဆၢထၢၣ်လၢကမျၢၢ်လီၤ. ကမျၢၢ်ဒိးသန့ၤသးဒီးသုးမုၢ်ဒိၣ်တန့ၢ်နီတဖုဖုဘၣ်. ကမျၢၢ်ဒိးသန့ၤသးဒီးခိၣ်နၢ်တန့ၢ်နီတဒူၣ်ဒူၣ်ဘၣ်. ကဘၣ်ကိးမိၢ်ကိးပၢ်ဖဲလဲၣ်တဒူၣ်ဘၣ်န့ၣ် ကမျၢၢ်တသ့ၣ်ညါဘၣ်. အဃိန့ၣ် ပလဲၤတဘျီတန့ၢ်ဘၣ် ခံဘျီ, ခံဘျီတန့ၢ် သၢဘျီ, သၢဘျီတန့ၢ် အမ့ၢ်န့ၢ်ဒံး တၢ်ခွဲးတၢ်ယာ် ပကလဲၤဘျီလၢအဆံတဲနၤ, တဟ့ၣ်အရှုံးဘၣ်. ယပှၤကလုာ်တၢ်ကီတၢ်ခဲန့ၣ် ယကလဲၤပျးတုၤဒၣ်လဲာ်လၢဘၣ်နာ်အီၤယၤ ယကလဲၤ ကဟ့ၣ်ယၤတၢ်ခွဲးတၢ်ယာ်အဘျီပှဲၤဆံလဲၣ် ယကလဲၤကိးဘျီဒဲးတုၤလၢ အသ့ၣ်ညါလၢတၢ်လၢယလိၣ်ဘၣ်. တၢ်လၢပလိၣ်ဘၣ်ဘၣ်ပတဲမ့ၢ်တဘူၣ်ဘၣ်န့ၣ် မတၤကဟဲတဲန့ၢ်ပှၤလဲၣ်. ဆၢကတီၢ်ခဲခဲအံၤန့ၣ် နပှၤကလုာ်န့ၣ်လိၣ်ဘၣ်နၤ, ပှၤကညီအိၣ်လၢကီၢ်အမဲရကၤ, ပှၤတဆီၣ်ထွဲသုဘၣ်န့ၣ် ပှၤစှၤဂၤလီၤ. တၢ်ဂ့ၢ်ဝဲပှၤဆီၣ်ထွဲသုပှၤအါဂၤလီၤ. ဒဲကဝီၤကိးဘ့ၣ်ဒဲး ဆီၣ်ထွဲဝဲတၢ်ဂ့ၢ်ဝဲအံၤ သုးမုၢ်သံၣ်ဘိလၢထံလီၢ်ကီၢ်ပူၤ, လၢဒုးဝဲလၢထံသဘျ့ကီၢ်သဘျ့ ဆီၣ်ထွဲသုကိးဂၤဒဲး. ပှၤတဆီၣ်ထွဲသုဘၣ်တဒူၣ်န့ၣ် ကဲပယီၤကုၢ်တဒူၣ်န့ၣ်လီၤ. အဃိန့ၣ်သုကဘၣ်သ့ၣ်ညါ, သုတဘၣ်လိၣ်သးဒ့ဒီလၢ ပှၤနါစိၤတဒူၣ်န့ၣ် ဟးတဲအၢတဲသီတၢ်တဂ့ၤ. တဲဟးမူ တဲကမူတဲကမၣ်တၢ်ဂ့ၢ်တၢ်ကျိၤတဂ့ၤ. တၢ်ဂ့ၢ်ဝဲအံၤန့ၣ် ပှၤမၤလၢပဒိၣ်ပပှၢ်ကကနနၤ မတဂၤမးတလဲၤဖီၣ်နၤလၢ တၢ်ပျီပူၤ ပှၤက့ၤဒံးဖီၣ်နၤတအိၣ်နီတဂၤဘၣ်. အမ့ၢ်အိၣ်ကဲန့ၣ်သၢဖျၢၣ်န့ၣ် ပှၤကညီလၢတီခိၣ်ရိၣ်မဲတၢ်သ့ၣ်တဖၣ်န့ၣ် အမါခါတၢ်ကဘူၣ်ဧါ, သုဆိကမိၣ်စါ Never give up. We have to keep fighting. မတၤကဟဲ fight န့ၢ်နၤလဲၣ်, နမ့ၢ်တ fight နကစၢ်ဘၣ်န့ၣ်. ပယီၤဟဲလၢထံချၢကီၢ်ချၢ, NUG ကိးလီၤသးလၢ အဝဲဒၣ် မြန်မာနိုင်ငံအစိုးရ, ယာယီအစိုးရ, ဘာအစိုးရ, ပှၤဟဲတဲအါလၢပှၤကစၢ်ပှၤကလုာ်အဂီၢ်လီၤ. ပှၤတဟဲတဲအါလၢနပှၤကလုာ်အဂီၢ်ဘၣ်. ပှၤမၤတၢ်လၢပှၤကစၢ်ဂီၢ်လီၤ. နီၣ်ဂံၢ်တၢ ပှၤအဲၣ်ဆိပှၤပှၤကလုာ်လီၤ, လၢလၢပှၤကအဲၣ်နပှၤကလုာ်န့ၣ်. အဃိန့ၣ် နကဘၣ်သ့ၣ်ညါ သုတဘၣ်လိၣ်သူၣ်ဒ့ဒီသးဒ့ဒီလၢတၢ်ခွဲးတၢ်ယာ်လၢအဂ့ၤတဂ့ၤ. တၢ်ခွဲးတၢ်ယာ်ဝဲအံၤန့ၣ် နတဒိးန့ၢ်ဘၣ်, ကဲသိးဒီးနဆိကမိၣ်နဲညီညီလၢ အဝဲဒၣ်ကွဲၤထူဝ့သ့ၣ်တဒူၣ်န့ၣ်ဘၣ်. ပပှၤကလုာ်ကအုကစွါ, စံၣ်မှံဟးဖျိးကိးနံၤဒဲး, တၢ်လီၢ်တၢ်ကျဲဘၣ်အမံလၢ မူခိၣ်ဆူၣ်ထံကျါ, ဘၣ်ခီထံကျိ, ဖိဒံဖိသၣ် ဆိးက့ သူၣ်က့သးပှၢ် ဆိးက့ပုၢ်လိာ်သး ကၠီၤလိာ်သးတန့ၢ်ဘၣ် ဘၣ်ကွၢ်လိာ်သးယဲန့ၣ်လီၤ. တၢ်ဝဲန့ၣ် ပမၤလၢပကမျၢၢ်အဂီၢ်လဲၣ်လဲၣ်လီၤ. ဒီးပှၤကညီတနီၤတဲလၢ ပှၤ KTLA တဒူၣ်အိၣ်လၢဆၣ်အိၣ်လၢဖီ, နဆၣ်တဒူၣ်နလဲၤဆါန့ၢ်ပှဲၤဘၣ်လဲၣ်. အကဲဘျုးကဲဖှိၣ်မတၤဒ်လဲၣ်. နီတမံၤမံၤဘၣ်. ပှၤအိၣ်ထံချၢကီၢ်ချၢတဒူၣ်အံၤ သုမ့ၢ်တဲအိၣ်လၢအဆၣ် အိၣ်လၢအဖီ အိၣ်လၢအချါမတၤဒ်လဲၣ်. နသုဆိကမိၣ်န့ၣ် သုထံသဘျ့ကီၢ်သဘျ့မ့ၢ်န့ၢ်, နသုပှၤအကလုာ် အမ့ၢ်န့ၢ်က့ၤထံသဘျ့ကီၢ်သဘျ့ နသုဆိကမိၣ်န့ၣ် ပှၤတဒူၣ်အံၤလီၤကီက့ၤပၢသုထံသုကီၢ်န့ၣ်, ပှၤတဒူၣ်တက့ၤပၢသုကီၢ်နီတဂၤဘၣ်. တက့ၤဒိးယွ့သးလၢကီၢ်ခိၣ်အသုးခိၣ်အနီတဂၤဘၣ်. ပှၤကညီအိၣ်ဖဲတဒူၣ်အံၤလၢအဆီၣ်ထွဲမၤစၢၤပှၤကညီ ဖီၣ်စုကဝဲၤလၢထံလီၢ်ကီၢ်ပူၤန့ၣ် အတၢ်သူၣ်အိၣ်သးအိၣ် အတၢ်သူၣ်ဆူၣ်သးဆူၣ်မၤစၢၤလီၤ. ယတၢ်ဆီၣ်ထွဲမၤစၢၤမ့ၢ်ဟဲလၢ ယမ့ၢ်တဲထီၣ်လၢ KNLA လိၣ်ဘၣ်ဝဲဒၣ် ခီၣ်ဖံး ခိၣ်ဖျီၣ် ထၢ, နသုဆိကမိၣ်န့ၣ် တၢ်ဆီၣ်ထွဲမၤစၢၤမ့ၢ်ဟဲလၢယအိၣ်န့ၣ် KNLA KNDO နီၤ, ဟဲအါလၢမတဂၤအိၣ်လဲၣ်. တဟဲအါလၢပှၤကညီလၢဆီၣ်ထွဲဝဲဒၣ် KNLA တဒူၣ်န့ၣ်အိၣ်ဘၣ်. ပှၤကညီလၢပှၤကိးလၢ KTLA တဒူၣ်န့ၣ်လီၤ. ဟဲဆၢန့ၢ်အတၢ်ဆီၣ်ထွဲမၤစၢၤလၢ KNLA KNDO အဂီၢ်. တၢ်လၢခိၣ်နၢ်တၢ်လဲၤကျဲမ့ၢ်ဘၣ်န့ၣ် အဖိအလံၤတလီၤဖးနီတခီခီဘၣ်. တၢ်လၢခိၣ်နၢ်တၢ်လဲၤကျဲန့ၣ် အမ့ၢ်ဘၣ်မ့ၢ်လိၤန့ၣ်ယါ, အဖိအလံၤ အိၣ်ဃူအိၣ်ဖိးဘၣ်တကးဘၣ်. နမ့ၢ်ဘၣ်ကနၣ်ကဒါ နမ့ၢ်ကွၢ်ဝဲဒၣ် DKBA တၢ်အိၣ်သး, BGF တၢ်အိၣ်သး, KTLA တၢ်အိၣ်သး, အဝဲသ့ၣ်တၢ်အဲၣ်အပှၤကလုာ်အါနမးဒံးလၢ KNU လၢကိးလီၤသးလၢကရၢမိၢ်ပှၢ်တဒူၣ်န့ၣ်ဒံး. နီၣ်ဂံၢ်တၢဝဲသ့ၣ်ပဒိၣ်တအိၣ်ဘၣ်. ခံ, တၢ်လီၢ်တခါမးတပၢဘၣ်ဝဲဒၣ်ဒံးဘၣ်. ဟးဃ့တၢ်ခိတၢ်သွဲယဲကဲအိၣ်လၢပှၤထံပှၤကီၢ် လၢကဘၣ်ကဟုကယာ်ထံဖိကီၢ်ဖိကဲလၢအီၤဒုးထီၣ်ဘၣ်တၢ်မၤလိနီတဘျီဘျီဘၣ်. လဲၤထီၣ်ဘၣ်တၢ်မၤလိလၢဘၣ်မၤနၢၤအီၤထံဖိကီၢ်ဖိ ဘျီဟးကိးလီၤသးလၢပဒိၣ် ပဒိၣ် ပဒိၣ်ဟးကိးပသူပၠး. တၢ်လၢပဒိၣ်အတၢ်ဖံးတၢ်မၤန့ၣ် မနုၤလဲၣ်နသ့ၣ်ညါကၠီၤအဲၣ်နၤသ့ၣ်. တၢ်လၢပဒိၣ်အတၢ်မၤန့ၣ် ပှၤဘၣ်ကွၢ်ထွဲပှၤထံဖိကီၢ်ဖိဒ်လဲၣ်, ထံလီၢ်ကီၢ်ပူၤတၢ်မၤအသးဒ်လဲၣ်, တၢ်လီၢ်တကဝီၤတကဝီၤလၢပပၢန့ၣ် အအိၣ်ဒ်လဲၣ်, တၢ်အိၣ်သးဒ်လဲၣ် ဘၣ်ဟးဃုသ့ၣ်ညါ. ပှၤကညီလၢတဲလၢ social media အပူၤလၢအဝဲတဲဆါဝဲဒၣ်ကီၢ်သူလ့ၤသုးမုၢ်ဒိၣ်တဒူၣ်န့ၣ်, နဆိကမိၣ်န့ၣ်အမၤစၢၤ KNLA က့န့ၣ် တမၤစၢၤ KNLA က့ဘၣ်. တဲဘၣ်ဝဲဒၣ်ပှၤမၤတၢ်ပၢဆှၢနံၣ် 70 ဘျဲၣ်လံ, ပှၤတသံ, တၢ်ကရၢကရိအိၣ်ဒီးတၢ်န့ၣ်လီၤ. ဒီးတၢ်ကရၢကရိဟီဒုးသုကစဲးမၤယဲကဲအံၤလၢမ့ၢ်ကါ သုတဆီၣ်ထွဲမၤစၢၤ လဲၤမၤဒိၣ်အီၣ်ထီဘျီဒုဒီး မၤန့ၢ်က့ၤသုတၢ်သဘျ့ယၤ. အနံၣ် 70 ဘျဲၣ်လံ အတလီၤမၢ်ဘၣ်, သုကစဲးမၤလၢအအိၣ်ဖဲန့ၣ်လီၤ, တတုၤအီၤထီၣ်နီတကၠိၢ်ဘၣ်ယဲန့ၣ်. သုတၢ်န့ၣ်လီၤဂာ်မးလၢ မၤအီၣ်တဒူၣ်န့ၣ် မၤအီၣ်ဒီးဝဲ, စံၣ်တဒူၣ်န့ၣ် စံၣ်ဒီးဝဲ. မ့ၢ်ဝံၤန့ၣ် လဲၤန့ၢ်အါလၢ citizen လံၤတဘ့ၣ်, ဟးလူၤပာ်လီၤပၠးဝဲဒၣ်. ပဝဲဒၣ် ပှၤဆီၣ်ထွဲကီၢ်သူလ့ၤအသုးမုၢ်ဒိၣ်, ပှၤဆီၣ်ထွဲဒၣ်လၢထံလီၢ်ကီၢ်ပူၤ, ပှၤမ့ၢ်ကဲ terrorist ဒီး နသုနာ်က့သုကဲ terrorist လီၤ. လၢသုဆီၣ်ထွဲ KNU န့ၣ်, KNU မးန့ၣ် အမံၤထီၣ်ဒီးနီၢ်ဆိလၢ the scammer န့ၣ်, ဟးဆါအီၣ်ပှၤညီ human trafficking, ဟး scam ပှၤညီဟီၣ်ခိၣ်ဒီတဖျၢၣ်. လၢဘၣ်တၢ်လဲၤစဲလီၤအမံၤလၢဟီၣ်ခိၣ်လီၢ်န့ၣ် မတၤတဂၤလီၤ ကွဲးထူဝ့ၣ် မတၤတဂၤဆါအီၣ်လီၤကီၢ်ရ့ၣ်ဘျံးတဝဲၢ်လီၤ ကွဲးထူဝ့ၣ်လၢအီၤလ့ဘၢ ပှၤကဲ real scammer န့ၣ် လဲၣ်နသုအီၤ, ကဲလီၤဒီးကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ်အံၤန့ၣ် အမံၤတထီၣ်လၢ social media အပူၤလၢ ယိၤတၢ်ကစီၣ်, ကလဝါတၢ်ကစီၣ်, Portuguese တၢ်ကစီၣ်, ဝဲဒၣ် English တၢ်ကစီၣ်အပူၤလၢ ကဲ scammer မတၤဒုးအိၣ်ဘၣ်, အိၣ်အကွၢ် KNU KNLA ပှၤကွဲးဒၣ်ကဲန့ၣ်လီၤ. အဃိသတးန့ၣ် တၢ်ဖံးတၢ်မၤလၢပမၤန့ၣ် ဘၣ်လိၣ်ဟ့ၣ်အရှုံးဘၣ်. တဘျီတန့ၢ်ဘၣ်ခံဘျီ, ခံဘျီတန့ၢ်ဘၣ်သၢဘျီ ဘၣ်လဲၣ်. ပကမၤတုၤလၢ ပှၤခးပှၤတကဲဘၣ် ပှၤကဘၣ်မၤစၢၤပှၤန့ၣ် တၢ်တမံၤလၢပမၤ ပမ့ၢ်ဟ့ၣ်အရှုံးညီညီဖိန့ၣ် ပှၤတပာ်ကဲပှၤဘၣ်. ပတဟ့ၣ်အရှုံးညီညီဘၣ်. နကွၢ်လၢသုးရ့ၣ် 203 န့ၣ်မး, ဆါလီၤဝဲဒၣ်ဟီၣ်ခိၣ်လၢ ကၠီၣ်အဲၣ်, ကၠီၣ်အဲၣ်တဂၤန့ၣ် ပှၤထုးအီၤလၢ KTLA အပူၤဖးယံာ်လံ. ပှၤထုးအီၤလၢ KTLA အပူၤလိၣ်ဝဲဒၣ် တစးလါဘၣ်လံ. ခဲခဲအံၤလဲၤရ့လိာ်သးလၢသုးရ့ၣ် 203 အခိၣ်န့ၣ်, ဝံၤန့ၣ်ဟးဆါလီၤဝဲဒၣ်ဟီၣ်ခိၣ်တကွဲးဂီၢ်တကွဲးဂီၢ်ဘျီဒုန့ၣ်, ဟဲထီၣ်က့ၤလၢတၢ်ကစီၣ်အပူၤအီၤဒုလၢ KTLA ဟးဆါလီၤအီၣ်ဟီၣ်ခိၣ်, ယိၤဟးသမံသမိးဝဲ, က့ၤကဲထီၣ်ကဒါလၢ KTLA ဒီး သုဆိကမိၣ်ပျးမးန့ၣ်, မ့ၢ်အီၤလဲၤဟဲလီၤကၠီၤဝဲဒၣ် မူးယစ်ဆေးဝါး ဒီဒူၣ်ဒီထၢလၢသုးကညီကီၢ်ပူၤ, မ့ၢ်အီၤလဲၤဟဲလီၤကိးတရိးဒီဒူၣ်, ဘၣ်မနုၤအဃိသတးလၢ မ့ၢ်အီၤလဲၤလၢ NLD အောင်ဆန်းစုကြည် လၢ မ့ၢ်အီၤလဲၤန့ၣ်, ဟဲလီၤကိးတရိးလၢကီၢ်ပယီၤပူၤ, ဘၣ်မနုၤအဃိသတးလၢအတသူၣ်ထီၣ် casino ဃဲသဲယိာ်မၤ scammer တၢ်ဖံးတၢ်မၤလၢ ပယီၤကီၢ်ဟီၣ်ကဝီၤဘၣ်လဲၣ်. ဘၣ်မနုၤအဃိသတးလၢဘၣ်ဟဲမၤလၢပှၤကညီကီၢ်ဟီၣ်ကဝီၤလဲၣ်. တၢ်လၢတၢ်ဖံးတၢ်မၤန့ၣ် ဘၣ်ဆိကမိၣ်ပဲာ်ထံနီၤဖးလၢပယီၤတၢ်ကူၣ်အၢကူၣ်သီ, တမ့ၢ်လၢပှၤကညီကဒဲကဒဲ, အဝဲဒၣ် တဲအၢတဲသီလိာ်သးဘျီ ဟးပာ်အီၤလၢတၢ်ကစီၣ်သန့ဖးဒိၣ်အပူၤ ကဲသိးပှၤကထံၣ်အၢဝဲဒၣ်တၢ်ကရူၢ်ဝဲန့ၣ် တၢ်ကရူၢ်ဝဲန့ၣ် အအံၤကဒိကနၣ်သုတၢ်ကစီၣ်တခါအံၤ, ကၠီၣ်တဲၣ်သမံသမိးတၢ်သူၣ်တၢ်ဖျးလီၢ်ဖဲ KTLA ဟီၣ်ကဝီၤ တဲဝဲဒၣ်, ဝံၤန့ၣ်တဲလၢ KTLA အပှၤမၤသကိးတၢ် KTLA ဆါလီၤအီၣ်ဝဲဒၣ် တဲလၢသုးခိၣ်ကျၢၢ်နဒါ, န့ၣ်မတၤတဂၤမၤတၢ်လီၤ, KNU ပှၤမၤတၢ်ဖဲန့ၣ်, မၤသကိးလၢကၠီၣ်အဲၣ်န့ၣ် ကၠီၣ်အဲၣ်န့ၣ် ပှၤနိဟးထီၣ်လၢ KTLA ဖးယံာ်လံ, အလံာ်ဟးထီၣ်မးအိၣ်ဒံး, လၢခံဘျီက့ၤမၤဟးဂီၤလၢ KTLA အမံၤ, အံၤယကဒိကနၣ်သုတၢ်ကစီၣ်တခါအံၤ အဆိန့ၣ် ဆၢဂ့ၤဆၢဝါဘၣ်ပှၤဒိကနၣ်တၢ်ဖိသ့ၣ်တဖၣ်ဒ်လီၤ. အအံၤပှၤတဒူၣ်အံၤနာ်က့န့ၣ် ဟးဟံးန့ၢ်ဝဲဒၣ် တၢ်ကစီၣ်လၢယသိး Facebook အပူၤ, တၢ်ကစီၣ်လၢယသိး ပယီၤတၢ်ကစီၣ်လၢကသိးကၠီၣ်အဲၣ်နၤသ့ၣ်ဟးသီအီၣ်ဝဲဒၣ်, ကဲသိးဒီးလၢအဟၢကွဲးထူဝ့သ့ၣ်သီဝဲတဒူၣ်န့ၣ် ဝံၤလီၤန့ၣ် အဝဲသ့ၣ် copy ဝဲတၢ်ကစီၣ်န့ၣ်ဝဲန့ၣ် က့ၤတဲလီၤလၢအ channel ပူၤ ပှၤဟး copy တၢ်ကစီၣ်တဒူၣ်အံၤလီၤဂာ်မးလၢ ပှၤကညီ copy တၢ်ကစီၣ်န့ၣ် copy ဝဲ, မ့ၢ် copy လၢကီၤလၤဝါတၢ်ကစီၣ်က့ၤတဲဒၣ်လၢပှၤကညီတတဲဘၣ်, ပှၤကညီတၢ်ကစီၣ်က့ၤတဲကဒါပှၤကညီန့ၣ် မၤသးဒ်သိးကံၣ်ကၠီတအိၣ်ဘၣ်, တၢ်တဲတအိၣ်ဘၣ်, မၤအီၣ်က့ၤ YouTube တီတီန့ၣ် ပှၤတဒူၣ်အံၤလီၤဘၣ်ကိးဝဲဒၣ်. မ့မ့ၢ်လၢကဲသိးဒီးလၢဟၢတဘျီတခီၣ်န့ၣ် သရၣ်ဒဲနံၤအီၤန့ၣ် အဝဲလဲၤဟံးဒၣ်လၢယိၤတၢ်ကစီၣ်အပူၤ ယိၤကျိာ်ဒ်န့ၣ် ပှၤကညီဖိတကနၢ်ပၢၢ်ဝဲခဲလၢာ်ဘၣ်. ဝဲန့ၣ်နက့ၤ translate သ့မး, ပယီၤတဒူၣ်န့ၣ်အီၤဒ်န့ၣ် ပယီၤတၢ်ကစီၣ်အပူၤ အဝဲဒၣ်ဟၢ ပှၤကညီဖိကနၣ်ပယီၤတသ့ခဲလၢာ်ဘၣ်, န translate ဒ်န့ၣ်ကနၣ်သ့မး. ဝဲပှၤကညီတၢ်ကစီၣ် လဲၤဟံးန့ၢ်ကဒါပှၤကညီတဲကြီတဲကြးဘျီဒီး က့ၤပာ်အီၤလၢ YouTube ပူၤက့ၤတဲထးကဒါ, ပှၤမ့ၢ်လဲၤတဲလၢတၢ်ကစီၣ်တခါ ယလဲၤဟံးန့ၢ်လၢ ပှၤဝဲ အဝဲဒၣ် channel တခါန့ၣ် မတၤဒုခါန့ၣ် ဘျီဒီး ခီပညီန့ၣ် အဝဲ cover ခံသ့မး. တၢ်မၤအီၣ်ဆၣ်ပှၤတမၤအီၣ်ဝဲဒၣ်ကဲန့ၣ် သကိးတက့ၢ်. ခီဖျိသုဒိကနၣ်တၢ်ကစီၣ်လၢ ယလီၤထီဘိသန့ဝဲအဃိသတးဒီး စံးဘျုးသကိးလီၤနီၤ. အခါအံၤတၢ်ကစီၣ်ဝဲဒၣ်ခံခါနီၤ. တၢတခါန့ၣ် ကၠီၣ်တဲၣ်ခိၣ်နၢ်ဘၣ်မူဘၣ်ဒါ မၢပှၤလဲၤသမံသမိးဝဲဒၣ်တၢ်သူၣ်တၢ်ဖျးအလီၢ်ဖဲ KTLA ဟီၣ်ကဝီၤပူၤနီၤ. ခံခါတခါန့ၣ် အမဲရကၤကဟ့ၣ်ကဒါက့ၤဝဲဒၣ် Ukraine တၢ်မၤစၢၤ ပကွၢ်ဆိကတၢၢ်တခါ, ကၠီၣ်တဲၣ်ခိၣ်နၢ် မၢပှၤလဲၤသမံသမိးဝဲဒၣ် တၢ်သူၣ်တၢ်ဖျးလီၢ်ဖဲ KTLA ဟီၣ်ကဝီၤနီၤ. ဒီးတၢ်ကစီၣ်ဝဲအံၤန့ၣ် မ့ၢ်ဝဲဒၣ် စစ်ရန်နိုင် Facebook တၢ်ကစီၣ်သန့ပာ်ဖျါဒၣ်တၢ်ကစီၣ်တခါ, ဒီးအဝဲကွဲးဒၣ်လၢပယီၤကျိာ်မ့ၢ်နီၤ. နာ်က့ဒီး ယက့ၤတဲလၢပှၤကညီကျိာ်နီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်အံၤနီၤ, ကီၢ်ကၠီၣ်တဲၣ်ကလံၤထံး ဖဲဆိးဖိးကီၢ်ရ့ၣ်ဒီးကီၢ်ပယီၤကီၢ်ဆၢလၢကီၢ်ပယီၤတကပၤန့ၣ် ဟီၣ်ခိၣ်တၢ်လီၢ်လၢအလဲၢ်အိၣ်ဝဲဒၣ် အအ့ကး 1000 ဘျဲၣ်တၢ်လီၢ်ဝဲန့ၣ်န့ၣ် တဲဝဲဒၣ် KTLA သုးခိၣ်နၢၤဒါမၠးအဖှဲးန့ၣ် ဆါန့ၢ်ဝဲဒၣ်ပှၤကီၢ်ကၠီၣ်တဲၣ်ဖိလၢ တၢ်ကသူၣ်ကဖျးဝဲဒၣ်တၢ်အဂီၢ်န့ၣ်လီၤ. ဆါန့ၢ်ဝဲဒၣ်ကီၢ်ကၠီၣ်တဲၣ်ပိာ်မုၣ်လၢ အမၤစံးဘှါအံၤလၢတၢ်ထုးထီၣ်ဝဲဒၣ်သ့ၣ်တဂၤအိၣ်, ဒီးကၠီၣ်တဲၣ်ပိာ်မုၣ်ဝဲန့ၣ်န့ၣ် မၤသကိးတၢ်ဒီးကၠီၣ်တဲၣ်ပှၤဘၣ်မူဘၣ်ဒါတနီၤန့ၣ်လီၤ. ဒီးဖဲန့ၣ် ပှၤလၢအဆါတၢ်တဖၣ်အံၤန့ၣ် အဝဲသ့ၣ်န့ၣ် ကညီကဒဲကဒဲ နီၤလီၤလိာ်သး တဘၣ်ဂီၢ်ဘၣ်ဒွါဘၣ်အဃိသတးဒီး လၢခံဒီးတၢ်ဂ့ၢ်ဝဲန့ၣ် တုၤဝဲဒၣ်ဆူ ကီၢ်ကၠီၣ်တဲၣ် ကီၢ်ပူၤတၢ်ဘံၣ်တၢ်ဘၢဒီး စကခ သုးဝဲၤလီၢ်ခိၣ်သ့ၣ် သုးတိုင်းနီၣ်ဂံၢ် 4 အအိၣ်န့ၣ်လီၤ တဲဝဲဒၣ်. လၢတၢ်န့ၣ်အဃိသတးဒီး ကၠီၣ်တဲၣ်ခိၣ်နၢ်သ့ၣ်တဖၣ်န့ၣ် ပျဲလီၤဝဲဒၣ်လၢတၢ်ကလဲၤသမံသမိးဃိထံကွၢ်ထံက့ၤဝဲဒၣ်တၢ်လီၢ်ဝဲန့ၣ်န့ၣ်လီၤ. ဒ်န့ၣ်အသိးဖဲကီၢ်ဆၢဖဲန့ၣ်န့ၣ် တၢ်လီၢ်လၢပှၤနုာ်လီၤဟးထီၣ်ဝဲသ့အလီၢ်ယဲၢ်တီၤန့ၣ်န့ၣ် အဝဲသ့ၣ်မၢဝဲဒၣ်ပှၤကးတံာ်ဃာ်ကွံာ်ဝဲဒၣ်ခဲလၢာ်လီၤ. ခီပညီန့ၣ် လ့ထီၣ်လ့လိၤတန့ၢ်လၢၤဘၣ်နီၤ. ဒီးမ့မ့ၢ်လၢသုးခိၣ်နၢၤဒါမၠးအဖှဲးဟီန့ၣ် တဲဒၣ် ဒိးန့ၢ်ဘၣ်ဝဲဒၣ် တၢ်လိၣ်လီၤဟီၣ်ခိၣ်အလဲန့ၣ် လၢ 3 နံၣ်အဂီၢ်, ဒီးဟီၣ်ခိၣ်အလဲန့ၣ် 1 အ့ကးန့ၣ် န့ၢ်ဘၣ်ဝဲဒၣ်စ့ယိၤ 5 မၢတုၤလၢ 1 ကလး. ဘၣ်ဆၣ် ဟီၣ်ခိၣ်လီၢ်ဝဲန့ၣ်န့ၣ် တၢ်မၤပၢၤအီၤလၢကါဝံၤဘျီန့ၣ် ပှၤကၠီၣ်တဲၣ်ဖိဟီန့ၣ် အဝဲသ့ၣ်ကဒဲကဒဲဆါလိာ်န့ၢ်က့ၤသးဘျီန့ၣ် တဲဝဲဒၣ် ဆါဝဲဒၣ်အပှ့ၤ 1 အ့ကးန့ၣ်လၢ 6 ကလး လၢနံၣ်ညါ တဲဝဲဒၣ်. ဒီးဖဲန့ၣ် ပှၤလၢအမၤပၢၤဟီၣ်ခိၣ်ကါဘၣ်ဖိအကစၢ်မုၣ် ကၠီၣ်တဲၣ်မုၣ်တဂၤဟီန့ၣ် တဲဖျါဝဲပှၤဘၣ်မူဘၣ်ဒါလၢ သးသ့ၣ်ညါလိာ်သးဒီး သုးခိၣ်နၢၤဒါမၠးလီၤ. ဒီးဒ်န့ၣ်အသိး သးသ့ၣ်ညါလိာ်စ့ၢ်ကီးသးဒီး ကၠီၣ်တဲၣ်ခိၣ်နၢ်ဘၣ်မူဘၣ်ဒါတနီၤန့ၣ်လီၤ. မ့မ့ၢ်လၢသးလဲၤလၢကီၢ်ပယီၤတကပၤဒီး လဲၤမၤပၢၤန့ၢ်ပှၤဟီၣ်ခိၣ် ကဲအီၤပှဲၤစးဒီးဟံးစ့လၢပှၤအိၣ်, ဟီၣ်ခိၣ်လၢကီၢ်ပယီၤတကပၤန့ၣ် သးက့ၤဆါအီၤဆူပှၤဂၤအိၣ်, တၢ်သ့ၣ်တဖၣ်န့ၣ်ဟီန့ၣ် သးတမၤဘၣ် တဲဝဲဒၣ်. သးတမၤနီတခါဘၣ်. အဝဲတဲဝဲဒ်န့ၣ် တဲဝဲဒၣ်. ဒီးလၢဝဲဟီန့ၣ် တဲဒၣ် သမၢကွံာ်ဝဲဒၣ်ဒ်န့ၣ်နာ်က့ဂ့ၤန့ၣ် လၢကၠီၣ်တဲၣ် ထံလီၢ်ကီၢ်ပူၤတၢ်ဘံၣ်တၢ်ဘၢ စကခ သုးလီၢ်ခိၣ်သ့ၣ် စစ်တိုင်း အမှတ် 4 တခီန့ၣ် န့ၢ်ပာ်ဝဲဒၣ်တၢ်ဂ့ၢ်တၢ်ကျိၤ ဒီးတၢ်အုၣ်သးသ့ၣ်တဖၣ်န့ၣ်လၢ ပှၤလၢတၢ်ကိးပူၤတကပၤဆှၢန့ၢ်အီၤန့ၣ်ဝံၤလံ တဲဒၣ်. တၢ်အုၣ်သးတဖၣ်န့ၣ်ဟီန့ၣ် မ့ၢ်ဝဲဒၣ် ဘၣ်ဃးဝဲဒၣ်ဒီးအဘၣ်ခီ ဒီးတၢ်ဆှၢဝဲဒၣ်စ့တဖၣ်အတၢ်အုၣ်သး, ဒီးလံာ်ဃံးဃာ် ဒီးလံာ်အုၣ်သးလၢတၢ်ကျးလီၤဝဲဒၣ်ပှၤခိၣ်ဂီၤလၢအလိၤ လၢတၢ်ကသူဝဲဒၣ်လၢတၢ်လဲၤနုာ်လီၤဆူကီၢ်ပယီၤတကပၤအဂီၢ် လံာ်အုၣ်သးနီၤ. ဘျီန့ၣ်တၢ်ဂီၤသံ ဒီးတၢ်ဂီၤမူသ့ၣ်တဖၣ်န့ၣ်န့ၣ် လၢန့ၣ်ဟီန့ၣ် ပှၤန့ၢ်ပာ်ဝဲဒၣ်တၢ်အုၣ်သးဝံၤလံ တဲဒၣ်. ခီပညီဝဲလံာ်အနာ်က့တဘၢလၢၤဘၣ်မ့ၢ်နီၤ. အဝဲန့ၣ်ဘၣ်ဃးဝဲဒၣ်ဒီး ဟီၣ်ခိၣ်ကပ့း တၢ်ဂ့ၢ်တၢ်ကျိၤ လၢအအိၣ်လၢ KTLA ဟီၣ်ကဝီၤပူၤ တၢ်ဂ့ၢ်တၢ်ကျိၤနီၤ. ဘျီန့ၣ်တဲဒၣ် ဒ်န့ၣ်အသိး တၢ်တဲဝဲဒၣ်လၢတၢ်ဆှၢဝဲဒၣ် ရိဟင်ဂျာကလုာ် ဆူကီၢ်သၢဘ့ၣ်တဘ့ၣ် လၢတၢ်ကူၣ်လဲၤမၤကၤပှၤကညီန့ၣ် တဲဒၣ် ကီၢ်ကၠီၣ်တဲၣ်အခိၣ်နၢ်သ့ၣ်တဖၣ် ဘၣ်မူဘၣ်ဒါသ့ၣ်တဖၣ်န့ၣ်န့ၣ် ပၣ်ဃုာ်ဝဲ ဒီးဒ်န့ၣ်အသိးလၢ KTLA တကပၤဟီန့ၣ် သုးခိၣ်နၢၤဒါမၠးန့ၣ် ပၣ်ဃုာ်ဝဲဒၣ်လၢတၢ်ကူၣ်လဲၤမၤကၤပှၤကညီဝဲန့ၣ်က့လီၤ တဲဝဲဒၣ်. လၢတၢ်ဆှၢဝဲဒၣ် ရိဟင်ဂျာဆူကီၢ်သၢဘ့ၣ်တဘ့ၣ် တၢ်ဖံးတၢ်မၤအပူၤန့ၣ် တဲဝဲဒၣ်. တၢ်ဂ့ၢ်တခါအံၤန့ၣ် ဟဲကဲထီၣ်လၢယိၤတၢ်ကစီၣ်အပူၤ ယ video clip အိၣ် အိၣ်ခိး ပှၤကညီလၢကၠီၤဆါဝဲဒၣ်ယိၤ ရိဟင်ဂျာန့ၣ် သုးရ့ၣ် 203 သုးရ့ၣ်ခိၣ် သုးရ့ၣ် 203 အဝဲဒၣ်ပဒိၣ် ပဒိၣ်မတၤလဲၣ် ပဒိၣ်ဟဲခုၣ်ဂၤအိၣ်ခိးဘၣ်စၢၤ ကၠီၤဆါဝဲဒၣ်နီၤ ဝံၤလီၤန့ၣ် အမံၤထီၣ်လၢ social media အပူၤလၢယိၤကီၢ်ပူၤဝံၤမး ခဲခဲအံၤန့ၣ် အဝဲသ့ၣ်လဲၤမၤက့ၤလၢပယီၤတၢ်ကစီၣ်ပူၤန့ၣ် ဟဲကဲထီၣ်ကဒါလၢသုးခိၣ်ကျၢၢ်နၢၤဒါနထံၣ်ဧါန့ၣ် သုက့ၤဆိကမိၣ်ကဒါ ပှၤကညီလၢအဝဲဘၣ်ဃးဒီးလၢဟီၣ်ခိၣ် ပှၤဘၣ်ဃးဒီးလၢဟီၣ်ခိၣ်ဂ့ၢ်တၢ်ဂ့ၢ်တခါနီၤဒ်န့ၣ် ကၠီၣ်အဲၣ် လၢယခါန့ၣ် အဝဲကဲ KTLA ခဲခဲအံၤန့ၣ် အတုၤလၢပှၤနီၢ်ဟးထီၣ်လၢ KTLA ဝံၤန့ၣ် အဟးမၤမတၤဒ်လဲၣ်န့ၣ် အဆါလီၤ KTLA အမံၤ. ဘၣ်ဆၣ်သနာ်က့ ဘၣ်ဃးဒီးလၢပှၤဆါဟီၣ်ခိၣ်အဂ့ၢ်ခါန့ၣ်န့ၣ် သုးခိၣ်ကျၢၢ်နဒါသ့ၣ်ရှင်းဝဲဝံၤလံလၢယိၤ, ဒီးကၠီအဲၣ်နာ်က့န့ၣ် ယိၤဟးဃုအီၤလံ ဘၣ်မတၤဒုးခိၣ်လဲၣ် အီၤန့ၣ် အဝဲအိၣ်လၢယိၤတၢ်ဂီၤခိၣ်, အိၣ်လၢယိၤတၢ်ဂီၤခိၣ်အဃိသတးန့ၣ် အဝဲဒၣ် ခဲခဲန့ၣ် အိၣ်လၢယိၤကီၢ်ပူၤတဘူၣ်ဘၣ် ယဆိကမိၣ်န့ၣ်မး, တဘၣ်မနုၤအဃိသတးလဲၣ် ယိၤဃုဖီၣ်ဒီး, မ့ၢ်လၢဟီၣ်ခိၣ်တၢ်ဂ့ၢ်ခါန့ၣ်ဒီး တဘၣ်ဆဲးလၢသုးခိၣ်ကျၢၢ်နဒါလၢၤဘၣ်န့ၣ် ဝံၤလံ အိၣ်ဒီးတၢ်တခါလၢ ပှၤတဂၤန့ၣ် လၢညါခါန့ၣ် ကဲ KTLA ဒီးလၢခံတကဲလၢၤဘၣ်ဘျီဒ်န့ၣ် ဆါလီၤက့ၤ တၢ်ခဲလၢာ်ခဲဆ့န့ၣ် အကိးသးလၢ KTLA ဒီး ပှၤဆိကမိၣ်လၢဖုနဒါယဲန့ၣ်လီၤ. ဝံၤန့ၣ်ဖုနဒါရှင်းဝံၤလံဟီၣ်ခိၣ်တၢ်ဂ့ၢ်န့ၣ်, ဘၣ်ဃးဒီးလၢပှၤဆါအီၣ်ဒၣ် Rohingya တခါန့ၣ်ခီဒ်န့ၣ် လၢညါခါယတဲသုဝံၤလံလၢအပူၤကွံာ် ဖဲမဟါကတလါန့ၣ်, ဖဲမဟါကတလါန့ၣ် ဒီးမ့မ့ၢ်လၢသုးခိၣ်နဒါခီန့ၣ် တဲဝဲဒၣ်လၢ ဘၣ်ဃးတၢ်ကူၣ်လဲၤမၤကၤပှၤကညီန့ၣ် တၢ်ဝဲသ့ၣ်သးတပၣ်ဘၣ် တဲဝဲဒၣ်, ခီဖျိတၢ်ဒိသူၣ်ဒိသးပှၤဟီၣ်ခိၣ်ဖိအဃိသတးဒီး တၢ်ဝဲသ့ၣ်န့ၣ် တၢ်ပျဲအိၣ်ကဒုဝဲဒၣ် ပှၤသ့ၣ်တဖၣ်န့ၣ်လၢ အဝဲသ့ၣ်အတၢ်လီၢ်ပူၤန့ၣ်လီၤ တဲဝဲဒၣ်. ဒီးသးပျဲအိၣ်ကဒုအီၤတကၠိၢ်တလီၢ်လီၤ တဲဝဲဒၣ်. လၢတၢ်န့ၣ်အဃိသတးဒီး တၢ်ဝဲသ့ၣ်န့ၣ် တၢ်ဟံးဝဲဒၣ်အလဲန့ၣ် ပှၤတဂၤန့ၣ် စ့ယိၤယဲၢ်ပီၤ တဲဝဲဒၣ်. ယဆိကမိၣ်န့ၣ် သုးခိၣ်ကျၢၢ် ဘၣ်ဃးဒီးတၢ်ဂ့ၢ်တခါ သုးခိၣ်ကျၢၢ်နဒါတ interview ဘၣ်သးနီတဘျီဘျီဒံးဘၣ်. လၢပှၤတဒူၣ်အံၤန့ၣ် ယဟးဟံးက့ၤဝဲဒၣ်အလဲတဂၤယဲၢ်ပီၤ မ့ၢ်မတၤဒ်လဲၣ်န့ၣ် ယဆိကမိၣ်န့ၣ် တၢ်ဂ့ၢ်တခါန့ၣ် သုကနၢ်ဟူဘၣ်က့ၤလၢ KBTV လၢသုးခိၣ်ကျၢၢ်နဒါကရှင်းလီၤက့ၤခဲကၢၤ. နကွၢ်စၢ်တၢ်ကစီၣ်န့ၣ်ထံဧါ, နကွၢ်စၢ်ကဲသိးဒီးလၢ KIC န့ၣ်, တဲလီၤက့ၤဝဲဒၣ် KTLA အိၣ်ခိးခးမတဂၤမတဂၤလၢသုးက့လွံၢ်အပူၤဘျီဒ်န့ၣ်, ခဲခဲန့ၣ် ပအိၣ်ခိးဆဲးကျိးက့ၤဝဲဒၣ်သုးခိၣ်လၢ KTLA တကပၤ ပဆဲးကျိးတန့ၢ်ဒံးဘၣ်, တဆဲးကျိးကဲလိာ်ဘၣ်. ဝံၤလီၤဒ်န့ၣ် နကွၢ်ဘၣ်စၢၤဝါမး အဝဲဒၣ် ဘျီန့ၣ် ခဲခဲအံၤ နကွၢ်ဘၣ်စၢၤဝါမးအိၣ်တဘျီန့ၣ်, ဖုဘီ သုးရ့ၣ်နွံ သုးရ့ၣ်ခိၣ်န့ၣ် လၢသုးက့လွံၢ်န့ၣ်, ပဖုဘီဟဲလီၤအိၣ်ဖှိၣ်န့ၣ် ပအိၣ်ခိးပကိးဝဲဒၣ်သုးခိၣ်ပၢ်မွ့လဲၣ် သုးခိၣ်အဲၣ်ခွံ သုးခိၣ်အဲၣ်ခွံ သုးခိၣ်ပၢ်မွ့န့ၣ် တဘၣ်သးဟဲထံၣ်လိာ်သးဘၣ်မနုၤဒ်ကဲကဲန့ၣ်, ကတၢၢ်တၢၢ်ဘျီန့ၣ် သုးခိၣ်ပၢ်မွ့ သုးခိၣ်အဲၣ်ခွံတသ့ၣ်ညါတၢ်နီတမံၤမံၤဘၣ်န့ၣ်ဧါ. တၢ်ကစီၣ်သ့ၣ်တဖၣ်အံၤန့ၣ် တၢ်ကစီၣ်လၢ မၤဟးဂီၤဝဲဒၣ်ပှၤကညီတဂၤတဂၤအတၢ်ကရၢကရိ မၤဟးဂီၤဝဲဒၣ်ပှၤကညီတဂၤတဂၤအတၢ်ကရၢကရိ, ဘၣ်ဆၣ်သနာ်က့ ဘၣ်ဃးဒီးလၢတၢ်ဟးဆါအီၣ် Rohingya တခါန့ၣ်န့ၣ် ယ video အိၣ်ခံ, ယ video အိၣ်ချံချံညါ, ပှၤချုးန့ၢ်ဝဲဖဲလဲၣ်, ယိၤကစၢ်ဟဲသမံသမိးလီၤ, မတဂၤမၤလဲၣ်, ကီၢ် လၢ 203 ဟီၣ်ကဝီၤ အဝဲဒၣ်အပဒိၣ်တဂၤန့ၣ်, အပဒိၣ်တဂၤန့ၣ် အမံၤသးပ့ၤနီၣ်, အပဒိၣ်တဂၤန့ၣ်န့ၣ် ဟဲလီၤလၢ social media အပူၤဒံး ဒ်န့ၣ်အသိး ပှၤကၠီၣ်တဲၣ်ဖိလၢ အလဲၤနုာ်လီၤမၤဝဲဒၣ်တၢ်သူၣ်တၢ်ဖျးလၢကီၢ်ပယီၤပူၤတကပၤန့ၣ်တဖၣ်န့ၣ်န့ၣ်, တဂၤန့ၣ် တၢ်ဟံးအဝဲသ့ၣ်လၢစ့ယိၤန့ၣ်တကလးလီၤ. အန့ၣ်န့ၣ် ဘၣ်ဃးဒီးဝဲဒၣ်တဲလၢသုးခိၣ်ကျၢၢ်နဒါတဲလၢသးဟံးကဲ သးဟံးကဲန့ၣ် ကဲကဲန့ၣ် တၢ်တဂ့ၢ်တခါန့ၣ်န့ၣ်, မတၤလဲၣ် interview သုးခိၣ်ကျၢၢ်နဒါလဲၣ် ဘၣ်ဃးဒီးတၢ်ဂ့ၢ်တခါအံၤ ယတဲသုဘၣ်ဃးဒီးလၢ KTLA အမံၤကဟးဂီၤ, ဘၣ်ဃးဒီးလၢတၢ်ကအဝဲဒၣ် KTLA န့ၣ် ကဖျါလၢအဝဲကဲဒၣ်တၢ်ကရၢကရိတဖုလၢအအၢအသီ, တၢ်ကရၢကရိတဖုလၢမၤဟးဂီၤ ပှၤဟီၣ်ခိၣ်ဖိတၢ်ခွဲးတၢ်ယာ် ဒ်အမ့ၢ်ဒၣ်ဒ်သိးဒီးလၢ scammer မ့ၢ်ဂ့ၤ human trafficking, KNU ခဲန့ၣ် အမံၤထီၣ်လၢ human trafficking မဲသမီးခံ မၤဃဲသဲယိၣ် မၤ casino, Roger K ကွဲးထူဝ့ ဆါလီၤဟီၣ်ခိၣ်လီၢ်လၢမၤဝဲဒၣ်ဟၢ casino ဆါလီၤပှၤကညီမၤဝဲတၢ်တဒူၣ်န့ၣ် ခီဖျိလၢ KTLA တဖုန့ၣ် အမံၤတဟးဂီၤဘၣ် လၢအဝဲသ့ၣ်ကျါဘၣ်. တၢ်ခဲလၢာ်ခဲဆ့မ့ၢ်ဘၣ်ဃးဒီးဝဲဒၣ်တၢ်ဆါအီၣ်ပိာ်မုၣ်ပိာ်မၢၤ တၢ်မၤမူယ့ၤစ့ဝါတၢ်ဂ့ၢ်တၢ်ကျိၤ မၤဟးဂီၤဟီၣ်ခိၣ်ဖိတၢ်ခွဲးတၢ်ယာ်န့ၣ် အါတက့ၢ်လၢဖျါဒၣ် KNU KNLA တဖျါလၢ KTLA နီတဘျီဘၣ်အဃိသတးန့ၣ် နသုထံၣ်ယၤအံၤ အဝဲသ့ၣ်ဂဲၤဝဲဒၣ်နသုထံၣ်ယၤန့ၣ်. အဃိန့ၣ် ကတဲသုပှၤကညီ တၢ်လၢ KNU န့ၣ် တမ့ၢ်ပှၤကညီလၢ အဝဲ ခိၣ်နၢ်လၢ KNU အကျါလၢအဒိၣ်အဒိၣ်သ့ၣ်တဖၣ်န့ၣ် အတမ့ၢ်ပှၤကညီလၢအဲၣ်ပှၤကလုာ်ဘၣ်. အကဲဒၣ်ပှၤအၢပှၤသီ ဒီးတကးဒံးဘၣ်န့ၣ် သုမ့ၢ်ဟးတဲသကိးတၢ်လၢ KNU supporter တနီၤနီၤလၢအတဲဒၣ်လၢသုကပၢၤကပၢၤတဒူၣ်န့ၣ် ပလီၢ်သုသး. ပှၤတဒူၣ်န့ၣ်လီၤအကူၣ်သု, ပှၤတဒူၣ်န့ၣ်လီၤအဝဲဒၣ်ကမၤသံသု, ပှၤတဒူၣ်န့ၣ်လီၤသုဆိကမိၣ်လၢကဂ့ၤလၢသုဖီခိၣ် no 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 no. ပှၤတဒူၣ်န့ၣ်အၢနမးန့ၣ် ပှၤကညီလၢကတဲသုတဒူၣ်န့ၣ်ဒံး အိၣ်ခိးဘၣ်စၢၤ. အအံၤ Rohingya တဒူၣ်အံၤသုထံၣ်ဧါ. မတၤလဲၤဖီၣ် မတၤလဲၤကဲၤန့ၢ်က့ၤဝဲဒၣ်လဲၣ်. မတၤဆှၢလဲၣ်. ယိၤဖီၣ်ချုးဝဲဒၣ် ယိၤဖီၣ်ချုးအဝဲသ့ၣ်ညါဒီဒူၣ်ဒီထၢ. ယိၤဖီၣ်ချုးအဝဲသ့ၣ်ဒီဒူၣ်ဒီထၢန့ၣ် မတၤတၢ်မၤလဲၣ်. သုးရ့ၣ် 203 လၢအဝဲဒၣ်ကၠီရွှေရိၤလဲၤလီၤစံယိဝဲဒၣ်ခဲခဲအံၤန့ၣ် KNU သုးရ့ၣ် 203 တၢ်ဖံးတၢ်မၤန့ၣ် ပှၤကဲခဲကဲကဒါလၢ ပှၤတဲဒၣ်လၢသုးခိၣ်ကျၢၢ်နဒါဒီးဒံဧါ အအံၤတၢ်ဂ့ၢ်တဒူၣ်အံၤန့ၣ် အဖျါအီၤလၢာ်လံ, အိၣ်လၢယိၤ, အအိၣ်လၢယိၤအဝဲဒၣ်အစရီပူၤလၢာ်လံ, မတၤတဂၤမၤ မတၤတဂၤမၤအမံၤပှဲၤဂၤလဲၣ်န့ၣ် လၢဟၢပယီၤ အဝဲသ့ၣ်လဲၤသူတၢ်ပယီၤတၢ်ကစီၣ်သန့ဖျၢၣ်နီၤ တဲလၢဖုဖုနဒါနထံဧါ, ဆီၣ်သနံးတၢ်ထဲလဲၣ်. အအံၤပှၤဟီၣ်ရၢဟီၣ်ကၠဖိတဒူၣ်အံၤန့ၣ် ပှၤချုးန့ၢ်ဝဲဒၣ်လၢသုးရ့ၣ် 203 အပဒိၣ်တဂၤန့ၣ် အတၢ်ဖံးတၢ်မၤအိၣ်န့ၣ် KNU န့ၣ် တၢ်တခါအံၤန့ၣ် ယတဲလီၤသုဖးယံာ်လံ, ယတဲလီၤသုန့ၢ်လၢအဝဲဒၣ်တစးသီဘၣ်, တစးနွံဘၣ်လံ သၢနွံလွံၢ်နွံကအိၣ်လၢန့ၣ်လံ. အအံၤခဲကဲဟီဒ်န့ၣ် တၢ်ကစီၣ်ဟဲထီၣ်ကဒါလၢ အဝဲဒၣ်ဟၢဖုနဒါဟီ တၢ်လၢ KNU အလုၢ်အလၢ်န့ၣ်မး မၤဟးဂီၤဝဲဒၣ်တၢ်ကရၢကရိလၢအလီၤမုၢ်လီၤဖးသ့ၣ်တဖၣ်န့ၣ် ကဂုာ်ကျဲးစၢးမၤဟးဂီၤဝဲဒၣ်အမံၤအသၣ်, ဝံၤန့ၣ် အဝဲသ့ၣ်ကဟံးဝဲဒၣ်အဝဲသ့ၣ်မံၤလၢအဂ့ၤ ဒ်န့ၣ်လီၤ. ကဲသိးလၢညါခါ DKBA လီၤဖးန့ၣ်မး, မ့ၢ် DKBA က့ၤခးကဒါကရၢမိၢ်ပှၢ် DKBA န့ၣ်တဂ့ၤဘၣ် DKBA က့ၤမၤသံအပှၤကလုာ် အနီၢ်ကီၢ်တမ့ၢ်ဧါ, မၤဝဲညီဒီး နပာ်ညီလၢဒုၣ်ဒါဒီး ပှၤပာ်နၤလၢဒုၣ်ဒါဝဲဒၣ်န့ၣ်, တုၤလၢပှၤဟဲထီၣ်ဒွဲၣ်မုာ်, အဝဲဒၣ်ဒဲကဝီၤတဖျၢၣ်ဖျၢၣ်ခံဖျၢၣ်ဖျၢၣ် ပြဲးတန့ၢ်ဘၣ်ဘျီ ကစၢ်စံၣ်မုာ်, အဘၣ်ကီဘၣ်ခဲမတၤတဂၤလီၤ. အဘၣ်ကီဘၣ်ခဲက့ၤကစၢ်ပှၤကလုာ်န့ၣ်လီၤမုာ်, နတကရၢမိၢ်ပှၢ်အတၢ်အိၣ်မူ, တၢ်လီၤထွံတၢ်လီၤယွၤတဒူၣ်န့ၣ်အတၢ်အိၣ်မူ အအံၤ ရိဟ့ကၠဲဒုးသုကွၢ်ပၠးအံၤ ဒီဒူၣ် ယပၠးလီၤသုတဘျီန့ၣ်သုထံၣ်ဧါ, သုးက့လွံၢ်အတၢ်အိၣ်မူအံၤ, ယကတဲသုပှၤဆါအီၣ်ပှၤကညီ, ပှၤဆါအီၣ်ပှၤကညီန့ၣ်မ့ၢ်ထွဲၡိခိၣ်ကိးဘၣ်, လၢသုးက့လွံၢ်န့ၣ် နာ်က့ဆါအီၣ်ပှၤကညီဒီဒူၣ်ကဲဝဲဒၣ်ကဲရံန့ၣ်, အအံၤန့ၣ် သုးရ့ၣ် 203 အပဒိၣ်အတၢ်အိၣ်သးအံၤ, video clip ဘၣ်ဆၣ်န့ၣ်ခံခါညါ, အအံၤပှၤ ယတအဲၣ်ဒိးပာ်ဖျါဝဲဒၣ် ယိၤသုးတဂၤလၢအသံကွၢ်အတၢ်န့ၣ်ဘၣ်. ယိၤသုးတဂၤန့ၣ် အသံကွၢ်အတၢ်န့ၣ် အဝဲဒၣ် ယမ့ၢ်အတၢ်ဘံၣ်တၢ်ဘၢတအိၣ်ဒံးဘၣ်အဃိသတးန့ၣ် တၢ်ဂ့ၢ်ဝဲအံၤန့ၣ် ပှၤရှဲတဝံၤဒံးဘၣ်လၢယိၤန့ၣ်, ပှၤရှဲမ့ၢ်ဝံၤန့ၣ် အကလုၢ်န့ၣ် ယကပာ်ဖျါထီၣ်ဝဲ. အအံၤတၢ်ဂ့ၢ်ဝဲန့ၣ် ယိၤသ့ၣ်တဖၣ်န့ၣ် သ့ၣ်ညါဝဲခဲလၢာ်ခံလံ မတၤတဂၤမးလဲၣ် KNU, အံၤကကဲလၢတၢ်ကစီၣ်အပူၤလၢဖုနဒါနထံၣ်ဧါ, ဆါအီၣ်ပှၤကညီတဲဝဲဒၣ် ရှဲရှဲလီၤနထံၣ်ဧါ. မ့ၢ်ဒ်န့ၣ် ပှၤဆါလီၤဟီၣ်ခိၣ်လီၤန့ၣ် ပှၤကညီလၢတဘၣ်ဆဲးလၢ KTLA လၢၤဘၣ်, မၤသကိးလၢသုးရ့ၣ် 203 သုးရ့ၣ်ခိၣ်, မၤသကိးဆါလီၤသကိးဟီၣ်ခိၣ်, ကကဲအီၤလၢဖုနဒါ ဂုာ်ကျဲးစၢးမၤဟးဂီၤဝဲထဲလဲၣ်. ယသ့ၣ်ညါ, တၢ်လၢကီၢ်သူလ့ၤန့ၣ် ပယီၤသးဟ့ဝဲအဃိသတးန့ၣ် ပှၤကညီလၢအမၤန့ၢ်ဝဲဒၣ် ပယီၤတၢ်မၤတဒူၣ်န့ၣ် အသးဟ့ကီၢ်သူလ့ၤန့ၣ် တမ့ၢ်တၢ်လီၤသမၢကမၣ်လၢပဂီၢ်ဘၣ်. အအံၤဒီဒူၣ် အအံၤန့ၣ် တမ့ၢ်ဖုနဒါအတၢ်လီၢ်တၢ်ကျဲဘၣ်နီၤ. တၢ်အံၤန့ၣ် ယိၤလဲၤချုး, ယိၤချုးန့ၢ်ဝဲဒၣ်န့ၣ် ယိၤဟဲက့ၤပာ်ဝဲဒၣ်ဖဲအံၤ, အံၤရိဟ့ကၠဲဒီဒူၣ် ဖိသၣ်အိၣ်သးပှၢ်အိၣ် အန့ၣ်န့ၣ် အဝဲသ့ၣ်တၢ်ဖံးတၢ်မၤ, ဝံၤလီၤန့ၣ် တဲကဒါလၢဖုနဒါ တၢ်အိၣ်မူ အဃိသတးန့ၣ် သုဘၣ်က့ၤကွၢ်ကဒါ အဖျါရှဲတံၤ အဖျါရှဲ နဘၣ်သုးဘူးထီၣ်မး. အဃိန့ၣ် နကွၢ်စၢၤဘၣ်မး, ပှၤဆါဟီၣ်ခိၣ်န့ၣ် လၢပှၤကညီဆးကျးတၢ်တဂၤ ကကဲထီၣ်ဖုနဒါ, ဘျီဖုနဒါ မၤအီၣ်ဝဲတဲဝဲဒၣ်, တၢ်ဂ့ၢ်ဘၣ်ဃးဒီးလၢဆါဟီၣ်ခိၣ်ခါန့ၣ်ဒုး ယိၤရှ့လ့ ယိၤမၤရှ့မၤလ့ဝဲဝံၤလံမး, ဝဲန့ၣ်န့ၣ် ဘၣ်ဃးဒီးကၠီၣ်အဲၣ်ဒိး အဝဲဒၣ် သုးရ့ၣ် 203, အဝဲသုးရ့ၣ် 203 ဘၣ် ဟီၣ်ကဝီၤ 203 အပဒိၣ်, ခဲခဲအံၤန့ၣ် ကၠီၣ်အဲၣ်တဂၤန့ၣ် ဟးလၢယိၤကီၢ်ပူၤတဘူၣ်ဘၣ်, ယိၤဟးလူၤဃုဖီၣ်လံမး ဘၣ်ဃးဒီးဟီၣ်ခိၣ်တၢ်ဂ့ၢ်တၢ်ကျိၤန့ၣ် မ့မ့ၢ်လၢယိၤ Rohingya တခါန့ၣ်ဒုး ဝဲန့ၣ်ဒုးကမၣ်ဖးအါညါမး, Rohingya တခါန့ၣ်နာ်က့န့ၣ် ခဲခဲန့ၣ်အိၣ်လၢ process အပူၤဒၣ်လီၤ. ဝဲန့ၣ် KNU သုးရ့ၣ် 203 ဟီၣ်ခိၣ် အတၢ်ဖံးတၢ်မၤ, က့ၤတဲလၢဖုနဒါအီၣ်က့ၤဝဲဒၣ်ပှၤကညီတဂၤန့ၣ် တကလးတကလးကနၣ်ဘၣ်မး. အဃိန့ၣ် ဘ့ထံယၤန့ၣ် KTLA အတၢ်ကမၣ်တအိၣ်ဘၣ်န့ၣ် ဟးလူၤ အဝဲသ့ၣ်ဟးမၤဝဲဒၣ် ဝံၤလီၤန့ၣ် ဟးလူၤတဲထီၣ်ဝဲန့ၣ် ဟးလူၤတဲထီၣ်က့ၤဒၣ်န့ၣ် ဟးပာ်အီၤလၢတၢ်ကစီၣ်သန့လၢအဒိၣ်, ဘၣ်ဒ်န့ၣ် ပှၤကညီတနီၤန့ၣ် လဲၤဟံးန့ၢ်ဒီးတၢ်ကစီၣ်တဒူၣ်န့ၣ်ဒီး ပာ်ဖျါထီၣ်တဆီဒီး ဘၣ်တဆီဘျီန့ၣ် ပှၤက့ၤရှဲတဆီဒီး ကဲသိးဒီးလၢ ပှၤကထံၣ်ကမၣ်ထီၣ်ဝဲတၢ်ခဲလၢာ်ခဲဆ့န့ၣ် အဖျါထီၣ်ဝဲလၢပှၤတၢ်ကမၣ်ယဲန့ၣ်, ဘၣ်မနုၤအဃိသတးလၢ အဝဲဒၣ်ဘၣ်မနုၤအဃိသတးလၢ နသုက့ၤကွၢ်ကဒါစ့ၢ်, ဖုနဒါလၢကၠီၤဖိလ့လဲၤအိၣ်ဖှိၣ်လၢမဲၢ်စီးန့ၣ်, လဲၤထံၣ်လိာ်သးလၢယိၤကီၢ်ပူၤန့ၣ် လၢကပာ်ပတုာ်တၢ်ဒုးတၢ်ယၤန့ၣ်, ကၠီၤဖိလ့တတဲဘၣ်, ကၠီၤဖိလ့လဲၤဃ့ဆိဝဲဒၣ်န့ၣ်န့ၣ်, လၢဖုနဒါကဘၣ်ပတုာ်ဝဲဒၣ်အပှၤသ့ၣ်တဖၣ်န့ၣ်တဲတၢ်ကစီၣ်, အဘၣ်လဲၣ်, ဖုနဒါမ့ၢ်အၢၣ်လီၤအီၣ်ဖုးလၢအပှၤသ့ၣ်တဖၣ်ကတဲတၢ်ကစီၣ်လၢၤဘၣ်ဘျီန့ၣ် ကၠီၤဖိလ့သ့ၣ်တဖၣ်ခီဒုန့ၣ် အကပတုာ်နီၢ်ဆဲၣ်တိၢ်, မ့ၢ်ဧါ, နီၢ်ဆဲၣ်တိၢ်တဂၤန့ၣ် တမ့ၢ်ပှၤကနၣ်တၢ်ကစီၣ်, အပတုာ်တပတုာ်ဘၣ်နာ်က့ မရၤမးတခဲဒီး, ဘၣ်ဆၣ်သနာ်က့ အဝဲသ့ၣ်ကသူဝဲဒၣ်လၢတၢ်ကစီၣ်သန့လၢအဒိၣ်အဒိၣ်လၢအမ့ၢ်ဝဲဒၣ် KIC, အဝဲဒၣ် Dawei News သ့ၣ်တဖၣ်န့ၣ်, ကရဲထူခ့ယၤတၢ်တဒူၣ်န့ၣ်, ကသူဝဲလၢတၢ်တဒူၣ်န့ၣ်ဘျီဒ်န့ၣ် ကဆီၣ်တံၢ်မၤနၢၤဝဲဒၣ် KTLA န့ၣ်လၢတၢ်ကစီၣ်. ယတဲနၤ KTLA န့ၣ် မ့တမ့ၢ်လၢပှၤဆၢထၢၣ်လီၤအအိၣ်တၢ်ကစီၣ်သန့အိၣ်ဘၣ်န့ၣ် ခဲခဲအံၤန့ၣ်ယၤ, ပှၤကိးဂၤဒဲးကဆိကမိၣ်လၢပှၤတဒူၣ်န့ၣ်န့ၣ် ပူၤထီၣ်ပူၤလီၤတၢ်, ပှၤတဒူၣ်န့ၣ်တဂ့ၤတဝါဘၣ်, ပှၤတဒူၣ်န့ၣ်ကဲဒၣ်ပှၤဖီၣ်စုကဝဲၤလၢကမၤအၢမၤသီကဒါတၢ်ဖးယံာ်လံ. ခီဖျိလၢ ကၠီကရဲစိနာ်က့အိၣ်, သရၣ်အဲၣ်သးနာ်က့အိၣ်, သုးခိၣ်သၣ်မံညီၤဖိ, သုးခိၣ်သၣ်မံညီၤဖိနာ်က့အိၣ်ဒံး, ဒီးတဲဒံးတၢ်မ့ၢ်တၢ်တီ ဆၢထၢၣ်ဒံးလၢ KTLA လၢတၢ်မ့ၢ်တၢ်တီအဃိသတးန့ၣ်, အဝဲဒၣ် အဝဲသ့ၣ်ဂုာ်ကျဲးစၢးမၤဟးဂီၤမၤဟးဂီၤ, အဝဲသ့ၣ်ကတဲလီၤတၢ်ကစီၣ်တခါ, အဝဲသ့ၣ်ကတဲလီၤတၢ်ကစီၣ်တခါ, သုးခိၣ်သၣ်မံညီၤဖိသ့ၣ်တဖၣ်န့ၣ် ကဃုသ့ၣ်ညါဝံၤန့ၣ် တၢ်ကစီၣ်တခါန့ၣ် အမ့ၢ်အတီတမ့ၢ်အတီန့ၣ် က့ၤတဲက့ၤဝဲ. အဃိန့ၣ် ကမျၢၢ်အီၤဒ်န့ၣ် က့ၤကနၣ်ဝဲဒၣ် ဖဲဖဲအီၤဒ်မ့ၢ်လၢတမ့ၢ်ဘၣ်, ကမျၢၢ်ဒ်န့ၣ် က့ၤပဲာ်ပာ်ကဒါဒီး လၢဟီဒ်န့ၣ် အသဲသ့ၣ်အိၣ် လၢဟီသဲသ့ၣ်တအိၣ်ဘၣ်. အဘျီန့ၣ် ကမျၢၢ်န့ၣ် အတၢ်ဆိကမိၣ်သ့ၣ်တဖၣ်န့ၣ် သ့ၣ်ညါထီၣ်က့ၤ. မ့တမ့ၢ်လၢအဝဲဒၣ် ပှၤတဲတၢ်ကစီၣ်လၢ Facebook အပူၤ YouTube အပူၤ ကဲသိးဒီးကၠီကရဲစိသ့ၣ် သၣ်မံညီၤဖိမ့ၢ်တအိၣ်ဘၣ်န့ၣ် ယတဲနၤ, ခဲခဲအံၤန့ၣ် KTLA န့ၣ် တဘၣ်လိၣ်တဲလၢၤဘၣ်. ဂဲၤဆၢထၢၣ်မးတန့ၢ်ဘၣ်, ကနဲၣ်လၢပှၤကထံၣ်အၢထံၣ်သီအီၤ ကမျၢၢ်အီၤဒီးတသ့ၣ်ညါတၢ်မ့ၢ်တၢ်တီဘၣ်. အဃိန့ၣ် ကၠီဖိလ့ဃ့ထီၣ်ဝဲမနုၤလဲၣ်, ကဘၣ်ပတုာ်ဝဲဒၣ်တၢ်ကစီၣ်. ဖုနဒါတဲပှၤတဒူၣ်န့ၣ် ကဲကမျၢၢ်လီၤ. ပတုာ်တၢ်ကစီၣ်တသ့ဘၣ်. အဝဲသ့ၣ်တၢ်တဲအိၣ်ဒီးအဝဲသ့ၣ်ကတဲလီၤ. ဘၣ်မနုၤအဃိသတးလၢပလဲၤထံၣ်လိာ်သး ပကမၤတၢ်ဃူတၢ်ဖိးန့ၣ် ပတတဲလၢတၢ်ကမၤပတုာ်တၢ်ခးဘၣ်, ပတဲဒၣ်ရဲၣ်လၢကဘၣ်ပတုာ်တၢ်ကစီၣ်သန့လၢဖုနဒါအိၣ်တကပၤန့ၣ် ဆိကမိၣ်ပၠးမး. အဃိန့ၣ် သုက့ၤကွၢ်ကဒါ, တုၤလၢကကဲသုလဲၤကွၢ်ဝဲလၢ human rights အဝဲဒၣ် page တခါလၢယတဲသုန့ၣ်, ကွဲးကဒါလၢ KTLA န့ၣ် အိၣ်ခိးခးဝဲဒၣ် KNU အသုးဖဲလဲၣ်ဖဲလဲၣ်ဖဲလဲၣ်, လၢ KNU အသုးန့ၣ် ကမျၢၢ်ယီၢ်ဘၣ်အဘိတနံၤဝဲဖျၢၣ်လဲၣ်, KNU အသုးန့ၣ် လဲၤခးသံ KTLA ပှဲၤဂၤလဲၣ်, KNU အသုးန့ၣ် လဲၤဒွဲၣ်အူ KTLA အစခါပှဲၤဖျၢၣ်လဲၣ်န့ၣ် တကွဲးဖျါဒၣ်နီတခါခါဘၣ်. ဖျါကွဲးဖျါဒၣ်လၢ document ဝဲဒၣ်လၢ KTLA အမၤလဲလဲလီၤ. တၢ်န့ၣ်န့ၣ် သုက့ၤဆိကမိၣ်မတၤစၢ်ဝဲ, ပှၤမၤပှၤပှၤကလုာ်တၢ်မၤ, ပှၤမၤပှၤပှၤကလုာ်တၢ်မၤ. အအံၤ လဲၤသီဒၣ်ဟၢတၢ်ကစီၣ်သန့တဖျၢၣ်အံၤ, ရိုဟင်ဂျာဒုး ယတဲသုလၢ ပဝ့ၢ် 37 47 န့ၣ် သုနီၣ်ဘၣ်ဒံးဧါ. 203 ပဒိၣ်, ဒီးအပှၤခံဂၤသၢဂၤ, မၢလီၤဝဲဒၣ်ပှၤကၠီၤဆါဝဲဒၣ် ရိုဟင်ဂျာ တဒူၣ်အံၤန့ၣ် လဲၤခံက့ၤအီၤလၢဖုနဒါဟီနထံၣ်ဧါ. ဘၣ်ဆၣ်သနာ်က့ တၢ်ဂ့ၢ်တဒူၣ်အံၤန့ၣ် အဝဲကဂုာ်ကျဲးစၢးဝဲဒၣ်, တဲလၢဖုနဒါမ့ၢ်ဂ့ၤ, တဲလၢမတဂၤမ့ၢ်ဂ့ၤ, ယိၤသ့ၣ်ညါလၢာ်လံ, အိၣ်လၢယိၤစုပူၤလံ, ဒီးယိၤနာ်က့ဟံးန့ၢ်ဝဲဂ့ၢ်ဝီလံ, အိၣ်တ့ၢ်က့ၤလၢပှၤဟးဖီၣ်က့ၤပှၤကညီလီၤ. ဒီးတၢ်ဖံးတၢ်မၤဝဲအံၤန့ၣ် မ့ၢ်ဖုနဒါမၤ, ဒီးပှၤအဂၤမၤအီၤဒ်န့ၣ်, KNU အပှၤလၢ 203 မၤ, ဖုနဒါမၤလၢအကစၢ်န့ၣ် ယိၤသ့ၣ်ညါလၢာ်လံ. ပှၤကညီတနီၤဝဲပာ်ဆံးဒၣ်ဖုနဒါသ့ၣ်တဖၣ်လၢ အပှၤလၢယိၤကီၢ်ပူၤတအိၣ်ဘၣ်, အပ့ၢ်ဆှါနာ်က့တအိၣ်ဘၣ်, ယိၤခိၣ်ယိၤနၢ်လၢ အဃုသ့ၣ်ညါတၢ်မ့ၢ်တၢ်တီနာ်က့အတအိၣ်ဘၣ်, ဆိကမိၣ်ဝဲဒ်န့ၣ်အသ့. ဒီးပှၤကညီလၢအခိၣ်နူာ်မ့ၢ်တအိၣ်ဘၣ်ခီဒုဒီး မ့ၢ်ဟးနၢ်ဟူဘၣ်ဖုးတၢ်ကစီၣ်ကဲဒီး ကဆိကမိၣ်ဝဲဒၣ်လၢ အံၤအမ့ၢ်ဧါ အံၤအဝဲဒၣ်ဟ အဝဲဒၣ် အံၤအမ့ၢ်ဧါ, ပှၤကဆိကမိၣ်ဝဲဒၣ်ဒ်န့ၣ်မ့ၢ်နီၤ, တၢ်ကစီၣ်သန့ဒ် တၢ်ကစီၣ်သန့ဖးဒိၣ်ညါဒီး ပှၤကဆိကမိၣ်လၢအမ့ၢ်အတီလီၤဒ်ဧါ. တၢ်လၢတၢ်ကစီၣ်န့ၣ် ပှၤဟးတီၣ်ထီၣ်ဝဲဒၣ်သ့အမျိုးမျိုးလီၤ. နကွၢ် KIC တၢ်ကစီၣ်န့ၣ်မ့ၢ်, ကမျၢၢ်မ့ၢ်တဲလၢ KNU မၤအၢမၤသီဝဲသ့ၣ်ဒ်လဲၣ်န့ၣ် တဟးက့ၤတီၣ်ထီၣ်ဖျါလၢ social media ဖီခိၣ်ဘၣ်. ဟးက့ၤတီၣ်ထီၣ်ထဲလၢ ကမျၢၢ်တဲလၢပယီၤမၤနၢၤလီၤ. ပဒိၣ်တဂၤန့ၣ်ဒုးဟဲဃ့တၢ်ခိတၢ်သွဲဒိၣ်မး, အဟဲက့ၤတီၣ်ဖျါတဘျီဘျီ, နီတဘျီဘၣ်. အဃိန့ၣ် သုးက့ခံသုးက့သၢန့ၣ် KIC တၢ်ကစီၣ်မ့ၢ်လီၤသံကွၢ်ဒၣ်န့ၣ် အတအဲၣ်ဒိးစံးဆၢတၢ်လၢၤဘၣ်. ခီဖျိလၢမနုၤလဲၣ်, တဒိးန့ၢ်ဘၣ်ဝဲဒၣ်တၢ်လၢအတဲဝဲဒၣ်န့ၣ် ပှၤတတီၣ်ဖျါထီၣ်ဘၣ်, တဲနာ်က့အဘျုးတအိၣ်ဘၣ်နထံၣ်ဧါ. ခဲခဲအံၤန့ၣ် KTLA န့ၣ် ပှၤမၤနၢၤအီၤလၢတၢ်ကစီၣ်လီၤ. အဃိန့ၣ် ဒ်သိးဒီးပှၤမၤနၢၤလၢတၢ်ကစီၣ်အဃိန့ၣ်ဒီး စကဲမူနာ်က့ဘၣ်ဂဲၤဆၢထၢၣ်တဲတၢ်မ့ၢ်တၢ်တီလီၤ. နကွၢ်စၢ်လၢခါသရၣ်ဟဲခုၣ်အတၢ်သံန့ၣ်မး, ကၠီၤအဲၣ်နၤညါန့ၣ် တဲညါန့ၣ်, ကီၤလၤဖိ ကီၤလၤဖိ ကီၤလၤဖိ, တုၤလၢယထုးဖျါထီၣ်အမိၢ်လံၤမိၢ်ပှၢ် တုၤလၢပှၤကညီလၢ ပှၤမၤသံတၢ်တဂၤန့ၣ် အိၣ်ဖဲအမဲာ်ညါ တဲထီၣ်တၢ်လၢ social media ဖီခိၣ်ဘျီဒ်န့ၣ်, တၢ်ဂ့ၢ်တခါန့ၣ်န့ၣ် KIC တလဲၤသံကွၢ်ထးကၠီၤအဲၣ်နၤလၢၤဘၣ်. KIC တလဲၤသံကွၢ်တၢ်နီတမံၤမံၤလၢၤဘၣ်. လီၤမၢ်ဝဲပှၤပတုာ်ဝဲခရၣ်သုထံၣ်ယၤန့ၣ်, အတဟိတဂဲၤနီတစဲးလၢၤဘၣ်. အဝဲန့ၣ်န့ၣ်တၢ်အစၢလီၤ. မ့ၢ်ပှၤတဒူၣ်န့ၣ် မၤတၢ်မ့ၢ်တၢ်တီ တမၤတၢ်မ့ၢ်တၢ်တီန့ၣ် အစၢဖျါခဲလၢာ်ခဲဆ့လံ. သရၣ်န့ၣ်က့အတၢ်သံ, အကီၤလၤဖိအပှၤအိၣ်ဘူးဖဲန့ၣ်လီၤ. တဒါရဲၣ်ဒ်လၢကီၤလၤဖိအပှၤအိၣ်ဘူးဖဲန့ၣ်လီၤ. ကၠီၤအဲၣ်နၤ ကၠီၤအဲၣ်နၤ, လၢခံလီၤမၤသးလီၤ. က့ၤကဲထီၣ်ကဒါလၢမတၤတဂၤလီၤ မၤသံ. သ့ၣ်ညါက့ၤဝဲတၢ်မ့ၢ်တၢ်တီဘျီဒုး အဖၢဘၢမဲာ်သၣ်လၢာ်က့ဘျီဒုး, သရၣ်တဂၤန့ၣ် ကီၤလၤဖိအပှၤဒီးတအိၣ်ဘူးလၢၤဘၣ်. လီၤမၢ်မုာ်ပြံးဖြးသ့မုာ် သုကဘၣ်ဆိကမိၣ်နီၤန့ၣ် သုကဲလွံၢ်ခိၣ်နၢ်တၢ်ပၢတၢ်ပြးတၢ်အိၣ်မူ ထဲန့ၣ်ညါ ကၠီၤအဲၣ်နၤတဲဝဲဒၣ် သုးခိၣ်အဲၣ်ခွံန့ၣ်အိၣ်ဘူးလၢ အဝဲဒၣ် ပယီၤစခါလီၤ ထံၣ်လိာ်သးလဲၤတဲလိာ်သးတၢ်ကိးနံၤဒဲးလီၤ တခးဝဲဒၣ်ဘၣ်. နမ့ၢ်သ့ၣ်ညါလၢပယီၤစခါအိၣ်ဘူးတဘၢဘၢန့ၣ် ခဲခဲအံၤန့ၣ်ဘၣ်လီၤ. ပှၤကညီလၢသုးခိၣ်နၢ်လၢသုးက့ယဲၢ်လဲၤလီၤဒီဒူၣ်ခဲခဲအံၤ ခိၣ်နၢ်လၢသုးက့ဃုလဲၤလီၤဒီဒူၣ် လၢမဲာ်သမံးခံန့ၣ်လဲၤအိၣ်ဖှိၣ်, တကးဒံးဘၣ်န့ၣ် လၢသုးရ့ၣ်နွံန့ၣ် ကိးန့ၢ်ဝဲဒၣ်ပှၤသုးဖိအဂၤ 70 တဲလၢကလဲၤထီၣ်ထံထၣ်ဖိး, ပှၤသုးဖိဟဲလီၤတုၤလၢလၢဝဲဒၣ်သုးက့, တလဲၤထီၣ်ထံထၣ်ဖိး, မၢလဲၤလဲၤထီၣ်ကီၤလၤဖိဖိး, ပှၤသိးထီၣ်ကဒါပှၤယၤသးဆ့ကၤ ပှၤသုးဖိစံၣ်ဖျိးအဂၤ 30 လံခဲခဲ အိၣ်တ့ၢ်က့ၤအဂၤ 40 ဒံး, အန့ၣ်သုးက့လွံၢ်, သုးက့လွံၢ်ဖိလီၤနီၤ စံၣ်ဖျိးန့ၣ်, သုးရ့ၣ်နွံန့ၣ်အိၣ်ဖဲသုးက့လွံၢ်န့ၣ်လီၤ. သုးက့ခံဘၣ်ဟဲထီၣ်အဂၤ 100, သုးက့သၢဘၣ်ဟဲထီၣ်အဂၤ 100, သုးက့တၢန့ၣ်ဘၣ်ဟဲထီၣ်အဂၤ 100 န့ၣ် ဟဲထီၣ်ဟဲထီၣ်သ့ၣ်ညါ, သုးက့တၢဒ်အဘၣ်လၢညါခါတဘျီလံမး, က့ၤလီၤစံၣ်ဝံၤလံ. အအံၤခဲခါန့ၣ် သုးက့ဃုလၢသုးက့ယဲၢ်, လၢမဲာ်သမံးခံန့ၣ် အိၣ်ဖှိၣ် အိၣ်ဖှိၣ်လၢကထီၣ်ထံထၣ်ဖိးတမ့ၢ်ဘၣ်, ကထီၣ်ထံခံဖိးတမ့ၢ်ဘၣ်, ထံခံအိၣ်လၢ casino အိၣ်လၢဃဲသဲယိၣ်ဝဲ ကလဲၤထီၣ်ယဲၢ်လဲၣ်. အအံၤပှၤသုးဖိစံၣ်ဖျိးအဂၤ 30 န့ၣ် ညီညီဖိလီၤနထံၣ်ဧါ, ကိးန့ၢ်အီၤလၢသုးရ့ၣ် လဲၤလံၣ်ဒၣ်လၢသုးရ့ၣ်နွံန့ၣ်, သုးရ့ၣ်နွံလဲၤလံၣ်န့ၢ်ဝံၤန့ၣ် တဲဒၣ်လၢကထီၣ်ထံထၣ်ဖိး, အတၢ်ဟဲလီၤတုၤမၢလဲၤထီၣ်ကီၤလၤဖိဖိး အတၢ်စံၣ်န့ၢ်အီၤ. အအံၤခဲခဲအံၤလီၤ. အိၣ်ဖှိၣ်ဘၣ်အဖၢလီၤအံၤ. အအံၤနသုဆိကမိၣ်ပၠးစၢၤဝဲမး, နသုးက့လွံၢ်န့ၣ် ဘၣ်မနုၤအဃိသးလၢအတတူၢ်လိာ်သုးခိၣ်အဲၣ်ခွံဘၣ်လဲၣ်. သုးခိၣ်အဲၣ်ခွံမ့ၢ်အိၣ်န့ၣ်မး, အတၢ်တ့တၢ်ဖးဒိၣ်ညါလၢအဝဲသ့ၣ်စံးဘှါယဲၢ်အဂီၢ်န့ၣ်, သုးက့လွံၢ်န့ၣ် အဝဲသ့ၣ်ကစၢ်တပၢဟီၣ်ခိၣ်နီတမံၤလၢၤဘၣ်. ဆါဝဲလၢာ်လံဒီး သုးခိၣ်အဲၣ်ခွံသ့ၣ်မ့ၢ်အိၣ်ဖဲန့ၣ်ဒ်န့ၣ် ဆါဝဲဒၣ်လံ မ့ၢ်တဟ့ၣ်ပှၤညီဘၣ်န့ၣ် အတၢ်န့ၣ်ကကွၢ်စၢ် အဃိသတးန့ၣ်ဘၣ်ရှင်းဝဲ အံၤခဲန့ၣ် ဟးလူၤမၤန့ၣ်လဲၣ်, သုးခိၣ်အဲၣ်ခွံသ့ၣ်အပှၤန့ၣ် အလဲၤလီၤဒၢအီထံတၢ်လီၢ်ဖဲလဲၣ်, ဟးလူၤဃုထီၣ်ဝဲဒၣ်ကဲန့ၣ်, အတၢ်မၤတထံၣ်လီၤလၢတၢ်ကျဲၤ အမ့ၢ်သ့ၣ်ညါလၢသုးခိၣ်အဲၣ်ခွံလၢပယီၤသုးမီၤစိရိၤ အိၣ်ဘူးလိာ်သးတခးလိာ်သးဘၣ်န့ၣ် အဝဲသ့ၣ်မ့ၢ်ထံၣ်ပှၤစခါန့ၣ် အလဲၤခးဒီလၢထုးလံ, ဟးလူၤဃုဝဲလဲလိာ်ထံၣ်ပှၤစခါန့ၣ်ဘၣ်ဟီ အဃိန့ၣ် ယတဲသု, တၢ်ဂ့ၢ်တၢ်ကျိၤလၢ KTLA, တၢ်ဂ့ၢ်တၢ်ကျိၤလၢ KTLA န့ၣ် ကွၢ်စီမး, လၢအဝဲဒၣ်သုးက့ဃုန့ၣ်, ပှၤသံလၢသုးက့ဃုပှဲၤဂၤ, သုးက့ဃုန့ၣ် အိၣ် KNLA, KNDO, KTLA, DKBA, ပှၤဖီၣ်စုကဝဲၤအိၣ်လွံၢ်ဖု ပှၤကမျၢၢ်မ့ၢ်လီၤမၢ်တဂၤဂၤန့ၣ် KTLA မၤသံတဲဝဲဒၣ်. ဘျီဒုန့ၣ် ပှၤတဲအီၤ ပှၤတဲဝဲသ့ၣ်လၢ မ့ၢ်ကဲန့ၣ်သုထံဧါ, KNU အပှၤ အိၣ်ဒီးတဂၤဒီး လဲၤကိးဖိလၢဖုရွှေဝါအိၣ်, KTLA မၤသံပှၤခံဂၤန့ၣ်, ဖုရွှေဝါတဲအီၤ, KTLA မ့ၢ်မၤသံန့ၣ် အထီထါဝါ အထီထါမ့ၢ်အိၣ်န့ၣ် ပထံၣ်န့ၢ်ရ့ ဟၢတအိၣ်ဘၣ်. တၢ်မ့ၢ်သးပအိၣ်ဖဲအံၤန့ၣ် ပှၤတလီၤမၢ်နီတဘျီဘျီဘၣ်. KTLA ဟဲအိၣ်ဖဲအံၤမး ပှၤလီၤမၢ်အဃိန့ၣ် KTLA လီၤ. တၢ်လၢတၢ်ဂ့ၢ်တၢ်ကျိၤတၢ်ဖံးတၢ်မၤဝဲ တမၤဝဲယဲၢ်န့ၣ်, အန့ၣ်အဝဲသ့ၣ်သူၣ်က့ၣ်သးကါန့ၣ် အဖျါရှဲရှဲလီၤဒံဧါ. ကဘၣ်သးမၤဟးဂီၤဝဲဒၣ် KTLA အမံၤန့ၣ်ဖးဆါညါ. ဘၣ်ဆၣ်သနာ်က့န့ၣ် ယိၤတနီၤနီၤဟီဒ်န့ၣ် အသ့ၣ်ညါဖုနဒါတၢ်အိၣ်သး, အသ့ၣ်ညါဝဲဒၣ်လၢအမၤသကိးလၢ KTLA တဒူၣ်န့ၣ်ဒုးသ့ၣ်ညါဝဲဒၣ် KTLA အတၢ်ဖံးတၢ်မၤလီၤဒီး, ဒီးလၢအဝဲအိၣ်ပာ်လၢယိၤကီၢ်ပူၤဒီဒူၣ်န့ၣ် အသ့ၣ်ညါ KNU အတၢ်အိၣ်သးလီၤဒီး, KNU ခဲခဲအံၤန့ၣ် နဆိကမိၣ်နကဲလီၤ. ဒ်ကွဲးကိးဆါလီၤဟံၣ်လံ ဆါဟံၣ်န့ၣ်တဖျၢၣ်လံ. ခဲခဲအံၤ ဒ်ကွဲးသ့ၣ်ဂ့ၤ တၢ်ဒိၣ်မူသ့ၣ်လၢအိၣ်ဖဲလဲၣ် လၢအိၣ်လၢသ့ၣ်ဘ့ၣ်ထါန့ၣ် နဆိကမိၣ်အိၣ်ယိၤကီၢ်ပူၤန့ၣ် တယုၢ် သးကိလၢယိၤခဲဖီၣ်အီၤနဟါ, တၢ်ယိၤတဲလီၤလၢပှၤကညီလၢအပၣ်လၢကၠၢဖၠၣ်အကျါန့ၣ် အဂၤ 10, အဝဲကိးရၣ်ခါခါန့ၣ် ဘိၣ်ဆံသူ ဘိၣ်တ့ၢ်ဝ့ ဘိၣ်မီၣ်သိၣ်ဝံၤန့ၣ် တဲဝဲဒၣ် အိၣ်ဒံးခဲလၢာ်ခဲဆ့န့ၣ် အိၣ်တုၤလၢအဂၤ 10 န့ၣ် ပၣ်ဃုာ်လၢတၢ်တဒူၣ်န့ၣ် အဃိန့ၣ် တၢ်တဒူၣ်န့ၣ် ကိးဆါလီၤဟံၣ်လၢယိၤကီၢ်လံ. တၢ်ယိၤတဲရှဲရှဲလီၤဒီး တုၤလၢပမ့ၢ်သ့ၣ်ညါန့ၣ်သုကစၢ်န့ၣ် သုစ့အိၣ်လၢဘၣ်ပူၤ သုဟံၣ်အိၣ်လၢယိၤကီၢ် သုမတၤဒု ကယဲၢ်မ့ၢ်တၢ်အိၣ်လၢယိၤကီၢ်ပူၤ ပကသ့ဒီး ဒ်ကွဲးကိးဆါလီၤဟံၣ်န့ၣ်တဖျၢၣ်လံ အိၣ်ဒံးတဖျၢၣ်ဒံး အကစၢ်ဒုးလၢသ့ၣ်ဘ့ၣ်ထါလံ. တၢ်ဒိၣ်မူလၢသ့ၣ်ဘ့ၣ်ထါန့ၣ် အီၣ်မီၣ်အ့န့ၣ်အိၣ်လၢဖးအါလီၤ. အီၣ်မီၣ်အ့န့ၣ်အိၣ်လၢဖဲန့ၣ်လီၤ. ခဲကီးန့ၣ် ကဲသိး အီၣ်မီၣ်အ့န့ၣ် တဲနၤ အီၣ်မီၣ်အ့န့ၣ်အၢကတၢၢ်လီၤ. အီၣ်မီၣ်အ့န့ၣ်အၢတအၢန့ၣ် အဒီပုၢ်ဝဲၢ်တဒူၣ်န့ၣ် အသံကၠိၣ်သံကၠီၤလဲလဲလီၤ. အဃိန့ၣ် အီၣ်မီၣ်အ့နာ်က့န့ၣ် ကဒဲဘၣ်သံခိၣ်လီၤစိခံဘီတချီလၢ ပှၤသုးက့နွံဒီတက့န့ၣ် တုၤဒၣ်လဲာ်လၢ အသံနာ်က့တက့ၢ်ဘၣ်. အကဘၣ်အိၣ်ခိးဝဲဒၣ် ဖးအကီၢ်ရ့ၣ်ဖဲဖဲန့ၣ်လီၤ. အကဘၣ်အိၣ်ခိးသုးက့နွံ တနွံကၠိနွံဃၣ်ဖဲန့ၣ်လီၤ. အက့တန့ၢ်ဘၣ်. အီၣ်မီၣ်အ့န့ၣ် အဒဲဘၣ်မး အီၣ်မီၣ်အ့အတၢ်ဒိၣ်မူ ကွဲးထူဝ့ ကၠီၤဖိလ့ကၠီၤအဲၣ်နၤ ပှၤတဒူၣ်န့ၣ် မ့ၢ်အိၣ်ဒံးလၢ KNU တၢ်ကရၢကရိအဖီလာ် KNU န့ၣ် အမံၤတဂ့ၤနီတဘျီဘျီဘၣ်. အဘၣ်လဲၣ် ပှၤတဒူၣ်န့ၣ် တမ့ၢ်အမၤပှၤကလုာ်တၢ်မၤ, ပှၤတဒူၣ်န့ၣ် မၤအၢမၤသီတၢ်, ပှၤတဒူၣ်န့ၣ် အမၤ mafia တၢ်မၤ, ပှၤတဒူၣ်န့ၣ် အမၤဒၣ် human trafficking တၢ်မၤ. အအံၤခီဖျိလၢအဝဲသ့ၣ်မံၤဟးဂီၤလၢ human trafficking, အဝဲသ့ၣ်မံၤဟးဂီၤလၢ mafia, အဝဲသ့ၣ်မံၤဟးဂီၤလၢ scammer, အအံၤအဝဲသ့ၣ်ကဘၣ်သးပၢန့ၢ်ဘၣ်သးဖုန့ၣ်ဒၣ်အမံၤလၢပှၤကျါယဲၢ်ထံဧါန့ၣ်, အဘၣ်လဲၣ်. အဲၣ်ဒိးတဲလၢ DKBA အမံၤပၢ်လံ, BGF အမံၤပၢ်လံ, KNU အမံၤပၢ်လံ, KNLA, KNDO အမံၤပၢ်လံ, တပၢ်ဘၣ် KTLA တဖုလီၤအဃိသတးန့ၣ် ပကဘၣ်မၤဂုာ်ကျဲးစၢးမၤတုၤလၢအပၢ်လၢပကျါလီၤ. မ့တမ့ၢ်ဘၣ်န့ၣ် ကဒိၣ်စိဘၣ်ဖုးလၢပမဲာ်ညါ, ကမျၢၢ်ထံဖိကီၢ်ဖိမ့ၢ်ထံၣ်လၢ KTLA အကဆှီ, KTLA န့ၣ် လဲၤတၢ်လိၤလိၤ, KTLA န့ၣ် အမံၤဟးဂီၤ နၤမဲာ်ပျဲၢ်တအိၣ်ဘၣ်န့ၣ် KTLA န့ၣ် ကမျၢၢ်ကလူၤဘၣ်ဖုးအဝဲသ့ၣ်. အဃိန့ၣ် အဝဲသ့ၣ်န့ၣ် နၢအုၣ်ဒီးဘၣ်သးလၢပှၤနၢအုၣ်ပိာ်အခံအဃိန့ၣ် ဟးသိဝဲဒၣ်တၢ်ကစီၣ်သန့သ့ၣ်တဖၣ်အံၤ, သုထံၣ်လံဧါန့ၣ် တၢ်လၢပကဘၣ်ဆီၣ်သနံးန့ၣ် အတမ့ၢ်ဝဲဒၣ် ပပှၤကလုာ်ကဒဲကဒဲဘၣ်. ပကဘၣ်ဆီၣ်သနံးလၢပယီၤသုးမီၤစိရိၤ လၢပတၢ်ကလဲၤလၢဟံၣ်ဝါတဘျီန့ၣ် ပကလဲၤဆီၣ်သနံးဒၣ်ပယီၤသုးမီၤစိရိၤ ဒ်သိးဒီးတၢ်မၤအၢမၤသီပပှၤကလုာ်န့ၣ် သုအိၣ်လၢၤတဂ့ၤ. သ့ၣ်ညါ ကွဲးထူဝဲတမ့ၢ်ပှၤလၢအဂ့ၤနီတခီခီဘၣ်လၢပပှၤကညီအဖီခိၣ်, ပှၤအၢကတၢၢ်လီၤ လၢကီၢ်သူလ့ၤအပူၤ. မူထူစ့ဖိန့ၣ် အအၢဖဲလၢအထံၣ်အီၤတကျိၣ်မဲာ်စ့မဲာ်အံၤလီၤ. အတကျၢၢ်သံယဲ မူထူစ့ဖိ. ပှၤမ့ၢ်တဲလီၤမၤခဲလၢာ်ခဲဆ့လီၤဒီး ပှၤကညီလၢဟ့ၣ်ကူၣ်ဟ့ၣ်ဖးမူထူစ့ဖိ ဆှၢမူထူစ့ဖိလၢနၤရၤပူၤန့ၣ်မတၤလဲၣ်, အိၣ်ကွဲးထူဝ့န့ၣ်, ကွဲးထူဝ့အၢသံဃိသံလၢမနုၤလီၤ. မၤသကိးလၢအီၤလ့ဘၢၣ်န့ၣ် အီၤလ့ဘၢၣ်ဝဲအပၢတၢ်စိၤန့ၣ် ဆါအီၣ်တၢ်ကီၢ်ရ့ၣ်ဘျံးတဝဲတလၢၤဘၣ်. သူအီၤလၢအဖိခွါဖိလ့ဒံဧါ. အၢသံဃိသံလၢသုးက့လွံၢ်ဟီၣ်ကဝီၤအပူၤန့ၣ်, ခိၣ်နၢ်ကဲသိးကၠီၤဖိလ့သ့ၣ်န့ၣ် ပကက့ၤဖးအတၢ်စံၣ်စိၤတဲစိၤလၢပှၤကညီကီၢ်သူလ့ၤအပူၤလၢကျဲမနုၤတဘိလဲၣ်. အမၤကဲဘျုးကဲဖှိၣ်အပှၤကလုာ်မတၤဒ်လဲၣ်. အမၤမတၤဒ်လၢအပှၤကလုာ်အဂီၢ်လၢ အလီၤ amazing လၢအလီၤကမၢကမၣ်လၢ ပကဘၣ်က့ၤကွဲးကဒါအတၢ်စံၣ်စိၤတဲစိၤန့ၣ် အိၣ်မတၤဒ်လဲၣ်. နီတမံၤဘၣ်. နကွဲးထူဝ့တဂၤဒီး နဖီကၠိလံၤကၠိခဲကနံၣ် ကဘၣ်က့ၤကွဲးဒၣ်ကီၢ်ခိၣ်နီၣ်ဂံၢ်ဝဲန့ၣ်ဝဲန့ၣ် အတၢ်အိၣ်မူယါအမံၤလၢကွဲးထူဝ့, အဝဲဒၣ်ဟၢ အမံၤကဲအံၤကဲအံၤ အိၣ်ဟဲအိၣ်ဖျဲၣ်ဖဲန့ၣ်, အဝဲ အမၤတၢ်ဂ့ၤဖဲန့ၣ်, အိၣ်ဒၣ်နဘၣ်ကွဲးလၢ ကွဲးထူဝ့မၤတၢ်အၢဖဲန့ၣ်, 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 တုၤလၢအသံဘျီန့ၣ် အသံကဲန့ၣ် လီၤဝံၤဒၣ်န့ၣ် ဖုဘီန့ၣ် အတၢ်ဝံဃၢဖးယံာ်လံ. တၢ်လၢဖုဘီန့ၣ် အတၢ်အဲၣ်အပှၤကလုာ်န့ၣ် အိၣ်လၢလၢပှဲၤပှဲၤလီၤလၢအသးကံၢ်ပူၤန့ၣ် အမ့ၢ်တဲဒၣ်န့ၣ် တၢ်လၢဖုဘီန့ၣ် အမ့ၢ်တဲတၢ်ပှဲၤဘျီလၢအပှၤကလုာ်မဲာ်ညါမ့ၢ်ဂ့ၤ, အမ့ၢ်တဲဒၣ်ဟ့ၣ်လီၤ speech တဘျီဂ့ၤတဘျီဂ့ၤန့ၣ် အတၢ်အဲၣ်အပှၤကလုာ်န့ၣ် လၢအမဲာ်သၣ်ချံန့ၣ် ဖျါခဲလၢာ်ခဲဆ့လီၤ. အတၢ်အဲၣ်အပှၤကလုာ်န့ၣ် အိၣ် 100% ပှဲၤပှဲၤလီၤ. လၢအကမၤပူၤဖျဲးထီၣ်အပှၤကလုာ်လၢကုၢ်အလီၢ်နာ်က့န့ၣ် အတၢ်ပာ်သူၣ်ပာ်သးအိၣ် 100% ပှဲၤပှဲၤလီၤ. ဘၣ်ဆၣ်သနာ်က့န့ၣ် သုကဘၣ်နၢ်ပၢၢ်အီၤတခါလၢ တၢ်ဝဲဒၣ် ပကတဲလဲၣ် တၢ်ထုးဃၢအီၤ အကပာ်အါဘျီဒ်န့ၣ် မၤဝဲတသ့နီတကၠိၢ်ဘၣ်. ဒီးပဘၣ်ဘၣ်တဲကဒါဒီးဖုဘီန့ၣ် နာ်က့အသးသမူတအိၣ်ခံဖျၢၣ်ဘၣ်. ဒီးတၢ်မၤလၢအမၤဝဲနာ်က့ ဒ်သိးဒီးပတဲလၢနကဲခိၣ်နၢ်နမၤမ့ၢ်ပျဲပျဲသးသး အမၤဝဲတဘူၣ်ဘၣ်. အသးသမူတအိၣ်ခံဖျၢၣ်ဘၣ် ယတဲသု, သုသ့ၣ်ညါတၢ်လီၤ. ထံလီၢ်ကီၢ်ပူၤတၢ်အိၣ်သးလၢထံချၢကီၢ်ချၢတၢ်အိၣ်သးန့ၣ် တၢ်ခွဲးတၢ်ယာ်တဒ်သိးဘၣ်. ခဲခဲအံၤန့ၣ် KNU ခိၣ်နၢ်သ့ၣ်တဖၣ်န့ၣ် အၢသံဃိၣ်သံအသိးကွဲးထူဝ့န့ၣ် ဖုဘီဂုာ်ကျဲးစၢးမၤဖဲကမၤ, ဖုဘီဂုာ်ကျဲးစၢးမၤဃူမၤဖိး သုးမုၢ်သံၣ်ဘိသုးက့တၢ်တုၤလၢသုးက့နွံ, ကညီကီၢ်လၢကဘၣ်သူၣ်ထီၣ်သး အလ့ၤတက့ၤကဲထီၣ်တသ့ဘၣ်. လ့ၤတက့ၤကဲထီၣ်တသ့ဘၣ်. ခဲခဲန့ၣ် ဖုဘီန့ၣ် အသးတလၢာ်ဒံးတၢ်ပၢၢ်ဆၢဒံးဘၣ်ဒီး ဟးဝ့ၤဝီၤဝဲဒၣ်ဖဲလၢသုးက့ယဲၢ်ဝံၤ သုးက့လွံၢ် သုးက့လွံၢ်ဝံၤ သုးက့သၢ, သုးက့သၢဝံၤလဲၤအီၤလၢဒးဘီအိၣ် ပှဲၤန့ၣ်လီၤ. အမၤဝဲသ့အပတီၢ်တထဲန့ၣ်လီၤ. တၢ်လၢကမျၢၢ်တၢ်ဘၣ်သးန့ၣ် ဖုဘီမၤတန့ၢ်လၢၤဘၣ်. ကတၢၢ်လံ. ပှၤယူအီၤအခီအါလံ. လၢစံးဘှါယ့တကပၤလၢအလီၤအုး, လၢတၢ်ထုးဃၢတကပၤဒီးအလီၤအုး, လၢာ်လံ. လၢာ်လံ. အဃိသတးန့ၣ် လၢပကတဲအီၤလၢ ဖုဘီမ့ၢ်အဲၣ်ပှၤကလုာ်န့ၣ် မၤဝဲသ့လီၤ. ပတဲညီညီဖိလီၤ. ပလဲၤအိၣ်ဘၣ်လၢအဂိၢ်လီၢ် ဖးဃၢညါ ကဘၣ်ယိအသးန့ၣ် အဝဲန့ၣ်ဖုဘီတၢ်အိၣ်သး သုဆိကမိၣ်န့ၣ်ဒ်သိးတၢ်ဒိၣ်မူသ့ၣ် ကွဲၤထူဝ့သ့ၣ် အီမီၤအ့သ့ၣ် ရွှေမောသ့ၣ် ပှၤတဒူၣ်န့ၣ် ပှၤလဲၤကပာ်ဘူၣ်တဂၤဂၤ, ပှၤတဒူၣ်န့ၣ် ပှၤအၢကတၢၢ်လီၤ. အဃိသတးန့ၣ် ပှၤကညီလၢ KNU အကျါန့ၣ် ကညီကီၢ်ပူၤန့ၣ် ပှၤမၤပှၤလီၢ်ကီၢ် ပပှၤကလုာ် တၢ်တီတၢ်လိၤ ပှၤလီၢ်ကီၢ်ခိၣ်နၢ်လၢအတီအလိၤအိၣ်ဒီဒူၣ်. ဘၣ်မနုၤအဃိသတးလၢပှၤမၤတဘူၣ်နီတမံၤမံၤဘၣ်, ပှၤတဲတဘူၣ်ဘၣ်, ပှၤဆၢထၢၣ်ထီဒါတဘူၣ်ဘၣ်လဲၣ်. အဝဲသ့ၣ်န့ၣ်အိၣ်ဒီးအပှၤ ပှၤအၢပှၤသီအပှၤန့ၣ် သုသ့ၣ်ညါလီၤဒီး အဃိန့ၣ် သုမုၢ်လၢ်က့ၤမတၤဒ်လဲၣ်. တၢ်လၢသုကဘၣ်မုၢ်လၢ် သုကဘၣ်ထုကဖၣ်န့ၣ်မး, မၢကွဲၤထူဝဲတဂၤန့ၣ် စံၣ်လီၤက့ၤ, မၢတၢ်ဒိၣ်မူတဂၤန့ၣ် စံၣ်လီၤက့ၤ, မၢအီၣ်မီၣ်အ့စံၣ်လီၤက့ၤ, ကယဲၢ်မ့ၢ်တၢ်အၢတၢ်သီဒ်သိးကၠီၤဒဲဖိတဒူၣ်န့ၣ် စံၣ်လီၤက့ၤ န့ၣ်မးလီၤ. နသုပှၤကလုာ်န့ၣ် အကပူၤဖျဲး အအံၤ ကၠီၤဒဲဖိ, အဝဲဒၣ် အအံၤ ကၠီၤဒဲဖိ အတၢ်အိၣ်မူ အံၤ ဟးသ့ပှၤစ့ၢ် ဟးသ့ပှၤဟီၣ်ခိၣ်, အအံၤ ဟးသ့ပှၤဟီၣ်ခိၣ်, ဟးသ့ပှၤအံၤ ဟးသ့ပှၤစ့ၢ်, အအံၤ ဟးသ့ပှၤစ့ၢ်, ကယဲၢ်မ့ၢ်ပှၤဟီၣ်ခိၣ်လီၢ်န့ၣ် ကၠီၤဒဲဖိဟးသ့ဝဲ. ပခိၣ်ပနၢ်တဒူၣ်အံၤ သုးက့တဘ့ၣ်ဘၣ်တဘ့ၣ်လၢအဝဲသ့ၣ်ပၢဝဲဒၣ်န့ၣ် အဝဲသ့ၣ်ဆိကမိၣ်ဒၣ်လၢအမိၢ်အပၢ်တ့လီၤဘၣ်န့ၣ် အဝဲသ့ၣ်မး သုးက့ယဲၢ်နာ်က့ ပှၤကစၢ်မ့ၢ်အိၣ်လၢယိၤကီၢ်, ပှၤဟံၣ်ပှၤဃီအိၣ်တ့ၢ် မၤဝဲကဲလဲၣ်သုသ့ၣ်ညါ, ဟါ, လဲၤသ့ပှၤတၢ် ပှၤတဲအီၤသ့ဘၣ်လီၤ, အကစၢ်တအိၣ်လၢၤဘၣ်. ပဖိဒိၣ်မုၣ်တအိၣ်ဘၣ်ဒီး ပကစၢ်ပအိၣ်န့ၣ် ဖိဒိၣ်မုၣ်ဒီး ပလီၤခိအသွဲမးလီၤဒီး ဟံၣ်ခိဟံၣ်သွဲန့ၣ် ဖဲလီၤမးလီၤ. ဟၢ အကစၢ်တအိၣ်လၢၤဘၣ်န့ၣ် အတန့ၢ်ဘၣ်, အဘၣ်န့ၣ် မ့ၢ်ဝံၤန့ၣ် လၢသုးက့သၢသုးက့ခံန့ၣ် ပှၤဆါသ့ၣ်လၣ် 100 န့ၣ် ပှၤဘၣ်ဟ့ၣ်အခိတမၢ, သ့ၣ်လၣ် 100 မး နဘၣ်ဟ့ၣ်အခိဒံးဘျီဒ်န့ၣ်, နကလဲၤမၤအီၣ်မၤအီပလီၢ်, ပှၤလဲၤဃုအီၣ်ဃးအီၣ်တန့ၢ်ဘၣ်, ပှၤလဲၤကျီသ့ၣ်မုၢ်တန့ၢ်ဘၣ်, ပှၤလဲၤကျီဝၣ်တန့ၢ်ဘၣ်, ကမၤဂ့ၤထီၣ်သဘာဝ, ခိၣ်ဃၢၤန့ၢ်စၢၢ်, အကမျၢၢ်တဒူၣ်န့ၣ် အသံလၢာ်လီၤသု, ကလဲၤအီၣ်လဲၤအီယဲလီၤ. သုးက့ယဲၢ်, နလဲၤဆါလံၣ်တဒုမးန့ၣ်, နဘၣ်လဲၤဆါဒံးလၢကီၢ်ဆါခိၣ်အိၣ် မတၤဒုခိၣ်အိၣ်ဒံး, ဖဲန့ၣ်အီပၠးနၤဒံး, နမ့ၢ်လဲၤဆါလၢနကစၢ်လဲၤဆါဒံးဒီး ဘၣ်သ့ၣ်နကန့ၢ် 50 ဧါ, နမ့ၢ်လဲၤဆါနဘၣ်ဆါန့ၢ်အီၤ 30, 30 န့ၣ်အီပၠးအခိဒံး, နဒွးမးန့ၣ် တုၤလၢမ့ၢ်ခးထီၣ်ဘျီန့ၣ် အကျိၣ်အစ့တအိၣ်နီတဘျီဘျီဘၣ်. လၢညါခါန့ၣ် အဝဲဒၣ်ဖိဒံ ပှၤကိးလၢလၣ်ထိန့ၣ် ဖိဒံလၣ်ထိန့ၣ် တၢ်ဒိၣ်မူ ခံဂၤန့ၣ် ဟးထၢတၢ်ခိတၢ်သွဲ ဟးထၢတၢ်ခိတၢ်သွဲ က့ၤတုၤလၢကၠီၤနံၤအိၣ်စ့ၢ်လီၤ. က့ၤတုၤလၢကၠီၤနံၤအိၣ် 25%, 75% န့ၣ် တၢ်ဒိၣ်မူလၢဖိဒံယုၢ်တံၢ်သးဒီလီၤတဘျီ ဟးထၢတၢ်ခိတၢ်သွဲန့ၣ် မ့ၢ်တကဲဘျုးကဲဖှိၣ်လၢထံကီၢ်အဂီၢ် တၢ်နီတမံၤမံၤတက့ၤတုၤတက့ၤထီၣ်ဘၣ် တၢ်နီတမံၤမံၤဘၣ်, ဟးထၢမးမတၤဒုလီၤ. အန့ၣ်အဝဲသ့ၣ်တၢ်အိၣ်မူတၢ်အိၣ်သး, သုးက့လွံၢ်ကဒုးပယီၤ ဟးဃ့ဟံၣ်တဖျၢၣ် 50000, ခဲကဲန့ၣ် ထၢပာ်ဟံၣ်ကမျၢၢ်ထံဖိကီၢ်ဖိဝံၤလံလၢကဘၣ်ဆှၢတၢ်အီၣ်တၢ်အီ တကျၢၢ်သံဘၣ်တဲနၤ, ဟးအိးထီၣ်တၢ်ဒုးအီၤန့ၣ် သုးက့နွံဘ့ၣ်လၢာ်, ကမျၢၢ်အီၤဒီး အဝဲဒၣ်ဟၢဟံၣ် တၢ်ဘံၣ်တၢ်ဘၢတဘ့ၣ်မးတန့ၢ်ဘၣ်. တၢ်ဒုးဝဲတၢ်ဒုးဝဲန့ၣ် တၢ်ဒုးနဒုးယဲန့ၣ် နကမျၢၢ်သံလၢာ်ဘျီ, လီၤဒိသံဘျီ. မ့ၢ်အီၤလဲၤဝဲဒၣ်အဒုးနၤ, အတဘၣ်လိၣ်ကွီၢ်ထွဲထံဖိကီၢ်ဖိ, အထံဖိကီၢ်ဖိဆီၣ်ထွဲအီၤန့ၢ်ဝဲ, ဝဲအံၤန့ၣ်နဒုးပၠးပယီၤ, နထံဖိကီၢ်ဖိဘၣ်ကီဘၣ်ခဲပၠး သံပၠး ဘၣ်ဒိဘၣ်ထံးပၠး, မ့ၢ်ဧါ, ဘျီန့ၣ်ကစၢ်ကွီၢ်ထွဲတန့ၢ်ဘၣ်, အယ့ၢ်ပူၤန့ၣ် ထံဖိကီၢ်ဖိကလဲၤကွီၢ်ထွဲသုးမုၢ်သံၣ်ဘိယဲလီၤ, ခိၣ်နူာ်တအိၣ် အိၣ်ဒၣ်လၢမၤအီၣ်လၢအခဲဖ့တဒူၣ်န့ၣ် ကဆီၣ်တံၢ်မၤနၢၤလၢကီၢ်ချၢမၤစၢၤန့ၣ်, ပှၤကီၢ်ချၢနာ်က့အတၢ်သ့ၣ်ညါတၢ်သးဆးအိၣ်ဒီဒူၣ်ဝဲ, အသ့ၣ်ညါဝဲဒၣ်က့ၤသုဒုးအါလၢမတၤတဂၤအဂီၢ်လဲၣ်, အဃိန့ၣ် သုတၢ်ဆီၣ်ထွဲမၤစၢၤ သုမၤထီၣ်ခဲဖ့ပှဲၤတခါပှဲၤခါန့ၣ်, 100% တတုၤနီတဘျီဘျီဘၣ်. သုမ့ၢ်လိၣ်ဘၣ်အကလီၢ် 20 န့ၣ် သုကန့ၢ်ဖဲ 10, 10 မးန့ၣ်ဘၣ်ဘျီန့ၣ်တတုၤဘၣ်. သုမ့ၢ်လိၣ်အကလီၢ် 50 မးန့ၣ် သုကန့ၢ်ဖဲ 20, လၢတၢ်ဂ့ၢ်မနုၤလဲၣ်, နသုတၢ်တီခိၣ်ရိၣ်မဲ သုတၢ်ပာ်သူၣ်ပာ်သး သုတၢ်ဖံးတၢ်မၤ, အဃိန့ၣ် ပှၤတစဲးဘၣ်ဒီးပှၤတမၤစၢၤဘၣ်န့ၣ်, သူအီၤသၢဖုဖုလွံၢ်ဖုဖုယဲၢ်ဖုဘျီန့ၣ် ငဲၤငါလိာ်သးအ့ၣ်လိာ်သး, တဲအၢတဲသီလိာ်သးလၢ social media အပူၤန့ၣ်, တကးဒံးဘၣ်န့ၣ် ဟးတီၢ်ဒီးလၢတၢ်ကစီၣ်လၢအဖးဒိၣ်ဖးဒိၣ်ကဲသိး ပှၤကထံၣ်အၢထံၣ်သီကစၢ်ပှၤကလုာ်န့ၣ် မ့ၢ်ဖုဘိးမၠးအမျိုးတမျိုးအံၤဘၣ်ဒီး အမၤတၢ်ဒဲးဘးဖးဆါ စးထီၣ်လၢဖုဘိးမၠးအစိၤန့ၣ် ပှၤဆီၣ်တံၢ်မၤနၢၤ ပှၤဆီၣ်တံၢ်မၤနၢၤတုၤလီၤလၢအဖိန့ၣ်, အဖိန့ၣ်သံဝံၤလၢပျီ, အပိာ်ခွါတဒူၣ်န့ၣ်, အိၣ်တက့ၢ်ဖုနဒါတဂၤန့ၣ် လူၤမၤသံ လူၤမၤသံ လူၤမၤသံ, လူၤမၤတံာ်တာ်, လူၤမၤကီမၤခဲ, သုကဲခိၣ်ကဲနၢ်ယဲန့ၣ် သုမၤတၢ်မးန့ၣ် ဖျါဖျါဖျါလၢ social media ဖီခိၣ် ဖျါလၢထံဖိကီၢ်ဖိအမဲာ်ညါ သုမဲာ်ဆှးတသ့. လၢညါခါသုမၤခိၣ်နၢ်လၢညါခါတဒူၣ်န့ၣ် ပှၤတထံၣ်ဘၣ်, social media အခ့တမ့ၢ်ဘၣ်, သုမၤမၤဝဲလီၤမၢ်, သုမၤမၤမၤဝဲလီၤမၢ်, ဝဲလီၤမၢ်လၢတၢ်ဂ့ၢ်မနုၤလၢပှၤတသ့ၣ်ညါဘၣ်. ဝံၤဒီးပှၤတဂၤန့ၣ် အိၣ်ယဲလဲၣ်ဝဲဒၣ်ကဲလဲၣ်မးန့ၣ် ပှၤတသ့ၣ်ညါဘၣ်. ခဲခဲခီဒ်န့ၣ် သုမၤဖုနဒါအံၤန့ၣ် မၤပှဲၤမံၤဖျါထီၣ် မၤပှဲၤမံၤ သုမဲာ်ဆှးတသ့, တၢ်န့ၣ်ခိၣ်နၢ်တၢ်မၤ နကွၢ်လၢကၠီၤနံၤအဖိခွါတဂၤန့ၣ် ထံၣ်ဒၣ်ဖုနဒါလဲၤဝဲလီၤလၢစဲးပူၤန့ၣ်, ကိးထီၣ်လၢယိၤပ့ၢ်ဆှါန့ၣ် ကိးထီၣ်ညီလၢကါပူၤန့ၣ် က့ၤကိးန့ၣ် မြဝတီဘိကတုၤညါ ဂဲလၢယိၤလူၤချိၣ်ဆိ, ယိၤလူၤချိၣ်ဘၣ်န့ၣ် လဲၤဆှၢလၢမြဝတီမၤသံဝဲလံဧါနသ့ၣ်ညါ. ပှၤလဲၤကၠိဟးလူၤဃုပိာ်အခံ ဟးလူၤဃုပိာ်အခံဘျီဒ်န့ၣ်, ဟးထံၣ်ကၠီၤပှၤညီ, သုတၢ်အိၣ်မူတဒူၣ်န့ၣ် သုမၤပတုာ်တသ့ဒံးဘၣ်နီၤ. သုတၢ်သူၣ်က့ၣ်သးကါတဒူၣ်န့ၣ် သုမၤပတုာ်တသ့ဒံးဘၣ်နီၤ. အဒ်န့ၣ် နသုတဒူၣ်အံၤ ယဒၣ် KNU မးန့ၣ် အိၣ်ခံက့ဒံး, တဲတဂ့ၤလၢလီၤဖးတဒူၣ်န့ၣ် KNU လၢ ကၠီၤလၢထံနၢသၢဘိတဒူၣ်န့ၣ်န့ၣ်, ဝဲန့ၣ်ပယီၤကုၢ်, KNU လၢဝဲတယူၤအီၤဒ်န့ၣ်, စံးပှၤယကုၢ်, မ့ၢ်တၢ်လၢ social media ပှၤန့ၣ်, ငါတို့က, ငါတို့, ဘၣ်ငါ, ငါတို့က, ငါတို့ကလဲၣ်. မ့ၢ်ခ့ ဘၣ်မ့ၢ်ခ့လဲၣ်. တဲဒၣ်ပှၤဂုာ်ကျဲးစၢးမၤဟးဂီၤ, အဝဲပှၤဂုာ်ကျဲးစၢးမၤလီၤပှီၢ်ခဲ, KNU န့ၣ် ကစၢ်လီၤပှီၢ်ဒၣ်ဝဲလီၤ, မနုၤမးတလဲၤမၤလီၤပှီၢ်ဘၣ်. အံၤတၢ်ကစီၣ်တခါ ပှၤခူၣ်ကျဲ ပှၤခူၣ်ထူ ပှၤခူၣ်မတၤဒ်လဲၣ်, တီနံၤတဲဒၣ်တသ့ၣ်ညါဘၣ်. Russia ဟဲမၤလၢပကီၢ်ပူၤ, တရူးဟဲမၤတၢ်လၢပကီၢ်ပူၤ ပတသ့ၣ်ညါထွဲဘၣ်အလီၢ်ဝဲ. တၢ်ဂ့ၢ်တၢ်ကျိၤမ့ၢ်ထီၣ်ပှဲၤမံၤလဲၣ်န့ၣ် တီနံၤတဲ ငါတို့မပါဘူး, ငါတို့မသိဘူး. တၢ်တမံၤမံၤဒီး မသိဘူး, တၢ်တမံၤမံၤဒီး မပါဘူး. ကဲခိၣ်နၢ်ကဲမတၤဒု ခိၣ်နၢ်တခါန့ၣ်လီၤ. တခုမှ မသိဘူး, မပါဘူး, မသိဘူး. အဃိန့ၣ် ပှၤကညီဖိပလီၢ်သုသး, ပလီၢ်သုသး, ခိၣ်နၢ်တဒူၣ်ကက့ထဲသုနၤဝဲ, အအံၤ လဲၤလီၤဒီဒူၣ်လဲၤအိၣ်ဖှိၣ်လၢမဲာ်သမံၤခံန့ၣ်, ကထီၣ်ထံတၢ်ဖိ, ဟးလံၣ်န့ၢ်ပှၤဖိဒံဖိသၣ်, ပှၤစံၣ်န့ၢ်အီၤလၢာ်လံ. လၢစံၣ်ပူၤတဒူၣ်န့ၣ် စံၣ်လံမး, သိးထီၣ်လၢပှၤယၤသၣ်ဆ့ကၤစံၣ်လံ, အဂၤ 30 ဘျဲၣ်န့ၣ် ပှၤကညီဖိန့ၣ် KNLA သုးနာ်က့ ယတဲနၤ, အတဘၣ်သးခးကဒါပှၤကလုာ်ကဒဲကဒဲဘၣ်. ပှၤကညီလၢဘၣ်သးခးကဒါ KTLA ဒ် အိၣ်ပှၤစှၤဂၤယသိးကွဲၤထူဝ့သ့ၣ်တဒူၣ်န့ၣ်လီၤ. နကွၢ်စၢ်လၢ KNU အပူၤနာ်က့ သုဆိကမိၣ်န့ၣ် အသးဆါဖုနဒါ, အသးဟ့ဖုနဒါယသိးဒီးကွဲၤထူဝ့သ့ၣ်ဧါ, တအိၣ်ဘၣ်. အိၣ်ဒီးတၢ်ပှၤစှၤဂၤကွဲၤထူဝ့ တီနံၤ, တၢ်ဒိၣ်မူ ရီကၠခ့, ဖိလ့ကၠီၤအဲၣ်နၤ, တၢ်အၢသံဃိၣ်သံ တၢ်အိၣ်လၢဃဲသဲယိၣ် တၢ်အိၣ်လၢ casino ယိၣ်တဒူၣ်န့ၣ်လီၤ အသးဟ့ဖုနဒါ. လၢအဃၣ်ဃၢၤတဒူၣ်န့ၣ်စ့လီၤ. ပှၤသုးက့တၢတဒူၣ်န့ၣ် ပှၤထၢအီၤလၢသုး မ့ၢ်စံၣ်န့ၣ် ပှၤက့ၤလဲၤကိးလၢဒံၣ်ဖိ ပှၤကလဲၤကိးလၢမိၢ်ပၢ် ပှၤကလဲၤကိးလၢပုၢ်ဝဲၢ် ပှၤကလဲၤသ့ဟံၣ်သ့ဃီအဃိန့ၣ်, စံၣ်တသ့, နဘၣ်က့ၤ. ပှၤသုးက့ယဲၢ်နာ်က့ ကဲတမုာ်ဘၣ်နာ်က့ စံၣ်အီၤတသ့, ပှၤကလဲၤသ့မတၤဒု ပှၤကမၤမတၤဒု ပှၤအီၣ်လီၤ, ဘၣ်က့ၤ. တၢ်လၢ KNU န့ၣ် နမ့ၢ်စၢ်ထၢဆူၣ်သုးတဂ့ၤ. ပှၤဘၣ်သးကဲမးပှၤလဲၤကဲ, ပှၤတဘၣ်သးကဲပှၤတကဲဘၣ်န့ၣ်, အသုးတအိၣ်ဘၣ်. အသုးလဲၤလၢ BGF အကျါ, အသုးလဲၤလၢ KTLA အကျါ, အသုးလဲၤလၢ DKBA အကျါ လၢာ်လၢအထုးလံ. ခီဖျိလၢအဝဲသ့ၣ်မၤလၢတၢ်သိၣ်တၢ်သီ KNU တၢ်သိၣ်တၢ်သီ, KNU တၢ်သိၣ်သီ, မ့မ့ၢ်လၢအဝဲသ့ၣ်မ့ၢ်မၤတၢ်ကမၣ်အီၤဒီး KNU တၢ်အိၣ်သူၣ်အသီတအိၣ်လၢၤ မ့ၢ်လၢကမျၢၢ်အသုးဖိအမ့ၢ်မၤတၢ်ကမၣ်ဒီး ဘၣ်လဲၤလၢတၢ်သိၣ်တၢ်သီ တၢ်အိၣ်မူဝဲန့ၣ်, ဝဲန့ၣ်တၢ်အိၣ်မူလၢအလဲၤထီၣ်လဲၤထီ ခိၣ်နၢ်မ့ၢ်မၤတၢ်သိၣ်တၢ်သီန့ၣ်, ခိၣ်နၢ်မ့ၢ်မၤတၢ်အၢတၢ်သီန့ၣ် တၢ်သိၣ်တၢ်သီတအိၣ်လၢၤဘၣ်. ခိၣ်နၢ်မ့ၢ်လၢကမျၢၢ်ထံဖိကီၢ်ဖိလၢ အဝဲသုးမုၢ်သံၣ်ဘိမ့ၢ်မၤတၢ်သိၣ်တၢ်သီန့ၣ်, တၢ်သိၣ်တၢ်သီ က့ၤထုးထီၣ်လၢအလံာ်ကဘျံးန့ၣ်, အအံၤ အဝဲဒၣ် တၢ်သိၣ်တၢ်သီခါအံၤန့ၣ် အီ တၢ်တခါအံၤန့ၣ် ဘၣ်ဝဲဒၣ်တနံၣ်လၢ 6 လါ, က့န့ၣ် က့အီၣ်လီၤန့ၣ် အကလီၢ်တကယၤ, အတၢ်အိၣ်မးက့န့ၣ် နကွၢ်စးလၢညါခါပှၤမၤအတၢ်ဃုထၢန့ၣ်မး, ပှၤတဲမၤတၢ်ဃုထၢတဂ့ၤ, မၤရှဲဆိရီစဲးခံအတၢ်ဂ့ၢ်တၢ်ကျိၤ, ရီစဲးခံဆါလီၤပှၤကညီဟီၣ်ခိၣ်လီၢ် ရီစဲးခံ ဟးစဲထိဝဲဒၣ် ကၠါဖၠၣ်တၢ်ဖံးတၢ်မၤတဒူၣ်န့ၣ်, ပှၤမၤရှဲဆိရီစဲးခံအတၢ်ဖံးတၢ်မၤ, ဘၣ်ဆီ ကၠီၤအဲၣ်နၤသ့ၣ်တဖၣ်န့ၣ် အတၢ်ဖံးတၢ်မၤ, မၤဝဲဒၣ် မၤန့ၣ်တၢ်ဃုထၢတဂ့ၤ, သုးက့ယဲၢ်တလဲၤထၢထီၣ်ဝဲဒၣ်ကွဲၤထူဝ့ဘၣ်, သုးက့ခံတလဲၤယွ့ကွဲၤထူဝ့ဘၣ်. အဝဲသ့ၣ်မၤလၢကစၢ်ကျိၤကျါဘျီ ယွ့အီၣ်လိာ်သးကဒဲကဒဲလီၤဒီး တၢ်ဃုထၢဝံၤလံ. တုၤလၢမုၢ်မဆါတနံၤညါအံၤ ကၠီၤအဲၣ်နၤ ကၠီၤဘၣ်ဆီ ရီစဲးခံ တၢ်ဒိၣ်မူ ဒ်ကွဲး ပှၤယဲၢ်ဂၤလၢအမံၤထီၣ်လၢ social media အပူၤလၢ မၤကမၣ် KNU တၢ်သိၣ်တၢ်သီန့ၣ် ပှၤတဟံးန့ၢ်ဝဲအရ့နီတဂၤဘၣ် တုၤလၢမုၢ်မဆါတနံၤညါအံၤ မတၤဒုးတၢ်သိၣ်တၢ်သီလီၤ မ့ၢ်ယါဘၣ်သုးဖိသံၣ်ဘိမ့ၢ်မၤတၢ်ကမၣ်နာ်က့ ပှၤကညီယဲၢ်ဂၤလၢပကိးထီၣ်အမံၤန့ၣ် ဟဲထီၣ်လၢ social media အဖီခိၣ်လၢ မၤကမၣ်ဝဲဒၣ် KNU တၢ်သိၣ်တၢ်သီလီၤတံၢ်လီၤဆဲးဒီး ထံကီၢ်ကိးဘ့ၣ်န့ၣ် no one above the law. မ့မ့ၢ်လၢ KNU ဟီဒ်န့ၣ် အဝဲဒၣ် population န့ၣ် under the law, မ့ၢ်လၢဟဲ leader ဟီဒ်န့ၣ် above the law. အဃိသတးန့ၣ် တၢ်လဲၤထီၣ်လဲၤထီ မတၤဒုးအိၣ်လဲၣ်, တအိၣ်နီတမံၤ. အလဲၤတသိးလီၤ repeat, လဲၤတသိးလီၤ repeat, next 26 year. နအီၣ်မီၣ်အ့န့ၣ် ယတဲသု, အီၣ်မီၣ်အ့န့ၣ် အမ့ၢ်သံန့ၣ်ယၤ အကလဲၤခး KTLA န့ၣ် တမုၢ်လဲၤခးလၢအကစၢ်ဝဲလဲၣ်. အဝဲမၢလီၤလၢပှၤသုးဖိ, ပှၤသုးဖိတနီၤလၢအဝဲသ့ၣ်ညါတၢ်န့ၣ် အဝဲစံၣ်ဖျိး, အတလဲၤဘၣ်. ပှၤသုးက့တၢထီၣ်ဂၤ 20 ဘျဲၣ်အိၣ်တဘျီ က့ၤလီၤစံၣ်တဘျီ. ဝဲန့ၣ်ဒုးအကစၢ်ကဆၢထၢၣ်တဲလီၤမး ဝဲဒၣ် မ့ၢ်ဘၣ်ခးပှၤကညီဒုး ပကက့ၤလီၤ ပဟဲခးပယီၤလီၤ. ဘၣ်န့ၣ် အိၣ်ကၠီၤထီၣ်ထၢၣ်ကၠီၤထီၣ်မးက့ၤလီၤ. ဝဲန့ၣ်နီၢ်လီၤတံၢ်လီၤ. ယမ့ၢ်လံဒၣ်န့ၣ် နသုလဲၤစးဝဲအဝဲဒၣ် ဒုးယၤခိၣ် သုးက့လွံၢ်ဒုးယၤခိၣ်န့ၣ်မး စကဲမူလံဒၣ် ယတဲနၤ, ကွဲၤထူဝ့ ကွဲၤဖဲလၢပှၤဃုထၢတၢ်န့ၣ် သုးက့ယဲၢ်တလဲၤ, ပမ့ၢ်ဘၣ်တဲန့ၣ် သုးက့ယဲၢ်န့ၣ် တဘၣ်လိၣ်ကနၣ်လီၢ်ခၢၣ်သးတၢ်ဟၢ, လီၢ်ခၢၣ်သးအတၢ်, သုးက့ယဲၢ်လၢသုးက့ခံန့ၣ် အတလိၣ်ကနၣ်လီၢ်ခၢၣ်သးအတၢ်ဟ့ၣ်အတၢ်နဲၣ်လီၤအကလုၢ်နီတခါခါဘၣ်, အဘၣ်လဲၣ်. လီၢ်ခၢၣ်သးခိၣ်နၢ်တဒူၣ်န့ၣ် သုးက့ယဲၢ်လၢသုးက့ခံ တပာ်ဘၣ်, တယွ့ထီၣ်ဘၣ်, တပာ်ကဲလၢခိၣ်နၢ်ဘၣ်. အဃိန့ၣ် သုးက့ယဲၢ်တဘျီတခီၣ်တဲ ပဘၣ်အိၣ်ခိးလၢလီၢ်ခၢၣ်သး, ဘၣ်အိၣ်ခိးဘၣ်, လီၢ်ခၢၣ်သးခိၣ်နၢ်တမ့ၢ်သုဃုထၢဘၣ်. သုဘၣ်တဘၣ်သးကၢလိာ်ဘၣ်. ခီဖျိလၢသုသ့ၣ်ညါသုတဘၣ်သးဘၣ် သုတဲတဘူၣ်ဘၣ်အဃိသတးန့ၣ် ခဲခဲအံၤန့ၣ် သုပှၤသုးမုၢ်သံၣ်ဘိ သံကိးနံၤဒဲး, သုမၤတဘၣ်နီတကၠိၢ်ဘၣ်. ကဲန့ၢ်ကွဲၤထူဝဲအကုၢ်ဖဲန့ၣ်, ကဲန့ၢ်ကွဲၤထူဝဲအထွံၣ်ဖဲန့ၣ် ယီၤနံၤဂၤကျၢၤသံတကျၢၤခီတၢ်နီတမံၤမံၤလၢၤဘၣ်. အါထီၣ်ကိာ်ပူၤအီၣ်တၢ်သ့လၢၤဘၣ်. မၤဟးဂီၤ ကညီဒီကလုာ်အစၢဖှိၣ်ကရၢန့ၣ်အဂ့ၤလံ. အဆီလီၤတၢ်ရဲၣ်တၢ်ကျဲၤဒီဒူၣ်အထၢန့ၣ်အဂ့ၤလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်ဟးသၢအီၣ်ဝဲဒၣ်ပှၤကညီလၢ အဝဲဒၣ်အဖျဲၣ်သမား လူယုမာ် တၢ်ကူၣ်ဘၣ်ကူၣ်သ့အိၣ်တသူလၢတၢ်ကူၣ်ဘၣ်ကူၣ်သ့အကျဲဘၣ်. တၢ်တဒူၣ်န့ၣ် ကဲသိးဒီးပှၤကညီတနီၤန့ၣ်ယါ, လၢယၤခါန့ၣ် ယယိဘၣ်လၢဖုပိာ်မၠး, ဖုပိာ်မၠးအခါထံး, ယၤန့ၣ် လၢယၤခါန့ၣ် ယပိာ်ဘၣ်ဝဲဒၣ်ဟ အဝဲဒၣ်ဖုထံးမၤခံ, ဘၣ်ဆၣ်သနာ်က့ဒီးပှၤတဒူၣ်န့ၣ် နမ့ၢ်ဘၣ်က့ၤကွၢ်ကဒါက့ၤ အတၢ်စံးတၢ်ကတိၤန့ၣ် လၢအကတဲတၢ်ဃူတၢ်ဖိးတအိၣ်ဘၣ်. အဝဲသ့ၣ်န့ၣ် ညီနုၢ်ပာ်လၢတၢ်လီၤမုၢ်လီၤဖးလီၤဒီး အဝဲသ့ၣ်ဘၣ်အိၣ်မူယဲန့ၣ်လီၤမး. ဘျီဒီးပာ်လီၤသးလၢတၢ်ကူၣ်ဘၣ်ကူၣ်သ့အိၣ်တၢ်လဲၤခီဖျိနာ်က့ဒီး တမ့ၢ်လၢကူၣ်ဘၣ်ကူၣ်သ့အိၣ်လၢအလဲၤထီၣ်လဲၤထီဘၣ်. တမ့ၢ်လၢအဝဲဒၣ်အနာ်သံလၢအလီၤတဲာ်ဘၣ်. အိၣ်ဖဲတၢ်ဘၣ်စၢၤန့ၣ်လီၤ. လီၤကစဲးဖဲန့ၣ်လီၤ. အိၣ်ဒီးတၢ်တမံၤလၢအပျံၤမ့ၢ်တဲာ်ဒီး အဝဲလီၤတဲာ်လၢဟီၣ်ခိၣ်ဒ့န့ၣ် အဝဲဒၣ်အဝဲသ့ၣ်တၢ်အိၣ်မူန့ၣ် အိၣ်ကဲကဲန့ၣ်မး. သုတဘၣ်သးပ့ၤနီၣ်နီတဘျီဘျီဘၣ်. ရီစခ့, ရီစခ့ ဒံၣ်ကွဲးကၠီၤဖိလ့ဘၣ်ဆီ, ကၠီၤအဲၣ်နၤ, ပှၤယဲၢ်ဂၤန့ၣ်အိၣ်လၢ အဝဲဒၣ် ဝိၤယဲပျ့စရီပူၤ. ဘၣ်ဆၣ်သနာ်က့ ယဲၢ်ဂၤလၢာ်န့ၣ် ကဲခိၣ်ကဲနၢ်လၢအဒိၣ်အထီ လၢသုကျါန့ၣ်, သုကလဲၤဒိးန့ၢ်မတၤဒုကီၢ်လဲၣ်. ဟါ, သုလဲၤဒိးန့ၢ် အဝဲဒၣ်ကီၢ်ကရၢန့ၣ်, သုလဲၤဒိးန့ၢ်ကျီၢ်ကရၢန့ၣ်ဘၣ်လံ. ဘၣ်လဲၣ်န့ၣ် ပတၢ်ယဲၢ်ဂၤန့ၣ် သုကဘၣ်လဲၤပာ်ကဒါလၢကျီၢ်ကရၢပူၤ, သုဘၣ်လဲၤပျိးဖဲန့ၣ် တပိာ်ကျိၤဘၣ်. ဖဲမ့ၢ်ကယပျးသုမဲာ်သမံၤထံခံမ့ၢ်ယၤ, ဃဲသဲယိၣ် casino ယိၣ်, ပယီၤ, ပှၤဟဲစၢၤလီၤ ဘိလၢကမျၢၢ်ကျါလဲလိာ်လၢသုးက့လွံၢ်ဟီၣ်ကဝီၤပူၤန့ၣ်, ဘၣ်မနုၤအဃိသးလၢထံခံတခါန့ၣ် ပှၤလဲၤစၢၤတဘူၣ်ဘၣ်လဲၣ်. နတညံးလီၤသးလၢပယီၤဘၣ်ဒုး ပယီၤမ့ၢ်ထဲမၤဟးဂီၤနစံးဘှါယ့ဘၣ်ဒုး နဒွးဘၣ်ဝဲသု, မ့ၢ်ဧါ. ရှင်းရှင်းလီၤန့ၣ်, အဆၢလီၤ. ဝဲဒၣ်ပတၢ်ဖံးတၢ်မၤအိၣ်ပကမၤလီၤဘၣ်ကညီဖိသ့ၣ်, ပတၢ်ဖံးတၢ်မၤအိၣ်လၢပကလဲၤလၢဟံၣ်ဝါန့ၣ် ပကလဲၤလီၤ. ဒီးပှၤဒီဒူၣ်အီၤထၢလၢတသူၣ်တပျံၤတၢ်ဘၣ်န့ၣ် သးခုဒိၣ်မးလီၤ. သုလီၢ်ကီၢ်ကါသုအိၣ်ဖဲလဲၣ်. စဲးသွဲးလၢယၤကဒိးန့ၢ်သု, ပှၤကညီလၢတီခိၣ်ရိၣ်မဲတၢ်လၢ state တဘ့ၣ်ဘၣ်တဘ့ၣ် ဝ့ၢ်တဖျၢၣ်ဘၣ်တဖျၢၣ်နီၤ. အဃိသတးန့ၣ် သုတဘၣ်လိၣ်သးဆံးဘၣ်. ပမၤလၢပပှၤကလုာ်အဂီၢ်န့ၣ် ပတၢ်တူၢ်ဘၣ်ခီၣ်ဘၣ်ကအိၣ်လီၤ. ဘၣ်ဆၣ်သနာ်က့ ပကဘၣ်လဲၤခီဖျိအီၤလီၤ. တၢ်ဖဲပကဘၣ်မၤတၢ် persistent လီၤ. ပကလီၤဃံၤန့ၣ် တညီဘၣ်. တဘျီပတန့ၢ်ဘၣ်, ပကမၤခံဘျီ, ခံဘျီန့ၣ်အသၢဘျီ, သၢဘျီန့ၣ်အလွံၢ်ဘျီ, ယဲၢ်ဘျီ, ဃုဘျီ, တုၤဒၣ်လဲာ်လၢပှၤတဲလၢပှၤတဒူၣ်တဟ့ၣ်ရှုံးတၢ်မး, တဟ့ၣ်အရှုံးဘၣ်. ပတဟ့ၣ်အရှုံးဘၣ်. ပကမၤတုၤလၢပှၤထံၣ်လၢ တၢ်လၢပလိၣ်ဘၣ်န့ၣ် ပှၤကသ့ၣ်ညါဝဲဒၣ်. နကအိၣ်ခိးလၢဘလူတဒူၣ်န့ၣ် နွားအိၣ်ဆူၣ်တဒူၣ်န့ၣ် အဂီၢ် အဝဲဒၣ်အတၢ်ခွဲးတၢ်ယာ် အတဟ့ၣ်နၤဘၣ်. အဝဲသ့ၣ်န့ၣ်ဘၣ်သးကဲကျီၢ်လီၤ. အတဘၣ်သးကဲဘၣ်သးပှၤကညီဘၣ်. အဘၣ်သးကွၢ်ဝဲဒၣ် အပှၤကလုာ်ဒ်သိးဒီးလၢ မနုၤလဲၣ်. အကွၢ်ဒၣ်အပှၤကလုာ်ဒ်သိးဒီးမနုၤလဲၣ်. အပှၤကလုာ်တကျၢၤဘၣ်. ဖဲပကမၤန့ၣ်တခဲဝဲဒၣ်ဘၣ်. အဃိသတးန့ၣ် အတပာ်ကဲဝဲဒၣ်အပှၤကညီဖိဘၣ်. တၢ်န့ၣ် နွားအိၣ်ဆူၣ် ဝံၤန့ၣ် တုၤလၢပမ့ၢ်န့ၢ်ကီၢ်သူလ့ၤသၢပျၢၤန့ၣ် နွားအိၣ်ဆူၣ်တစုန့ၣ် ပကလဲၤပာ်လၢကျီၢ်ကရၢပူၤန့ၣ် အတၢ်ယဲန့ၣ်လီၤ မ်ပှၤတဒူၣ်န့ၣ် တၢ်ဒဲးဘးလၢအဝဲသ့ၣ်မၤန့ၣ် ကဲသိးဒီးလၢအီမီၤအ့ဒ်တလဲၤပာ်လၢကျီၢ်ကရၢပူၤဧါ. အီမီၤအ့န့ၣ် အမ့ၢ်သံန့ၣ် အတက့ၤဘၣ်. အကဘၣ်အိၣ်ခိးဒၣ်ဖးအကီၢ်ရ့ၣ်န့ၣ်, ဖးအကီၢ်ရ့ၣ်န့ၣ် နွံကၠိနွံဃၣ်တက့ၤဘၣ်ဘၣ်. ဒီးပှၤတဒူၣ်နာ်က့ အမ့ၢ်သံန့ၣ် အသံကၠိၣ်သံကၠီၤ အဒီပုၢ်ဝဲၢ်န့ၣ် သံကၠိၣ်သံကၠီၤလဲၤလဲၤလီၤ. အဘၣ်လဲၣ် မၤတၢ်အၢတၢ်သီ အီၣ်ပှၤကပၢၤထံကဝါထံ, အီၣ်မုၣ်ကမဲဖိဃဲကပၢၤထံကဝါထံ တသ့ၣ်ညါဘၣ်တၢ်ဘျုးတၢ်ဖှိၣ်ဘၣ်. တၢ်လၢပှၤကညီန့ၣ် ဖုတၢ်န့ၣ်န့ၢ်တၢ်ယဲန့ၣ်လီၤ. ကဲသိးကွဲၤထူဝ့န့ၣ်, ကွဲၤထူဝ့န့ၣ် ကအိၣ်မူဒံးဖးယံာ်ဒံး, ကွဲၤထူဝ့န့ၣ် အသံတန့ၢ်ညီညီဘၣ်. တၢ်ဒဲးဘး ကၠီနံၤမး, ဂဲၤဆၢထၢၣ်ဆ့ၣ်နီၤ ဂဲၤဆၢထၢၣ်ဆ့ၣ်နီၤမးတန့ၢ်ဒီး တသံဘၣ်. ဘၣ်အိၣ်ယဲန့ၣ်လီၤ, ဘၣ်ကိးဝဲယဲန့ၣ်လီၤ, ကိး ဘၣ်ကိးဝဲယဲန့ၣ်လီၤ. Oxygen ပှၤတဲ အထီၣ်တၢ်ဆါဟံၣ်တဘျီညါဒ်အိၣ်တ့ၢ်သၢ 30 ရာခိုင်နှုန်း, 30 ရာခိုင်နှုန်း နာ်က့ ယတဲဝံၤလံ တသံဘၣ်, တသံဘၣ်. အိၣ် ဘၣ်တူၢ်တၢ် ဒဲးဘးလီၤအပိာ်မုၣ်အိၣ်, ဒဲးဘးလီၤမုၣ်ကမဲဖိဃဲအိၣ်, ဒဲးဘးလီၤအဖိပှၤဝၤအိၣ်. ပှၤတဒူၣ်န့ၣ် မၤဒဲးဘးအပှၤကလုာ်, နွားအိၣ်ဆူၣ် တၢ်ဒုးတၢ်ယၤပတတဲလၢၤဘၣ်မးနီၤ. ဝံၤန့ၣ်လၢခံကတၢၢ်န့ၣ် ပှၤကညီလၢအသ့ၣ်ညါဒးဘီ, သုးခိၣ်ဒးဘီသုးက့ဃု, အ phone နီၣ်ဂံၢ်တဂၤဂၤန့ၣ် တဲဘၣ်အီၤန့ၣ်, အမါလိၣ်ဘၣ်က့ၤအီၤ, မၢစဲးဖိလၢအမါအိၣ်က့ၤ, အမါဖိသၣ်အိၣ်နာ်က့န့ၣ်, အဖိမုၣ်န့ၣ်အိၣ်ဒံး အဖိန့ၣ်အိၣ်ဒံး, အဃိသတးန့ၣ်ဒီး ကိးက့ၤဖိလၢနမါအိၣ်ဒးဘီ, ပှၤဟဲဆှၢန့ၢ်တၢ်ကစီၣ်လၢနမါဟးဃုကိးနၤတဘၣ်ဘၣ်, နတကိးကဒါနမါဖိဘၣ်, ဝံၤန့ၣ်နအိၣ်ဒီးနမါဖိသၣ်, သုကဲသုးကဲသံၣ်န့ၣ် သုဟးဃုနဲၣ်သုဖိသုမါ, ယမ့ၢ်တဲန့ၣ် သုတဲတဲဟးဂီၤသး ပှၤကညီလၢအသ့ၣ်ညါသုးခိၣ်ဒးဘီန့ၣ် တဲအီၤန့ၣ် အမါဟးဃုအီၤ, အမါမၢကိးကဒါအီၤ phone, အဖိန့ၣ်ဘၣ်လဲၤထီၣ်တဆါဟံၣ်, အဝၤတကိး phone ဘၣ်. ဝံၤန့ၣ် အနၢ်ဟူလၢအဝၤန့ၣ် အမါဖိ အမါဖိသးအိၣ်လၢသးအိၣ်ဝဲသု ခဲခဲအံၤ ပှၤတလိၣ်န့ၢ်ထံန့ၢ်ကီၢ်, ပှၤမ့ၢ်န့ၢ်အမါတဂၤဝံၤတဂၤ တဂၤဝံၤတဂၤ ပှၤသူၣ်မုာ်ပှၤသးမုာ်လံဒီး ဝံၤန့ၣ် ကၠီဒွဲၣ်ကပီၤ အိၣ်လၢ Texas အိၣ်ဖဲလဲၣ်, အက့ၤလီၤလၢယိၤကီၢ်, က့ၤလီၤလၢအမါဖိသၣ်ဝါ ပှၤတဒူၣ်အံၤ ပှၤက့ၤကဲသုးဧါ, ပှၤက့ၤကဲသုးဧါ, ပှၤကဲသုးတဒူၣ်အံၤန့ၣ် မၤလဲၤလဲၤ. အဃိသတးန့ၣ် ကယဲၢ်ပံၤန့ၣ် ခးဃဲသဲယိအိၣ်ဒုး တမ့ၢ်တၢ်တခါလၢအလီၤတိၢ်လီၤဆီမး. ကဲသုးမးန့ၣ် ချီတဘၢဘၢဒ်န့ၣ်, ပှၤကဲသုးမးမၤတတိၢ်လိာ်သးလၢပိာ်မုၣ်ပိာ်မၢၤထဲန့ၣ်ထၢဘၣ်န့ၣ် ပှၤမါအိၣ်ဒံးတဂၤခံဂၤ မါဖိသၣ်အိၣ်ဒံးဒုး နမၤလၢလၢ ပှၤပတီၢ်မုၢ်လၢလၢ ကဲသိးဒီးဘဲကျိးဒဲကဝီၤ ဒိၣ်ဖိ အူပျၢ်မဲၢ်ရမူမဲၢ်လးအူလၢဒဲကဝီၤပူၤတဒူၣ်န့ၣ် တဖံးတမၤ အိၣ်မူဝါထီၣ်ဒီးအိၣ်ကဲန့ၣ်, မုၢ်ဟါလီၤဒီးအိၣ်ကဲန့ၣ်, လၢပှၤကဟံးလီၤသးဖိဟံးလီၤသးမါကအါတကါ. အဃိန့ၣ် ဆၢန့ၢ်ယၤလၢဒးဘီအိၣ်န့ၣ် တဲအီၤန့ၣ် အမါဟးဃုအီၤ အမါမၢကိး phone လၢအအိၣ် အမါကဘၣ်လဲၤတၢ်ဆါဟံၣ် အမါက့တအိၣ်ဘၣ်. ဝဲန့ၣ်လီၤတံၢ်လီၤမံလီၤနီၤ, တၢ်လၢယၤဟးတဲကြီဘၣ် ယဂံၢ်ဘၣ်ကျိၤဘၣ်. အဃိန့ၣ် we never give up people, ပတဟ့ၣ်အရှုံးဘၣ်. ပကလီၤဃံၢ်ပကဆၢထၢၣ်လီၤ. ပတၢ်အိၣ်မူအပူၤန့ၣ် ပမ့ၢ်အိၣ်မူဒ်န့ၣ် ပတၢ်မုၢ်လၢ်ကဘၣ်အိၣ်. Okay, good night everybody. တၢ်ဘျုးဖးဒိၣ်, တၢ်ဘျုးကိးဂၤဒဲး.